ကဲ, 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တိၢ်လီၤကဒီးသးဒီး TPN Karen Legend Story ဒီးလံနီၤ. အဃိသတးန့ၣ်ဒီး တၢ်တနံၤညါအံၤနီၤ ကဟဲတဲစၢၤသုတၢ်တဲအသီလၢအဂၤတဘိဒီးနီၤ. တၢ်တဲအသီတပှဲၤဒုးဘၣ်ဃးဝဲဒၣ်ဒီး ကစီၤပၤဒီးဖိၣ်ဃဲ, ဖိၣ်ဃဲဒီးကစီၤပၤစ့ၢ်ကီးလီၤနီၤ. အဃိသတးန့ၣ်ဒီး တချုးလၢပလဲၤဆူတၢ်တဲမုာ်နၢ်ဘၣ်ခါန့ၣ်နီၤ အဲၣ်ဒိးတဲဘၣ်သးနသုလၢ တၢ်တဲမုာ်နၢ်တပှဲၤဒုးကဲဝဲဒၣ်တၢ်တဲလၢပျၢၤလၢပျၢၤလီၤနၤ. အဝဲဒၣ်ယတဲဒီး မ့ၢ်ဘၣ်ဘၣ်ဖုးလၢသုကနၣ်ဝံၤလံနီၤ, အဝဲဒၣ်ယတဲဒီး မ့ၢ်တဘၣ်ဒီမ့ၢ်တလီၤဃာ်ဒ်သိးလၢအပူၤကွံာ် သုကနၣ်ဘၣ်ဒံးဘၣ်အခါန့ၣ်နီၤ, ဃ့ဝံသးစူၤဆိသုကိးဂၤဒဲးန့ၣ်လီၤနီၤ. ကဲနၤ တၢ်တဲမုာ်နၢ်လၢပျၢၤလၢ ယကဟဲတဲစၢၤသုတဟါညါအံၤတပှဲၤအံၤနီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ဖိၣ်ဃဲခုၣ်ထံလၢ်ဒီး ကစီၤပၤလၢကနၣ်တနၢ်အကလုၢ်မုာ်, ဖိၣ်ဃဲခုၣ်ထံလၢ်ဒီး ကစီၤပၤလၢအကနၣ်တနၢ်အကလုၢ်မုာ်န့ၣ်လီၤ. ကဲနီၤ, တၢ်လၢအဝဲဒၣ်ဖိၣ်ဃဲခုၣ်ထံလၢ်ဒီး ကစီၤပၤလၢအကနၣ်တနၢ်အကလုၢ်မုာ်အဂ့ၢ်အကျိၤန့ၣ်နီၤ, မ့ၢ်အကမၤအသးဒ်လဲၣ်န့ၣ် ကဲ ပတမၤယုာ်မၤနီၢ်သးလၢၤဘၣ်နီၤ, ပကလဲၤဆူတၢ်တဲမုာ်နၢ်န့ၣ်လီၤ. တၢ်ကလဲၤနၤနီၤ, ပှၤတဲဝဲဒၣ်လၢပျၢၤန့ၣ်နီၤ, ပှၤဒီမါဝၤအိၣ်ဝဲဒၣ်ခံဂၤလီၤနီၤ. ပှၤဒီမါဝၤခံဂၤန့ၣ်နီၤ, ဝဲဒၣ်ဘၣ်ကဲဝဲဒၣ်လၢ ပှၤဖဲးဃုာ်ဖဲးသံၣ် ဒီမါဝၤခံဂၤန့ၣ်လီၤနီၤ. ပှၤကိးနံၤဒဲးကိးနံၤဒဲးန့ၣ် အဝဲသ့ၣ်ဖဲးဃုာ်ဖဲးသံၣ်နီၤ. အဃိသတးန့ၣ်ဒီး အိၣ်ဝဲဒၣ်ဒီးအဖိခွါတဂၤန့ၣ်လီၤနီၤ. အဝဲသ့ၣ်အဆံၣ်အဃီန့ၣ် အိၣ်ဝဲဒၣ်လၢတဝီတဖျၢၣ်အကတီၢ်, မုၢ်မ့ၢ်ဝါထီၣ်ဒီး အဝဲသ့ၣ်န့ၣ်လဲၤထီၣ်လၢဃုာ်ပူၤ, မုၢ်ဟါလီၤဒီးဟဲက့ၤလီၤဒီးဃုာ်ပူၤန့ၣ်နီၤ. ဟဲက့ၤလီၤလၢကျဲတခီခီန့ၣ်ဒီး ဟးကၢဝဲဒၣ်လၢာ်လၢထံခိၣ်ထံခံဒီး န့ၢ်ဝဲဒၣ်ဆွဲၣ်ဖိတဒီၣ်ဖိမနၤဖိဒီး ဖီၣ်န့ၢ်ဝဲဒၣ်ဘျီဒီး မုၢ်ဟါလီၤဘျီဒီး ဒီမါဝၤခံဂၤန့ၣ်နီၤ ဟဲက့ၤဖီအီၣ်တံၤအီတၢ်န့ၣ်လီၤနီၤ. တဘျီလၢ်လၢ်ဖဲအဝဲသ့ၣ်မ့ၢ်လဲၤလၢဃုာ်န့ၣ် လဲၤကိးဝဲဒၣ်ဒီးအဖိခွါတဂၤန့ၣ်လီၤနီၤ. ဖဲန့ၣ်ခါန့ၣ်ဟီဒီး အဖိခွါဖိတဂၤန့ၣ် အတၢ်အိၣ်ဖျဲၣ်အီၤန့ၣ် ကဘၣ်ဝဲဒၣ်ဖဲ 1 နံၣ်လီၤနီၤ. ပုၢ်ထီၣ်ဝဲဒၣ်အဖိခွါလၢဃုာ်ဘျီဒ်န့ၣ်ဒီး လဲၤထီၣ်, ပုၢ်ထီၣ်ဝဲဒၣ်အဖိခွါလၢချၢဃံဘျီဒီး လဲၤထီၣ်လၢဃုာ်ပူၤနီၤ. သူၣ်ဘုဖျးဘု မိၢ်ခုးဧါ ဖဲးခုးဧါ ဒီမါဝၤခံဂၤန့ၣ် ဒီးအဖိခွါတဂၤန့ၣ်နီၤ. ပှၤနၤတုၤလၢမုၢ်ဟါလီၤဘျီန့ၣ်နီၤ, ဒီမါဝၤခံဂၤန့ၣ် ဟးက့ၤလၢဃုာ်ဘျီဒီး ဟဲက့ၤလၢထံခိၣ်ထံခံန့ၣ် ကၢလၢာ် ဟးကဝဲၤအီၣ်ဝဲဒၣ်ဆွဲၣ်ဖိတဒီၣ်ဖိမနၤဝံၤလီၤဒီး မုၢ်ဟါလီၤဘျီန့ၣ်နီၤ, ဟးက့ၤဖီအီၣ်တံၤအီၣ်ဝဲဒၣ်ဒီဖိမိၢ်သၢဂၤန့ၣ်ဒီး အီၣ်ဝဲဒၣ်ဝံၤဒီးမံဝဲဒၣ်ကဒီးန့ၣ်လီၤ. ကဲနၤ ပှၤဖဲးဃုာ်ဖိဒီမါဝၤခံဂၤန့ၣ်နီၤ, အဖိခွါတဂၤန့ၣ် ယုၢ်န့ၢ်ဝဲဒၣ်အမံၤလၢ ခုၣ်ထံလၢ်, ခုၣ်ထံလၢ်န့ၣ်လီၤနီၤ. တၢ်လၢခုၣ်ထံလၢ်န့ၣ် ဖဲန့ၣ်အခါန့ၣ်နီၤ, အဝဲအိၣ်ဝဲဒၣ် 1 နံၣ်အခါန့ၣ်နၤ, ပှၤအဝဲန့ၣ် ဘီဘီဖိထံၣ်ထံၣ်ဖိသွီသွီဖိနၤ, ဒိၣ်တၢ်ဖိဒီး ဂ့ၤဂ့ၤဖိ, တၢ်ဃိသတးန့ၣ်နီၤ, အမိၢ်ဒီးအပၢ်န့ၣ်ယုၢ်န့ၢ်အမံၤလၢခုၣ်ထံလၢ်န့ၣ်လီၤနီၤ. ပှၤ တဘျီလၢ်လၢ်လၢ ဒ်သိးခုၣ်ထံလၢ်အမိၢ်ဒီးအပၢ်လဲၤလၢဃုာ်န့ၣ်နီၤ, တဘျီတခီၣ်ဒီးအပၢ်တဲဝဲဒၣ်, အၢ ပှၤမုၣ်ပှၢ်ဧၢ, နဲဒၣ်ဒီးနအိၣ်ဒီးဒ်ဆံးဖိဆံးယဲၢ်အံၤ မ့ၢ်ဘၣ်ဒ်သိးလၢသူၣ်ဘုဖျးဘု သ့ၣ်မနၤမ့ၢ်ဝံၤဘျီဒီး နအိၣ်ဘှံးအိၣ်သါက့ၤဧါနီၤ. အဃိသတးန့ၣ်ဒီးတုၤလၢအပၢ်န့ၣ်မ့ၢ်လဲၤဖျးဘုဧါ မ့ၢ်လဲၤသူၣ်ဘုဧါလၢဃုာ်ပူၤအခါန့ၣ်နီၤ, အမိၢ်ဒီးအိၣ်ဝဲဒၣ်ဒီးအီၤခံဂၤန့ၣ်လၢဒဲန့ၣ်, ဖဲန့ၣ်အခါန့ၣ်ဒီးပှၤတစ့ၢ်ဘျီဒီးအပၢ်န့ၣ်ဟဲက့ၤဝဲဒၣ်န့ၣ် အပၢ်ဟးက့ၤဘျီဒ်န့ၣ်နီၤ, ပှၤဟးက့ၤဘျီဒီးအဝဲ သးဝံၣ်အဲၣ်ဒိၣ်ဝဲဒၣ်အဖိခွါခုၣ်ထံလၢ်န့ၣ်နီၤ, မၤစၢၤဝဲဒၣ်ထါ, အုၣ်ဝဲဒၣ်ထါ, ယၢၤန့ၢ်ဝဲဒၣ်ထါ, တၢ်လၢခုၣ်ထံလၢ်အပၢ်န့ၣ်နီၤ, အဝဲဒ့ဝဲဒၣ်, အဝဲဒ့ဝဲဒၣ် အဝဲအူပလွံၢ်ဘၣ်မးနီၤ, ပလွံၢ်ဒ်သိးပှၤအူဝဲဒၣ်ဃွံ ဃွံဃွံဃွံဒ်သိး ပှၤမ့ၢ်မၤဘူၣ်တပှဲၤ ပှၤအူဝဲဒၣ်ပလွံၢ်တၢ်တခါန့ၣ်မးနီၤ. ဖဲအဝဲတဘျီလၢ်လၢ်အပၢ်မ့ၢ်ဟးက့ၤလၢဃုာ်ပူၤ အပၢ်မ့ၢ်အူပၠးအီၤပလွံၢ်န့ၣ်နီၤ, ပှၤအဝဲကနၣ်ဝဲမုာ်ဂ့ၤမးနၤဧၢ, ကနၣ်ဝဲမုာ်ဂ့ၤမးနီၤ, အပၢ်အူထီၣ်ပလွံၢ်လီၤဒီး အပၢ်အံၣ်အုယၢၤစၢၤအီၤထါန့ၣ်နီၤ, ပှၤပာ်ပာ်ကနၣ်ဝဲမုာ်ဂ့ၤမးနၤ. ဖဲန့ၣ်ခါန့ၣ်ဒီး ပှၤအဝဲတဲထီၣ်ဝဲဒၣ်, ပှၤယဖိခွါတဂၤအံၤနၤ, ယမ့ၢ်အူထီၣ်ပလွံၢ်, ယမ့ၢ်ယၢၤထီၣ်ထါ, ယမ့ၢ်အံၣ်အုယၢၤထီၣ်ထါန့ၣ်နၤ, ပှၤပာ်ပာ်ဝဲကနၣ်ဖးမုာ်ညါ, မ့ၢ်ဒီးပှၤတဂၤအံၤဒီး အဖးသးအိၣ်ဝဲဒၣ်တၢ်သူၣ်ဝံၣ်သးဆၢညါနၤဧၢ. မ့ၢ်ကွၢ်လၢပိၢ်စၢ်ယဲၢ်ဒီး မ့ၢ်ဒိၣ်ထီၣ်ဒီးပှၤဒီး ကကဲပှၤလၢ အအဲၣ်တၢ်ဒ့တၢ်အူ တၢ်သူၣ်ဝံၣ်သးဆၢနၤ တၢ်အ့ၣ်အုယၢၤထါသ့ၣ်တဖၣ်န့ၣ်ဒုး ဘၣ်ဒီးအကကဲပှၤလၢကဲန့ၣ်တဂၤနၤ. ဖဲန့ၣ်ခါန့ၣ်ဒီး အမိၢ်န့ၣ်နၢ်ဟူလီၤဒီး အမိၢ်တဲဝဲဒၣ် အါ ဘၣ်ဃးလၢပှၤမၤတၢ်သူၣ်ဝံၣ်သးဆၢ ပှၤအ့ၣ်အုယၢၤထါသ့ၣ်တဖၣ်န့ၣ်ဒုး ယတမၢယဖိခွါကဲဘၣ်သးဘၣ်. ယဖိခွါမ့ၢ်ဒိၣ်လီၤန့ၣ် ကကဲဘၣ် ယအဲၣ်ဒိးဘၣ်သးလၢအဝဲကဲဝဲဒၣ်လၢတဝီသးပှၢ်သ့ၣ်မနုၤညါ လၢပှၤခိၣ်ပှၤနၢ်တဂၤညါ. အၢဒီး တၢ်မုၣ်ပှၢ်ဧၢ မၤဘၣ်ဝဲလဲၣ် တၢ်ပဖိခွါနီၢ်ဆံးခါယဲ ပကွၢ်လၢပတယာ်တဘၣ်က့ဘၣ် လၢမ့ၢ်ဒိၣ်ထီၣ်ခုဒီးကွၢ်လၢအကအိၣ်န့ၣ်နီၤ. ဖဲန့ၣ်ခါန့ၣ်ဒီး ဒီမါဝၤခံဂၤန့ၣ် ဖံးတၢ်မၤတၢ်လၢဃုာ်ဝံၤလီၤန့ၣ်နီၤ ဘူးထီၣ်ကၠီၤထီၣ်ဝဲဒၣ်တၢ်ဖိတၢ်လံၤ ဒီးဖဲအဝဲသ့ၣ်လဲၤလၢဃုာ်ဝံၤခါဒီး ဒဲးန့ၢ်ဝဲဒၣ်တၢ်ဒိးတၢ်လၣ်သ့ၣ်ဒီးဝဲလၢ်လၢပှၤအီၣ်ဝဲန့ၣ် ပှၤအီၣ်ဝဲန့ၣ်တဖၣ်န့ၣ်ဝံၤဘျီဒီး ဟဲက့ၤဝဲဒၣ်လၢအကစၢ်အစံၣ်လၢတဝီကတီၢ်တဖျၢၣ်န့ၣ်လီၤနီၤ. ပှၤနၤ မၤသးဒ်သိးလၢခံတနံၤဘျီန့ၣ်နၤ အဝဲဒၣ်ကၠီၤခုၣ်ထံလၢ်အပၢ်န့ၣ်နီၤ တဲဝဲဒၣ်အမိၢ်န့ၣ် တၢ်မုၣ်ပှၢ်ဧၢ, တၢ်တနံၤညါဟီဒုးအိၣ်တီၢ်ဂ့ၤ ဘၣ်လဲၤကွၢ်ထွဲဂ့ၤဃုာ်ကဒံကဒါလီၤ. ဘၣ်သွဲၣ်ဘၣ်သူၣ်ဘုဖျးဘုအီၤဒီးတအိၣ်လၢၤဘၣ်. တၢ်ဃိသးန့ၣ်ဒီး နၤဒီးနဖိခွါခံဂၤဒီး အိၣ်တီၢ်နၤဖဲဒၢးယၤ ယကလဲၤထီၣ်ကွၢ်ထွဲဃုာ်တဂၤလီၤယၤဒီး ဖဲန့ၣ်ခါန့ၣ်ဒီး တၢ်အမါတဲဒီး အၢ မ့ၢ်ဝဲယၤ ဝဲဒၣ်ပှၤဖုပှၢ်ဧၢ ဃုာ်သ့ၣ်မနၤ သူၣ်လီၤဘုဖျးလီၤဘုဝံၤလၢာ်လံဒီး အိၣ်တီၢ်ဘၣ်လဲၤကွၢ်ထွဲယဲဒုး နလဲၤဂ့ၤနၤတဂၤန့ၣ်ယၤနီၤ. ယၤလၢယဖိခွါဒုးဒီး ယကအိၣ်ခိးနၤလၢတဝီပူၤလၢယၤ ကဖီအီၣ်ပာ်နၤမ့ၤဖိထံဖိမနၤဖိ. အၢဒီး ဖဲန့ၣ်ခါန့ၣ်နီၤ ဘိၣ်ထီၣ်န့ၢ်ဝဲဒၣ်အဝၤမ့ၤဝံၤလီၤဒီး တကၢထီၣ်ခံဒီး အဝၤန့ၣ်ထွဲထီၣ်ခီၣ်လွဲၤဝဲဒၣ်လၢဃုာ်ပူၤသံၣ်ပူၤန့ၣ်လီၤနီၤ. ပှၤနၤတုၤလၢမုၢ်ဟါလီၤဘျီန့ၣ်နီၤ အပၢ်န့ၣ်ဟဲက့ၤဒီး ဟဲက့ၤကၠီၤဒီးတၢ်ဒိးတၢ်လၣ်ကလုာ်ကလုာ် အီၣ်ဝဲဒၣ်ဒီဖိမိၢ်ဒီဖိပၢ်သၢဂၤန့ၣ်တနံၤနံၤ တနံၤနံၤ ပှ့ၤဝဲဒၣ်တနံၤနံၤ တနံၤနံၤနၤ. ပှၤဒ်သိးလၢခံတနံၤဘျီန့ၣ်နၤ ဝဲဒၣ် ကၠီၤခုၣ်ထံလၢ် ခုၣ်ထံလၢ်အပၢ်န့ၣ်နီၤ လဲၤထီၣ်ဝဲဒၣ်လၢဃုာ်ဘျီန့ၣ်နၤ ပှၤဖဲအဝဲလဲၤလၢဃုာ်ခါန့ၣ်နၤ အဝဲထံၣ်ဝဲဒၣ်လၢ တၤသူတဒုအီၤနၤဧၢ. တၤသူတဒုန့ၣ် အတၢ်ဆံၣ်နီၤဘၢၣ်အီၣ်ကွဲဃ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 ဲလၢသ့ၣ်ကိာ်ပူၤန့ၣ် အဝဲကွၢ်ဝဲဒၣ်တၤသူတဒုဒု ယမ့ၢ်မၤန့ၢ်တၤသူတဒုဒုနီၤ ပှၤဝဲဒၣ်အဖံးအညၣ်သ့ၣ်မနၤ ယမ့ၢ်ဆါဒုကန့ၢ်ဒီဒူၣ်. တၢ်ဃိသတးန့ၣ် ယကက့ၤလီၤလၢတဝီပူၤလီၤ ယကက့ၤဃ့န့ၢ်ဝဲဒၣ်တဝီသးပှၢ်အဘီတဘိန့ၣ် ယကဟဲလူၤဆဲးတၤသူတဒုဒ်နၤ. တဲဒၣ်ဒီးသ့သ့ဘၣ်ဘၣ်ဒီး အဝဲဟဲက့ၤလီၤလၢတဝီပူၤက့ၤနၤ ခုၣ်ထံလၢ်အပၢ်န့ၣ် ဟဲက့ၤတုၤဝဲဒၣ်လၢတဝီဘျီဒီး လဲၤဝဲဒၣ်လၢတဝီသးပှၢ်ဒၢးမဲာ်ညါဘျီဒီး တဝီသးပှၢ်ဒုးဆံၣ်နီၤအီထံချီဃဲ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 လၢအဒၢးမဲာ်ညါန့ၣ် ထံၣ်ဝဲဒၣ်လၢခုၣ်ထံလၢ်အပၢ်ဘျီဒီး ကိးဝဲဒၣ် အၢ ဒိၣ်ဖုပှၢ် ဒီးနတဲဟဲလၢယစံၣ်ယဃီနီတဘျီဘျီဒီး တၢ်တနံၤညါအံၤဒီး နဟဲမးလၢယဒၢးဒီး မတၤဒုးလီၤတိၢ်လီၤကးလီၤဆူၣ်လီၤဆီအိၣ်ဒီးလဲၣ်နၤ. အတၢ်တဲထီၣ်ဝဲဒၣ်အီၤ ပှၢ်နၤဒိၣ်ဖုပှၢ်ဧၢ, ဟဲလၢနအိၣ်ဒုးနၤ ယဟဲဆိကမိၣ်သး ယကဟဲဟံးဆိန့ၢ်နဘီတဘိန့ၣ်နၤ, ဒီးနကမၤမနုၤဒုးလဲၣ် နဟဲဟံးဆိန့ၢ်ယဘီဒီး, အၢ လၢယဃုာ်ကတီၢ်န့ၣ် ယထံၣ်ဝဲဒၣ်တၤသူဖးဒိၣ်တဒုအတၢ်ဘၢၣ်အီၣ်ကွဲရဲၣ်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 , တၢ်ဃိသတးန့ၣ်ဒီး ယကလဲၤဆဲးတၤသူတဒုန့ၣ်, ယမ့ၢ်န့ၢ်ဘၣ်ဖုးစ့ၢ်ကီးဒုး ယကဟးက့ၤဆါအဖံးအညၣ်အဘ့ၣ်ကုအီၤဒီး ပှၤပှ့ၤဝဲအိၣ်ယဃိသတးန့ၣ်ဒီး ဘၣ်သ့ၣ်သ့ၣ်ဒီး ယဖိခွါမ့ၢ်ဒိၣ်ထီၣ်ဒီး ယဖိခွါမ့ၢ်ဘၣ်သးမၤတပှံၢ်မၤတပှဲမၤဘူၣ်မၤဘါသ့ၣ်မနုၤဒီး ယမၤန့ၢ်အီၤကန့ၢ်ဝဲတစဲးဖိ. ဖဲန့ၣ်ခါန့ၣ်ဒီး တဝီသးပှၢ်တဲအီၤဒီး နမ့ၢ်လီၢ်ကီဒီးဆံးန့ၢ်ယၤ, တၢ်မုၢ်ခီဒုန့ၣ်ဒီး ပလီၢ်နသးယ့နီၤ, တၢ်လၢတၤသူမ့ၢ်ပှၤတဲဝဲဒၣ်မ့ၢ်ချုးနၤန့ၣ်နီၤ, အဝဲဖှီနမဲာ်သူအဖှီနမဲာ်သၣ်တုၤလၢနကွၢ်လီၤနကစၢ်ဂီၤမး နကွၢ်နီတဘၣ်လၢၤဘၣ်သ့လီၤ. အါ အ့ၣ်စ့လီၤ, ယၤနာ်ဂ့ၢ် ယကဲဝဲဒၣ်ပှၤဖဲးဃုာ်ဖဲးသံၣ်တဂၤဒီး တဘၣ်ကိၢ်နီတမံၤဘၣ်, ယအိၣ်လၢတၢ်ပလီၢ်န့ၣ်လီၤ. တၢ်မုၢ်ခီဒုလၢအဝဲကဘၣ်သံအီၤဒီး အဝဲတသ့ၣ်ညါလီၤအသးဘၣ်နီၤ, တကကိးလၢဆိကမိၣ်တၢ်သ့, တကကိးလၢဆိကမိၣ်တၢ်လၢကျိၤလၢကျါက့, လၢတဝီသးပှၢ်တခီနၤအံၤဒီး အတၢ်တတဲအီၤက့ဘၣ်, လၢလဲၤတဂ့ၤလဲၤတဂ့ၤန့ၣ်, ဖဲဝံၤန့ၣ်နီၤ တဝီသးပှၢ်န့ၣ် တဲဝဲဒၣ် အၢ တၢ်မုၢ်ပှၢ်ဧၢ, ဟဲလီၤကၠီၤန့ၢ်ယဘီဖးထီတဘိန့ၣ်ဒ်ဧဲ, လၢဘၣ်အံၤဒီး ခုၣ်ထံလၢ်အပၢ်တဂၤအံၤဒီး တဲဝဲဒၣ်လၢအထံၣ်တၤသူဖးဒိၣ်တဒု အကလဲၤဆဲးဝဲဒၣ်ယၤ. ဖဲန့ၣ်ခါန့ၣ်ဒီး ပှၤတဝီသးပှၢ်န့ၣ် အမါန့ၣ်သးဂ့ၤမးနီၤ, ဟဲလီၤကၠီၤန့ၢ်ဝဲဒၣ်အဝၤဘီဖးထီတဘိန့ၣ်ဘျီဒီး ဟ့ၣ်လီၤဝဲဒၣ်လၢခုၣ်ထံလၢ်အပၢ်အစုပူၤန့ၣ်လီၤနီၤ. ဖဲခုၣ်ထံလၢ်အပၢ်န့ၣ် န့ၢ်န့ၢ်ဝဲဒၣ်ဘီတဘျီဃီန့ၣ်နီၤ က့ၤစံၣ်အီၤဝဲဒၣ်လၢလီၢ်ခံတကပၤန့ၣ်လီၤနီၤ. တဝီသးပှၢ်အမါဒီးဆိကမိၣ်ထီၣ်ဝဲဒၣ် ဒီး တၢ်ဖုပှၢ်, နဟ့ၣ်လီၤခုၣ်ထံလၢ်အပၢ်ဘီဒီး မ့ၢ်အကမၤမတၤဒုလဲၣ်. အၢ အတဲဝဲဒၣ်အထံၣ်တၤသူတဒုယၤ, တၢ်ဃိသးန့ၣ်ဒီးအကလဲၤဆဲးဝဲဒၣ်သု. အဝဲတပျံၤတၢ်ဘၣ်နၤ, တၢ်အံၤဒုးကကဲထီၣ်သးတမျိုးမျိုး, ဘၣ်နီတမံၤဘၣ်, ခုၣ်ထံလၢ်အပၢ်န့ၣ် မၤဝဲဒၣ်ဘၣ်လီၤ တဘၣ်တၢ်နီတမံၤဘၣ်. တၢ်ဃိသးန့ၣ်ဒီး ခုၣ်ထံလၢ်အပၢ်န့ၣ်နီၤ န့ၢ်ထီၣ်ဝဲဒၣ်ဘီတဘိန့ၣ်ဘျီဒီး ဟဲက့ၤထီၣ်စံၣ်ကဒါလၢ အဝဲတဝီကတီၢ်တပၤလီၤဒီး ဘၣ်တိၢ်နီၣ်ဝဲဒၣ်ဒီးအမါန့ၣ်, အမါန့ၣ်စံးဝဲဒၣ်ဒီး တၢ်ဖုပှၢ်, နမၤလၢဘီဒီးနး နကမၤစ့ၢ်ကီးမနုၤဒ်လဲၣ်နၤ တၢ်ဖုပှၢ်ဧၢ, ယမါဧၢ, ဒ်သိးယအးနၤစ့ကန့ၢ်အါအါအဂီၢ်, ယဟ့ၣ်ဒ်နၤပဲဆၣ်ကန့ၢ်အါအါအဂီၢ်န့ၣ် ခဲခါအံၤယထံၣ်တၤသူတဒု, ယကလဲၤလူၤလီၤဒီးယကဆဲး မ့ၢ်န့ၢ်ဘျီဒီး ယဆါဖံးညၣ်ဘ့ၣ်ကုအဃံအကွဲအကသူၣ်ကလ့ၣ်အတဒံဧါ တၢ်သ့ၣ်တဖၣ်န့ၣ် မ့ၢ်န့ၢ်ဒီး ယဟ့ၣ်နၤစ့အါအါဂီၢ်ဂီၢ်ကန့ၢ်ဝဲ, နဟ့ၣ်ယၤစ့ဒီးဟ့ၣ်ယၤ တၢ်မုၢ်ခီဒုး နမ့ၢ်လဲၤဒီးပလီၢ်နသူၣ်ပလီၢ်နသးက့ၤအီၤ, တဘၣ်ကိၢ်တၢ်လၢယဂီၢ်ဘၣ် ပှၤမုၣ်ပှၢ်, ဖဲန့ၣ်ခါန့ၣ်နီၤ ခုၣ်ထံလၢ်အပၢ်န့ၣ် ကၠီၤထီၣ်ဝဲဒၣ်ဒီးအဘီဖးထီတဘိဒီးလဲၤထီၣ်စုၣ်ဝဲဒၣ်လၢပှၢ်ပူၤန့ၣ်လီၤ. ပှၢ်နၤ တုၤလၢအဝဲလဲၤလၢပှၢ်ပူၤဘျီ လဲၤထီၣ်တုၤလၢအဃုာ်ကတီၢ် အိၣ်ဒီးပှၢ်တပှၢ်န့ၣ်အကပၤနီၤ သ့ၣ်ဖးဒိၣ်တကိ သ့ၣ်ဖးဒိၣ်တခိၣ်အိၣ်ဒီးအကိအခီၣ်ထံးန့ၣ်နၤ, ပှၢ်ခုၣ်ထံလၢ်အပၢ်န့ၣ်ကွၢ်ဝဲဒၣ် တၤသူတဒုအိၣ်ဒံးမုၢ်, ပှၤဒုးဘၣ်ဒီးမုၢ်နံၤမုၢ်သီဘၣ်လၢ ကလီၤဘၣ်လၢယစုပူၤလံနၤ, ဖဲန့ၣ်ခါန့ၣ်နီၤ အဝဲလဲၤပကၠီၤဝဲဒၣ်ယၢ်ခီ ယၢ်ခီ ယၢ်ခီ ယၢ်ခီဒီး အဝဲယီၢ်ဝဲသ့ၣ်ဒ့တဒ့န့ၣ် ဘၣ်ဝဲဒၣ်လၢသ့ၣ်ဒ့ဃ့ဒီး ယီၢ်ဝဲဒၣ်ဒီးအတၢ်သီၣ်မးသဲခရါလၢတၢ်ကၢ်သီၣ်မး, ဖဲန့ၣ်ခါဒီးတၤသူတဒုဘၢၣ်ကွဲဘၢၣ်ကွဲဒီး အကွၢ်ဃီၤတၢ်လၢလီၢ်ခံ, ထံၣ်လၢပှၤကညီတဂၤဟီမုၢ်, ဖဲန့ၣ်ခါန့ၣ်ဒီးတၤသူတဒုဟဲဃာ်အီၤသးလၢအိၣ်ဘျီဒီး တၤသူတဒုန့ၣ်လူၤဃိဝဲဒၣ်အီၤန့ၣ် တၤသူတဒုန့ၣ်လူၤဃိအီၤ လူၤဃိအီၤဘျီဒီး အဝဲစံၣ်စံၣ်စံၣ်တၢ်ဒ်သိးလၢ ဃုာ်ဘျီဒီးအိၣ်လၢတၢ်ကပူၤကပၤက့, အဝဲစံၣ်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 ဒီး အဝဲလီၤဃံၤလီၤတလ့ၣ်မးသဲမူကလူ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 ဒီး ဖဲန့ၣ်ခါန့ၣ်ဒီး တၤသူတဒုန့ၣ်ဟဲလူၤအီၤချုးဝဲဒၣ်န့ၣ်, ဝဲတၤသူဟဲလူၤအီၤချုးဘျီဒုန့ၣ်နီၤ တၤသူန့ၣ်အဝဲလီၤတလ့ၣ်ဝဲဒၣ်လၢတၢ်လူၢ်ကပၤန့ၣ်ဒီး အဘီတဘိန့ၣ်လီၤတဲာ်ဝဲဒၣ်လၢဃၣ်ဃၢၤ, ပျ့ၢ်န့ၣ်အဘီတဘိန့ၣ်တတုၤဒီး တၤသူတဒုန့ၣ်ဟဲဖုစၢၤအီၤဝဲဒၣ်အီၤကၠီဘျီဒီး တၤသူတဒုန့ၣ်အ့ၣ်ဝဲဒၣ်အမဲာ်သၣ်န့ၣ်နီၤ, တၤသူတဒုန့ၣ်ဝးဝဲဒၣ်အမဲာ်သၣ်န့ၣ် အ့ၣ်ဝဲဒၣ်အမဲာ်သၣ် ဝးဝဲဒၣ်အမဲာ်သၣ်လီၤဒီး အ့ၣ်အ့ၣ်အ့ၣ်ဝးဝးဝးမၤဝဲဒၣ်တုၤလၢ ခုၣ်ထံလၢ်အပၢ်တဂၤန့ၣ် အတၢ်သံန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး တၤသူတဒုန့ၣ်ကွၢ်ဝဲဒၣ် ခုၣ်ထံလၢ်အပၢ်န့ၣ်သံလံဘျီဒီး ဟဲက့ၤကဒါဝဲဒၣ်လၢအဘၢၣ်အီၣ်ကွဲအလီၢ်န့ၣ်နီၤ, ပှၢ်နၤလၢတၢ်တပာ်သူၣ်ပာ်သးအပူၤန့ၣ် အပၢ်တဂၤန့ၣ်သံဝဲဒၣ်န့ၣ်လီၤနီၤ. မ့မ့ၢ်လၢခုၣ်ထံလၢ်ဒုးနီၤ ဒီးအမိၢ်အီၤဒုးအိၣ်ဝဲဒၣ်လၢဒၢးန့ၣ် အိၣ်ခိးဝဲဒၣ်လဲၤလိၤနၤ, တဟါညါအံၤဒီးယဝၤတဂၤတဟဲက့ၤဒ်လဲၣ်နၤ, တနံၤနံၤ တနံၤနံၤဝဲလဲၣ် တဟါဟါဖဲန့ၣ် အဝဲအိၣ်ခိးဝဲဒၣ်ဖဲမုၢ်ဟါလီၤန့ၣ် တထံၣ်ဝဲဒၣ်နီတပျၢ်ပျၢ်လၢၤဘၣ်. အဃိသတးန့ၣ်ဒီး အိၣ်ခိးအိၣ်ခိးအိၣ်ခိးတၢ်တဟါန့ၣ် အဝၤတဟါက့ၤဘၣ်နၤ, တုၤလၢဂီၤခီတနံၤဘျီန့ၣ်နၤ အဝဲဖီအီၣ်မ့ၤဖီအီထံဒီး ယဝၤတဂၤဒီး မ့ၢ်အလဲၤကျဲဖဲလဲၣ် ပတုၤလၢခဲခါအံၤတဟါက့ၤဒံးဘၣ်. ခဲမုၢ်ဆ့ၣ်မး ယကလဲၤထီၣ်ကွၢ်ဃီၤလၢဃုာ်ဖုထံၣ် မ့ၢ်အဝဲမံတီၢ်လၢဃုာ်ဝဲ မ့ၢ်အမၤတၤသူန့ၢ်လံဟီ တယာ်တဘၣ်ဘၣ်. ဖဲအဝဲဂဲၤထၢၣ်ဂီၤခီဖီအီၣ်တ့ၤအီၣ်ဒၣ်အခါန့ၣ်နၤ ပှၤလဲၤလၢဃုာ်ပူၤသ့ၣ်တဖၣ်န့ၣ် ဟဲက့ၤလီၤစံၣ်ဝဲဒၣ်တဂၤနၤဧၢ, ဟဲက့ၤလီၤစံၣ်ဝဲဒၣ်ဘျီဒီး ကိးဝဲဒၣ် ဝ့ၢ်ခုၣ်ထံလၢ်မိၢ်, ဝ့ၢ်ခုၣ်ထံလၢ်မိၢ်ဧၢ, အဘၣ်ဒီးမနုၤဒုလီၤ. ဘၣ်မနုၤဒုလဲၣ်န့ၣ်တဲတဂ့ၤ, လၢန့ၣ်နဝၤတဂၤန့ၣ်နၤ မဟါဂၢၤဒီးပနၢ်ဟူလၢအဝဲလဲၤမၤတၤသူဒီးအံၤ, လၢတၢ်တပလီၢ်သူၣ်ပလီၢ်သးဒီး ယလဲၤထီၣ်လၢယဃုာ်ပူၤဒီး ယထံၣ်လၢတၤသူဝၤအီၤသု မ့ၢ်အဝဲသံလၢ အဝဲဒၣ်နဒဲကပၤ အိၣ်ဒီးသ့ၣ်ခီၣ်ထံးန့ၣ် အမဲာ်သၣ်တဘ့ၣ်န့ၣ်ဒုးကွၢ်မးတဘူၣ်လၢၤဘၣ်. ဖဲန့ၣ်ခါန့ၣ်ဒီး ဒီးမ့ၢ်ဒ်န့ၣ်ဟီဒီး လဲၤထီၣ်စံၣ်တဲကျၢၤန့ၢ်ယၤတဝီသးပှၢ်ထံၣ်ထၢ ဖဲန့ၣ်ခါန့ၣ်မးဒီး ပှၤတဝီဖိတဂၤန့ၣ် လဲၤဝဲဒၣ်လၢတဝီသးပှၢ်အိၣ်က့ၤ, တဲလီၤဒီးပှၤတဝီသးပှၢ်ဒီးပှၤတဝီဖိသ့ၣ်တဖၣ်န့ၣ် ဟဲဝဲဒၣ်ဒီဒူၣ်န့ၣ်နီၤ, ဟဲထီၣ်ဘျီဒီးလဲၤဝဲဒၣ်လၢခုၣ်ထံလၢ်အမိၢ်ဒီးအပၢ်အဃုာ်တဘ့ၣ်န့ၣ်ပူၤန့ၣ်လီၤနီၤ. လဲၤထီၣ်တုၤန့ၣ်ဘျီဒီး ပှၤထံၣ်ဝဲဒၣ်လၢခုၣ်ထံလၢ်အပၢ်တဂၤန့ၣ်နီၤ မဲာ်သၣ်ဟးဂူာ်ဟးဂီၤ တၢ်အ့ၣ်တၢ်ဝးဝဲဒၣ်ဒီးအဝဲသးတမူတအိၣ်ဝဲဒၣ်လၢၤဘၣ်န့ၣ်နီၤ. ဖဲန့ၣ်ခါန့ၣ်ဘျီဒီး တၢ်အဝဲသ့ၣ်ဒုးအီၤဒုးအိၣ်ဝဲဒၣ်လၢတဝီကတီၢ်လံဘျီဒီး မၤတဘၣ်ယၤ တဝီသးပှၢ်တဲဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ကဲနီၤ နသုကၠီၤထီၣ်က့ၤခုၣ်ထံလၢ်အပၢ်ဘျီဒီး ဟဲက့ၤကၠီၤက့ၤလၢအဒၢးယၤ. ဖဲန့ၣ်ခါဒီး အဝဲအဒၢးနာ်က့အိၣ်လၢတဝီကတီၢ်ကဲကဲဒုး တဘၣ်တၢ်နီတမံၤဘၣ်, ပမ့ၢ်ဟဲက့ၤကၠီၤသ့ၣ် တဘၣ်တၢ်နီတမံၤဘၣ်မး. ဖဲန့ၣ်ခါဒီး ပှၤဟဲက့ၤကၠီၤန့ၢ်ဝဲဒၣ်အဝၤအကၠိၣ်ဘျီန့ၣ်နီၤ ပှၤပာ်ထီၣ်လၢအဒၢးဖျၢၣ်န့ၣ်ပူၤလီၤဒုး အဒၢးဒ်တမ့ၢ်လၢဒၢးဖးဒိၣ်ဖးထီယံဘၣ်, ဒၢးကလီၤဂာ်ဒ်သိးကျီၢ်ကရၢတဖျၢၣ်က့လီၤ တဲဒၣ်ပိၢ်စၢ်န့ၣ်. ဖဲန့ၣ်ခါန့ၣ်နီၤ ပှၤဟဲက့ၤပာ်န့ၢ်အဝၤဘျီဒုးန့ၣ်ဒီး ပှၤဖဲအဝဲထံၣ်ဝဲဒၣ်အဝၤအမဲာ်သၣ်တဘ့ၣ်န့ၣ် အိၣ်ကဲကဲန့ၣ်နီၤ အသးတမူအီၤဒီးတအိၣ်လၢၤဘၣ်ပၠးဘျီဒီး အသးတမုာ်ဝဲဒၣ်က့ဘၣ်န့ၣ်. ဖဲန့ၣ်ခါဒီးအဝဲဟီၣ်ဝဲဒၣ်န့ၣ်နီၤ မ့မ့ၢ်လၢခုၣ်ထံလၢ်ဒုးတကျၢၤတၢ်နီတမံၤဘၣ်, မ့မ့ၢ်လၢအမိၢ်ဒုးဟီၣ်လဲၤလိၤ တဝီသးပှၢ်တဲဝဲဒၣ် မၤတဘၣ်ဘၣ်ယၤ, တၢ်လၢပကဲထီၣ်ဒူလၢခိၣ်, ပထီၣ်ဝဲဒၣ်ပှၤကညီတဂၤအံၤ ပကသံခဲဂီၤခဲမဟါ ပတယာ်တဘၣ်က့ဘၣ်. တၢ်ဃိသးန့ၣ်ဒီး ဒ်သိးပမၤညီနုၢ်သိးန့ၣ် အဝဲသံလံဘျီဒီး ပကဘၣ်လဲၤခူၣ်လီၤက့ၤအီၤယၤနီၤ. ပှၤနၤ ပကတဲကဒီးလၢအချ့ဒီးပှံၤဒီး ဖဲန့ၣ်တသီခံသီသၢသီဘျီန့ၣ်ဒီး ပှၤလဲၤခူၣ်လီၤဝဲဒၣ်ခုၣ်ထံလၢအပၢ်န့ၣ်ဝံၤဝဲဒၣ်န့ၣ်လီၤနီၤ. အိၣ်တ့ၢ်ဂ့ၤဝဲဒၣ်လၢအမိၢ်တဂၤလီၤ. ဖဲန့ၣ်ခါန့ၣ်နီၤ တဘျီလၢ်လၢ်ဖဲအမိၢ်န့ၣ် ကွၢ်ဝဲဒၣ်ခုၣ်ထံလၢအမဲာ်န့ၣ်နၤ, နၤတဂၤအံၤနီၤ, နဒိၣ်ထီၣ်တတုၤကိၣ်ပှဲၤဒံးဘၣ်, နမ့ၢ်တပလိၣ်ဘိဘိထီၣ်ဒံးဘၣ်, နဘၣ်အိၣ်ဝဲဒၣ်ဒီးမိၢ်မုၣ်ကမဲခံဂၤလီၤနၤ. အဝဲဆိကမိၣ်ဝဲဒၣ်ဝံၤဘျီဒီး ပှၢ်အဝဲနီၣ်ဘၣ်ဒီးဝဲဒၣ်လၢအပၢ်တဂၤအံၤသံန့ၣ် လၢမနုၤဃိလဲၣ်န့ၣ် သံဝဲဒၣ်လၢတၤသူအ့ၣ်အီၤဝးအီၤအဃိအဃိသတးန့ၣ်နီၤ, ပှၢ်အဝဲပှံၢ်ထီၣ်တၢ်က့နၤဧၢ, ခုၣ်ထံလၢအမိၢ်န့ၣ် ပှံၢ်ထီၣ်တၢ်ဘျီဒ်န့ၣ်ဒီး ပှၢ် တၢ်တနံၤန့ၣ်နီၤ အဝဲလဲၤဃီၤဝဲဒၣ်လၢတဝီသးပှၢ်ဒၢးက့လီၤနၤဧၢ, ခုၣ်ထံလၢအမိၢ်န့ၣ် လဲၤတုၤဝဲဒၣ်လၢတဝီသးပှၢ်ဒၢးဘျီဒ်န့ၣ်ဒီး ပှၢ်လဲၤတဲဝဲဒၣ် ဒီပုၢ်ဝဲၢ်ဧၢ, ပှၢ်နၤယဲဒၣ်ဒုး ပှၤကွၢ်န့ၢ်ယဒံၣ်ယဖိတအိၣ်နီတဂၤဘၣ်နၤ, အဃိသတးန့ၣ်ဒီး တၢ်တနံၤညါအံၤဒီး ယကလဲၤတီဆါတၢ်ဒိးတၢ်လၣ်လၢတဝီဃၣ်ဃၢၤ, မ့ၢ်သ့မ့ၢ်ဘၣ်ဒီး ယကပာ်တီၢ်ညီယဖိခွါခုၣ်ထံလၢတဂၤအံၤဒီး သုနီၣ်တစိၢ်ဖိတလီၢ်ဖိမးနၤ. တဝီသးပှၢ်ဒီမါဝၤခံဂၤန့ၣ်ဒီး ကဲဝဲဒၣ်လၢပှၤသူၣ်ဂ့ၤသးဝါအဃိသတးန့ၣ်ဒီး တဲဝဲဒၣ် နမိၢ်သးပာ်တီၢ်ဒီးမၤတီၢ်ယၤ မၤတဘၣ်ဘၣ်. အဃိသတးန့ၣ်ဒီး ပထီၣ်ဒူလၢခွဲးဘၣ်လုၢ်အီၣ်သးတမူအါဂၤဒီးအါမံၤလီၤ. တၢ်အဃိသတးအံၤဒီး နမ့ၢ်ပာ်တီၢ်ဒီးပာ်တီၢ်ယၤ တဘၣ်တၢ်နီတမံၤဘၣ်နီၤ. ဖဲန့ၣ်ခါန့ၣ်ဒီး တဝီသးပှၢ်ဒီးအမါန့ၣ်နီၤ ကွၢ်န့ၢ်ဝဲဒၣ်ခုၣ်ထံလၢဘျီဒီး လၢအမိၢ်အီၤဒုဒီးက့ၤကဒါလၢအဒဲန့ၣ်လီၤနီၤ. နီၢ်ကီၢ်ကီၢ်န့ၣ် အဝဲတလဲၤတီဆါတၢ်ဒိးတၢ်လၣ်ဘၣ်. အဝဲအဲၣ်ဒိးလူၤမၤသံက့ၤဝဲဒၣ်တၤသူတဒုန့ၣ်အဃိသတးန့ၣ်ဒီး အဝဲဟဲပာ်တီၢ်ဝဲဒၣ်အဖိလၢတဝီသးပှၢ်ဒၢးလီၤဒီး ဟဲက့ၤလၢအဒဲလီၤဒီး လဲၤထီၣ်ဝဲဒၣ်လၢဃုာ်ပူၤန့ၣ်လီၤနီၤ. လဲၤထီၣ်တုၤလၢဃုာ်ဒီး အဝဲလဲၤလၢတၢ်သူၣ်ဒိၣ်သးဖျိးလီၤနၤ. တၤသူတဒုဒီးမၤသံယဝၤ, ဘျီညါအံၤဒီး ယမ့ၢ်ထံၣ်နၤဒီး ယကမၤသံကၣ်က့ၤနၤတပှၢ်ကတၢၢ်လီၤနၤ. အဝဲလဲၤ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 တုၤလၢဃုာ်ဘျီဒီး လဲၤဝဲဒၣ်လၢအဝၤသံအလီၢ်တတီၤန့ၣ်ဘျီန့ၣ်နီၤ, ဘီဖးထီလၢတဝီသးပှၢ်ဟ့ၣ်လီၤဝဲဒၣ်အဝၤတဘိန့ၣ်နီၤ အတၢ်အိၣ်ဒံးဖဲန့ၣ်လီၤနၤ. တၢ်သ့သ့ဘၣ်ဘၣ်အံၤလၢတၢ်ပျံၤတၢ်ဖုးအပူၤလီၤလၢ ပှၤလဲၤစံန့ၢ်အဝၤအစိၣ်ခါန့ၣ်ဒီး ပှၤတနီၤဘၣ်ဟးက့ၤကၠီၤဝဲဒၣ်ဘီဖးထီတဘိန့ၣ်က့ဘၣ်. ဖဲန့ၣ်ခါန့ၣ်ဒီး အဝဲထံၣ်ဝဲဒၣ်ဘီဖးထီတဘိန့ၣ်ဘျီဒီး တၤသူ, မ့ၢ်နၤဒုးနကဘၣ်ဘျးဒီးယစုသၣ်တၢ်ဟီနၤ. ဖဲန့ၣ်ခါန့ၣ်ဒီး အဝဲကၠီၤထီၣ်ဝဲဒၣ်ဘီဖးထီတဘိန့ၣ်ဘျီဒီး အဝဲဟးလူၤဃုဝဲဒၣ်တၤသူတဒုန့ၣ်လီၤနီၤ. ဟးလူၤဃုဝဲဒၣ်တၤသူတဒုန့ၣ်နီၤ, ဟးလူၤဃု, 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 ဟးလူၤဃုဒီး အဝဲတထံၣ်တၤသူဘၣ်နၤ. တၢ်မုာ်ခီဒီးတၢ်တနံၤန့ၣ်အီၤဒုးသ့သ့ဘၣ်ဘၣ်အံၤ, တၤသူတဒုန့ၣ်အိၣ်ဝဲဒၣ်လၢသ့ၣ်တခိၣ်န့ၣ် အကြၢးဆိးန့ၣ် ကွၢ်လီၤဝဲဒၣ် ပှၤကညီတဂၤဒီးဘီဖးထီတဘိဒီးပှၤအံၤဒီး ဟဲဃုကူၣ်သံယၤတတီၤလီၤနၤ. ဝဲဒုးတချုးကူၣ်သံယၤဘၣ်ဒီး ယကဘၣ်ယါအီၤဆိလီၤနီၤ. ဖဲန့ၣ်ခါန့ၣ်ဒီး တၤသူတဒုန့ၣ်နီၤ အိၣ်ဝဲဒၣ်လၢသ့ၣ်ဖးဒိၣ်ခံန့ၣ် ဟဲက့ၤလီၤဝဲဒၣ်လၢသ့ၣ်ခီၣ်ထံးန့ၣ်လီၤ. ဟဲလီၤတုၤလၢသ့ၣ်ခီၣ်ထံးလီၤဒီး အဝဲလူၤပကၠီၤဝဲဒၣ်ခုၣ်ထံလၢအမိၢ်န့ၣ်လီၤနီၤ. ပကၠီၤ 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 ကွၢ်ဝဲဒၣ်လၢအကွဲးလီၤဖျီၣ်တထံၣ်ဃီန့ၣ်နီၤ အဝဲညိပှီၤဝဲဒၣ်ခုၣ်ထံလၢအမိၢ်မဲာ်, ခုၣ်ထံလၢအမိၢ်န့ၣ် ဘၣ်, ခုၣ်ထံလၢအမိၢ်န့ၣ်လီၤဃံၤပြူၤဝဲအီၤဒီး ကိးပသူထီၣ်မၤသၢ ဝဲ, ဝဲ, ကိးပသူထီၣ်ကဃ့တၢ်မၤစၢၤဒီး ဘၣ်ဒီးပှၤတနၢ်ဟူနီတဂၤက့ဘၣ်. တၢ်အဃိသတးန့ၣ်ဒီး မၤတဘၣ်ဒီး တၤသူတဒုန့ၣ် ပိာ်ဝးဝဲဒၣ်အမဲာ်သၣ်ချုးတထံၣ်လီၤနၤ. ဘၣ်ဒီးအတၢ်ဘၣ်မဲာ်သၣ်ချံယၤသု, ဖဲန့ၣ်ခါန့ၣ်ဒီး အဝဲသးပ့ၤနီၣ်သးလိၤဖဲန့ၣ်. တၢ်အဃိသတးန့ၣ်ဒီး ဒ်သိးတၤသူအီၤဒီး ပှၤတဲဝဲဒၣ် အမ့ၢ်လူၤနၤချုး အမ့ၢ်ဝးနၤ အဝဲမ့ၢ်အ့ၣ်နၤန့ၣ် နမ့ၢ်ထိၣ်လီသံသးန့ၣ်နီၤ အဝဲတမၤနၤတၢ်နီတမံၤလၢၤဘၣ်ယၤ. တၢ်အဃိသတးန့ၣ်ဒီး ဖဲအဝဲဝးဝဲဒၣ်ခုၣ်ထံလၢအမိၢ်မဲာ်သၣ်ချုးတထံၣ်လီၤဒီး ဖဲန့ၣ်ခါန့ၣ်ဒီး ခုၣ်ထံလၢအမိၢ်န့ၣ်တဟူးတဂဲၤလၢၤဘၣ်ဘျီဒီး တၤသူဒုန့ၣ်တမၤဝဲဒၣ်ဒီးတၢ်နီတမံၤက့ဘၣ်. ဖဲန့ၣ်ခါန့ၣ်ဒီး တၤသူတဒုန့ၣ် ကိးပသူထီၣ်ဝဲဒၣ်လၢပၢပၢန့ၣ် အဝ် ဖးဒိၣ်တထံၣ်ဘျီန့ၣ်ဒီး က့ၤကဒါလၢသ့ၣ်ဖးဒိၣ်တခိၣ်ခံလၢအဝဲအိၣ်ဝဲဒၣ်န့ၣ်လီၤနီၤ. ဖဲတၤသူတဒုန့ၣ်ကိးဖးဒိၣ်အခါန့ၣ် ဘၣ်ဒီးပှၤကညီနၢ်ဟူဝဲဒၣ်တဂၤက့နၤ တဲဒၣ်ပိၢ်စၢ်န့ၣ် ပှၤအိၣ်ဖဲတဝီတဖျၢၣ်န့ၣ် အဝဲနၢ်ဟူဝဲဒၣ်ဒီး တၢ်ကိးသီၣ်တခါလီၤဃာ်လၢတၤသူကိးမး ကလဲၤကွၢ်ဆါထံၣ် မ့ၢ်ဘၣ်စ့ၢ်ကီးမနုၤလဲၣ်. အဝဲကိးဒုဒီးလိၤဝဲဒၣ်လၢ ခုၣ်ထံလၢအမိၢ်ဒီးအပၢ်အဒဲတကပၤန့ၣ်ဟီမး. တၢ်အဃိသတးန့ၣ်ဒီး အဝဲဟဲကွၢ်ဝဲဒၣ်န့ၣ်လီၤနီၤ. အဝဲဟဲကွၢ်ဘျီဒီး ဟးဃုကွၢ်တၢ်ယၢ်ခီယၢ်ခီဘျီဒီး သ့သ့ဘၣ်ဘၣ်က့နၤ အဝဲထံၣ်ဝဲဒၣ်ခုၣ်ထံလၢအမိၢ်န့ၣ်လီၤနီၤ. ထံၣ်ဝဲဒၣ်ခုၣ်ထံလၢအမိၢ်လၢ အဝဲသးပ့ၤနီၣ်သးဘျီဒီး အဝဲလဲၤအီၤလၢဘူးဘူးလီၤဒီးကွၢ်ဝဲဒၣ် အမဲာ်သၣ်တဘ့ၣ်ဟီဒီးသွံၣ်လီၤမၤပီၤယုၢ်လၢ တၢ်မုၢ်ဟီဒီးအတၢ်ကသါဒံးနၤ. ဖဲန့ၣ်ခါန့ၣ်ဒီး ပှၢ်အဝဲကရီမၤဟူးမၤဂဲၤဝဲဒၣ်ခုၣ်ထံလၢအမိၢ်န့ၣ်နီၤ ကိးဂဲၤထၢၣ်ဝဲဒၣ်န့ၣ် ခုၣ်ထံလၢအမိၢ်, ခုၣ်ထံလၢအမိၢ်, ခုၣ်ထံလၢအမိၢ်. ဖဲန့ၣ်ခါန့ၣ်မးဒီး ခုၣ်ထံလၢအမိၢ်န့ၣ်နီၣ်လီၤသးဘျီဒုဒီး ပှၢ်ယမဲာ်သၣ်ချံကိၢ်အူဒၣ်လံ, ဒီးနမဲာ်သၣ်ချံကကိၢ်အူဧါသၢ. မ့ၢ်တၤသူဝၤနၤဟီဧါ, ယဲဒၣ်ဟီဒုဒီး ယအိၣ်လၢယဃုာ်ပူၤန့ၣ်ဒီး ယနၢ်ဟူလၢတၤသူကိးအဃိသတးန့ၣ်ဒီး ယဟဲက့ၤဂီၤစံၣ်ဂီၤလၢနအိၣ်ကဲကဲန့ၣ်ယလီၤ. ဘျီဒီးယထံၣ်လၢတၢ်ကဲထီၣ်ဒီး တၢ်ကဲထီၣ်လိာ်သးဒီးနၤကဲကဲအံၤဟီ. ဖဲန့ၣ်ခါန့ၣ်မးဒီး ပှၤတဝီဖိတဂၤန့ၣ်နီၤ ပုၢ်ထီၣ်ဝဲဒၣ်ခုၣ်ထံလၢအမိၢ်ဘျီဒီး က့ၤစံၣ်ဝဲဒၣ်လၢတဝီပူၤန့ၣ်လီၤနီၤ. က့ၤတုၤလၢတဝီပူၤဘျီဒီး ပှၤဝဲက့ၤဆၢတဘျီဃီလၢတဝီသးပှၢ်အဒၢးလီၤနၤဧၢ. ဖဲန့ၣ်ခါန့ၣ်မးဒီး တဝီသးပှၢ်ဒီးကွၢ်ဝဲဒၣ် ခုၣ်ထံလၢအမိၢ်, ဘၣ်ဒီးမနုၤဒ်လဲၣ်နၤ. ဖဲန့ၣ်ခါန့ၣ်မးဒီး ပှၤတဝီဖိတဂၤန့ၣ်တဲဝဲဒၣ်အီၤ ဘၣ်မနုၤလဲၣ် ယတယာ်တဘၣ်က့ဘၣ်. ယနၢ်ဟူဝဲဒၣ်လၢ တၤသူတဒုကိးသီၣ်ဖးဒိၣ်ဒီး ယဆိကမိၣ်သးလၢမ့ၢ်ဘၣ်တၢ်တမံၤဧါ ယလဲၤဆီကွၢ်ဒီး ယထံၣ်ဝဲဒၣ်လၢ ခုၣ်ထံလၢအမိၢ်တဂၤသးပ့ၤနီၣ်သး, အမဲာ်သၣ်ဟီဒီးတၢ်ကွၢ်ဝဲဒၣ်လီၢ်သူၣ်လီၤပယီၤပီယုၢ်ကျါအံၤ နကွၢ်စါတထံၣ်, ယထံၣ်ဘျီဒီး ယဟးက့ၤကိးဝဲဒၣ်လၢနဒၢးကဲအံၤလီၤ. ဖဲန့ၣ်ခါဒီး တဝီသးပှၢ်ဒီးအမါဒီးကဲဝဲဒၣ်ပှၤလၢသူၣ်ဂ့ၤသးဝါဒီး ဖှူလီၤန့ၢ်ဝဲဒၣ်တသံၣ် ပဲာ်လီၤန့ၢ်ဝဲဒၣ်တသံၣ်န့ၣ်လီၤနီၤ. ပကတဲမးဒီးပူၤကွံာ်ဖဲန့ၣ်တနွံနီၤ, တၢ်တနွံန့ၣ်အတီၢ်ပူၤအီၤဒုန့ၣ်နီၤ ခုၣ်ထံလၢ်ဒီးအမိၢ်န့ၣ်ဘၣ်အိၣ်ဝဲဒၣ်ဖဲတဝီသးပှၢ်ဒီးဒီတနွံကျၢၤန့ၣ်လီၤနီၤ. တုၤလၢအတၢ်ပူၤလီၢ်ဘျါကိၢ်ညၣ်လီၤဘျီန့ၣ်နၤ တဝီသးပှၢ်န့ၣ်တဲဝဲဒၣ်ခုၣ်ထံလၢ်အမိၢ်န့ၣ်, ဒီမုၢ်ဝါဧၢ, ကိၢ်ညၣ်လီၤတကဲးကဲးဧါ. အကိၢ်ညၣ်ဒုးအကိၢ်ညၣ်နၤ, တၢ်မုၢ်ခီဒုးယကွၢ်တၢ်တဖျါလၢၤဘၣ်, ယမဲာ်သၣ်ချံခံခီအံၤ, ဒီးနလဲၤမၤဒီးကလဲၣ်နၤ, နတဲပၠးစါတစဲးဖိ. ဖဲန့ၣ်ခါန့ၣ်ဒီး ခုၣ်ထံလၢ်အမိၢ်န့ၣ်နီၤ တဲပၠးဝဲဒၣ်တဝီသးပှၢ်တၢ်ဂ့ၢ်တၢ်ကျိၤခဲလၢာ်လၢာ်ကၠီပျီဘျီဒီး တၢ်အံၤမၤတဘၣ်ဘၣ်ယၤနီၤ, ပှၤကညီဒီးအိၣ်မူဒီးအါဂၤဒီးအါမံၤ, အဃိသတးန့ၣ် တၢ်ကမၤသးဒီးအီၤလၢဆူညါဆူညါတသ့ၣ်ညါဘၣ်, မ့ၢ်သ့ၣ်ညါစ့ၢ်ကီးဒီးကမၤစ့ၢ်ဝဲလဲၣ်, တၢ်အဃိသတးန့ၣ် ပာ်ကဲလၢတၢ်ဟဲဝံၤဝံၤလီၤ ဒီမုၢ်ပှၢ်ဧၢ. ဖဲန့ၣ်ခါန့ၣ်မးဒီး အိၣ်ဒီးတဝီသးပှၢ်ဖဲန့ၣ်ပူၤလီၤဂ့ၤဒီး တသီခံသီ ကဘၣ်ကဒီးတနွံဘျီန့ၣ်နီၤ, ဝဲဒၣ်ဟးကဲ ဟးပဖီၣ်ဒၣ်ကဲမနုၤဒုးကဲလၢာ်ကၠီပျီဘျီဒီး ခုၣ်ထံလၢ်လၢအမိၢ်န့ၣ်နီၤ ကွဲထီၣ်လိာ်သးဘျီဒီးက့ၤအိၣ်ကဒါဝဲဒၣ်လၢအကစၢ်ဒၢးန့ၣ်လီၤနီၤ. က့ၤအိၣ်ဒီးဖဲန့ၣ်ယုာ်ထီၣ် ယုာ်ထီၣ်ဘျီဒုန့ၣ်နီၤ ပကတဲမးလၢအချ့န့ၣ် တုၤဝဲဒၣ်လၢခုၣ်ထံလၢ်န့ၣ် အိၣ်ဝဲဒၣ်အနံၣ် 10 န့ၣ်လီၤနီၤ. ခုၣ်ထံလၢ်အိၣ်ဝဲဒၣ်အနံၣ် 10 ဘျီဒီး အမိၢ်ဒီးလုၢ်အီၤလုၢ်အီၤလုၢ်အီၤဒီး မဲာ်တထံၣ်နါတနၢဘၣ်. မ့ၢ်ဝံၤဘျီဒီး ပှၤတဝီဖိသ့ၣ်တဖၣ်န့ၣ်ဟီဒီး သးကညီၤဘၣ်အသုဒီဖိမိၢ်ခံဂၤန့ၣ်ဘျီဒီး တဘျီတခီၣ်ဒီးဟဲကၠီၤဒုးအီၣ်ဝဲဒၣ်ဘုသးတပူနီၤ, ညၣ်အုၣ်တပူ, ဆိမိၣ်တပူ, အ့သၣ်တပူ, မၤအိၣ်ဒီးထီၣ်ဒိၣ်လိာ်သးယၢ်ခီယၢ်ခီ, ကွၢ်ထွဲလိာ်သးယၢ်ခီယၢ်ခီန့ၣ်လီၤနီၤ. မ့မ့ၢ်လၢခုၣ်ထံလၢ်ဟီဒုန့ၣ်နီၤ ဖဲအဝဲအိၣ်အနံၣ် 10 န့ၣ်နီၤ, အဝဲလဲၤကဲဝဲဒၣ်တဝီဖၠၣ်လၢသီခါဖၠၣ်န့ၣ်လီၤနီၤ. လဲၤထီၣ်လၢဖၠၣ်ဘျီဒီး ဟးမၤစၢၤသီခါတၢ်ပိာ်လၢစုထံးခီၣ်ထံး, လဲၤဒိးစိလဲၤတြီစိ, တုၤလၢသီခါအီၣ်စိအိၣ်တီၢ်အပိၢ်သ့ၣ်တဖၣ်န့ၣ်အီၤန့ၣ်နီၤ, အဝဲဒၣ်ဟံးန့ၢ်ဝဲဒၣ်ဘျီန့ၣ်နီၤ, ဟးက့ၤကၠီၤဝဲဒၣ်လၢအဒၢးဘျီဒီး အီၣ်ဝဲဒၣ်ဒီဖိမိၢ်ခံဂၤန့ၣ်လီၤနီၤ. ပှၤအီၣ်ဝဲဒၣ်ဒီဖိမိၢ်ခံဂၤန့ၣ် ပကတဲမးဒီးတနံၤနံၤ တနံၤနံၤ တသီသီ တသီသီနၤ, ခုၣ်ထံလၢ်န့ၣ် ဒိၣ်ထီၣ်ဝဲဒၣ်တစဲးဝံၤတစဲး တစဲးဝံၤတစဲးလၢခံလီၤဒီး အဝဲအိၣ်ဝဲဒၣ် 15 နံၣ်လံနီၤ. 15 နံၣ်ဘျီဒီး တၢ်တဟါန့ၣ်နီၤ အဝဲစံးဝဲဒၣ်အမိၢ်န့ၣ်, မိၢ်, အံၤ, နမဲာ်သၣ်အချံတခါအံၤ အဘၣ်မနုၤလဲၣ်, နတထံၣ်တၢ်. တဲဃုာ်ညီတမုာ်လၢၤဘၣ်ဖိခွါဧၢ, မ့ၢ်တဲတၢ်သ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ်တၢ်သူၣ်ဒိၣ်သးဖျိးလဲၣ်လဲၣ်လီၤ အဘျုးတအိၣ်နီတမံၤဘၣ်. မ့ၢ်ကဲန့ၣ်လၢပပၢ်မး နပၢ်န့ၣ်မ့ၢ်ဘၣ်တဲတီတီန့ၣ်နီၤ, အဝဲဒၣ်န့ၣ်လၢတၤသူတဒုန့ၣ်အဃိလီၤ. တၤသူတဒုန့ၣ်မၤသံနပၢ်အဃိသတးန့ၣ်ဒီးအံၤ နဘၣ်အိၣ်တီၢ်ဝဲဒၣ်ဒီးမိၢ်မိၢ်ခံဂၤကဲန့ၣ်လီၤနီၤ. တၢ်မုၢ်ခီလၢအမိၢ်မဲာ်တထံၣ်ကျဲဘၣ်အဂ့ၢ်ကျိၤဒီး အဝဲတတဲပၠးဘၣ်နီၤ. တၢ်မုၢ်ခီဒီးအဝဲအမိၢ်တဲပၠးလၢတၤသူတဒုန့ၣ်မၤသံနပၢ်ဘျီဒီး အဝဲတဲဝဲဒၣ် မိၢ် ယမ့ၢ်ဒိၣ်ထီၣ်ခု ယကမၤသံကၣ်က့ၤတၤသူတဒုန့ၣ်ထံၣ်. ဖိခွါ မၤတဂ့ၤ မၤတဂ့ၤ, နမၤနာ်ဂ့ၢ်အဘျုးတအိၣ်ဘၣ်, အနံၣ်ပှဲၤပှဲၤလါပှဲၤပှဲၤဒ်အီၤနာ်ဂ့ၢ်အသံလံဧါ တယာ်တဘၣ်က့ဘၣ်နီၤ. ဖဲန့ၣ်ခါန့ၣ်မးဒီး အမိၢ်တဲဝဲဒၣ်ဒီး ကဲန့ၣ်ဝံၤဘျီဒီး အဝဲဆိကမိၣ်ဝဲဒၣ် ဘၣ်ဒီးလၢယနီၢ်ဆံးခါ တုၤလၢထဲထဲဒီး တၤသူတဒုန့ၣ်သံက့ဧါလံဧါသ့, မၤတဘၣ်ဝဲဧါနီၤ. အဃိသတးန့ၣ်ဒီး ပှၤမ့မ့ၢ်လၢခုၣ်ထံလၢ်န့ၣ်နီၤ လဲၤလၢသီခါဖၠၣ်ဘျီဒီး မၤလိလံာ်ပူၤတိၢ်ပူၤတိၢ်နီၤ, ပှၤမၤစၢၤဝဲဒၣ်သီခါစုထံးခီၣ်ထံး, ယံာ်ထီၣ်ယံာ်ထီၣ်ဘျီဒီး သီခါသိၣ်သီဝဲဒၣ်အီၤန့ၣ်လီၤနီၤ. ဒ်သိးမၤသံမၤဝီတၢ်တဂ့ၤ, နမ့ၢ်မၤသံတၢ်န့ၣ် နကဒဲးဘး. အဃိသတးန့ၣ်ဒီး သီခါမၤလိအီၤတၢ်အမျိုးစုံနီၤ. ပကတဲမၤလီၤလၢအချံဒီးလၢခံတနံၤခံနံၤဘျီန့ၣ်နီၤ, ဖဲသီခါဖၠၣ်န့ၣ်နီၤ ဟဲဝဲဒၣ်လၢဖါတံၢ်အိၣ်တဂၤနၤဧၢ. ဖဲန့ၣ်ခါန့ၣ် ဘၣ်ဝဲဒၣ်လၢခုၣ်ထံလၢ်န့ၣ် ပှၤဒုးဝဲဒၣ် သ့ဃၢၤလီၤဘံၣ်လီၤဃီလၢဖၠၣ်ပူၤန့ၣ် ဃဲဃဲဃဲနၤ. တဲစ့ၢ်ဝဲလီၤဒီးဖါတံၢ်လၢအဟဲတမှံၤတဂၤန့ၣ်နီၤ အိၣ်ဝဲဒၣ်လၢအဝဲဒၣ်တမၤယိၣ်လၢသ့ၣ်တဖျၢၣ်န့ၣ်အပူၤန့ၣ်နီၤ. အဝဲဆ့ၣ်နီၤဒ့ဝဲဒၣ်တနၢ်န့ၣ်ရဲၣ်ရဲၣ်ရဲၣ်နၤ. ဖဲန့ၣ်ခါန့ၣ်ဒီးခုၣ်ထံလၢ်ကနၣ်ဝဲဒၣ် တနၢ်တခါဒီး အကလုၢ်သီၣ်မုာ်ရၤလဲၣ်နၤ. ပှၢ်နၤ အဝဲကရီသ့တ့ၢ်ဝဲဒၣ်လီၢ်ဘံၣ်လီၢ်ခီဖဲ အဝဲဒၣ်ဖုသီခါသ့ၣ်မနၤ တပှဲဝဲသ့ၣ်မနၤ ဒီးအူစ့သ့ၣ်မနၤ အီၣ်ဝံၤဘျီဒီး အဝဲပာ်ဝဲဒၣ်လၢအလီၢ်ဃဲးဃဲးဃဲးဘျီဒီး ဟဲစံၣ်လီၤဝဲဒၣ်လၢ ပှၤဒ့တနၢ်သီၣ်အလီၢ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး အဝဲထံၣ်ဝဲဒၣ်ဖါတံၢ်ဂၤန့ၣ် ဒ့တနၢ်လီၤန့ၣ်နီၤ အဝဲကွၢ်ဝဲဒၣ်ပှၢ်ကနၣ်ဝဲဒၣ်မုာ်မးနၤ. တစ့ဝဲလီၤဒီး ဖါတံၢ်ဂၤန့ၣ် ပတုာ်က့ၤအဒ့တနၢ်ဘျီန့ၣ် ဖုဖါတံၢ်ဂၤန့ၣ်တဲဝဲဒၣ်အီၤ ဖိဒိၣ်ခွါ, တံၤ, မ့ၢ်နဟဲကနၣ်ယဒ့တနၢ်အံၤ မ့ၢ်နမိၣ်သးမၤလိပှၤဒ့တနၢ်က့ၢ်ဟီဧါ. ယမိၣ်သးမၤလိဒုးမၤလိဝဲ တၢ်မၤယဒ့တဘၣ်ဒီး, နဒ့တဘၣ်ကကလဲၣ် နဖိဒိၣ်ခွါဧၢ, နမ့ၢ်မၤလိဒုးနဒ့ဘၣ်ဝဲသၢ. အိ ကကဲန့ၣ်ဟီဒီး မ့ၢ်ကဲန့ၣ်နကမၤလိယၤဒ်အတံၤ, ဒီးဖိဒိၣ်ခွါဧၢ နမ့ၢ်အဲၣ်ဒိးမၤလိဒုးလိၣ်ဝဲလဲၣ်နၤ ဖါတံၢ်မၤလိနၤဘၣ်ဝဲသၢ. တၢ်အဃိသတးန့ၣ် စးထီၣ်လီၤဖဲန့ၣ်န့ၣ်နီၤ အဝဲဒၣ်ခုၣ်ထံလၢ်န့ၣ် တၢ်မၤအါထီၣ်ဒီးအဝဲဒၣ်ဖဲန့ၣ်တမံၤ, ဂီၤခီန့ၣ်နီၤ ဘၣ်လဲၤဒိးစိဒီးဖုသီခါ, တုၤလၢလဲၤဒိးစိဝံၤဟးက့ၤဘျီန့ၣ်နီၤ ဘၣ်ဒုးဖိဝဲဒၣ်ဖုသီခါစိ ဘၣ်ကးဝဲဒၣ်စိ ဘၣ်တီၣ်ထီၣ်ဝဲဒၣ်စိဒီသ့ၣ်မနၤစိပှဲၤဖျါတဖျၢၣ်န့ၣ်ပူၤန့ၣ်, တုၤလၢဖုသီခါအီၣ်ဝံၤဘျီန့ၣ်နီၤ အဝဲဘၣ်သ့တ့ၢ်လီၤဘံၣ်လီၤခီ, တၢ်အီၣ်လၢအပိာ်အပိာ်သ့ၣ်တဖၣ်န့ၣ်ဒီး ဘိၣ်ဃာ်ဝဲဒၣ်ဘျီဒီး က့ၤလီၤကၠီၤဝဲဒၣ်လၢအမိၢ်အိၣ်, က့ၤလီၤကၠီၤလၢအမိၢ်အိၣ်ဘျီဒီး အီၣ်ဝဲဒၣ်မ့ၤဒီဖိမိၢ်ခံဂၤန့ၣ်လီၤနီၤ. အီၣ်ဝဲဒၣ်မ့ၤဒီဖိမိၢ်ခံဂၤန့ၣ်ဝံၤဘျီဒ်န့ၣ်ဒီး ပှၤ အဝဲဟဲက့ၤထီၣ်စံၣ်ကဒီးလၢဖၠၣ်ဒီး, ဟဲက့ၤထီၣ်စံၣ်ကဒီးလၢဖၠၣ်ဘျီန့ၣ်န့ၣ်နီၤ လဲၤမၤလိဝဲဒၣ်ပှၤဒ့တနၢ်လၢ ဖါတံၢ်တဂၤန့ၣ်အအိၣ်န့ၣ်လီၤနီၤ. မၤလိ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 ဒီး ပကတဲကဒီးလၢအချ့န့ၣ်နီၤ ဖဲန့ၣ်ခါန့ၣ် ခုၣ်ထံလၢ်န့ၣ် အသးနံၣ်န့ၣ်ပှဲၤထီၣ်ဝဲဒၣ် 20 လံနီၤ. အသးနံၣ်ပှဲၤထီၣ်ဝဲဒၣ် 20 ဘျီဒီး အမၤလိဝဲဒၣ်တနၢ်န့ၣ်တဘျုးနံၣ်ယဲဘျီဒီး အတၢ်သ့ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ် အဝဲဖုသးပှၢ် ဖါတံၢ်ဖဲအမၤလိအီၤတနၢ်တဂၤန့ၣ်နီၤ တဲဝဲဒၣ်, ဖိဒိၣ်ခွါဧၢ, မ့ၢ်ဘၣ်တဲတီတီဒီး တၢ်လၢနဒ့တနၢ်တခါအံၤန့ၣ်နီၤ အဝဲဒၣ် နဒ့သ့ယိယိလီၤ. ဒ်သိးလၢနကလုၢ်လီၤအီၣ်သးတမူအဂီၢ်န့ၣ်တညီဘၣ်. အဃိသတးန့ၣ်ဒီး ကဲ တမံၤဂ့ၤတမံၤဂ့ၤဒီး ဖါတံၢ်ကဟ့ၣ် present နၤတနၢ်တဖျၢၣ်အံၤဧါနီၤ, ဖါတံၢ်ကဟ့ၣ်ဒုးနၤတနၢ်တဖျၢၣ်အံၤ, မ့ၢ်ဝံၤဘျီဒီးန့ၣ် နဒ့ထီၣ်တနၢ်တဖျၢၣ်အံၤဒီး ကွၢ်လၢနမၤဘၣ်န့ၣ်ဧါ, ဖါတံၢ်တၢ်အိၣ်ဒီဒူၣ်လၢဖါတံၢ်တဝီန့ၣ်, တၢ်အဃိသတးန့ၣ်ဒီး ဖါတံၢ်ကဟ့ၣ်လီၤနၤတနၢ်တဖျၢၣ်အံၤနီၤ. စးထီၣ်ဖဲခုၣ်ထံလၢ်န့ၣ်န့ၢ်ဝဲဒၣ်ဒီးတနၢ်တဖျၢၣ်ဘျီန့ၣ်နီၤ ပှၤဝဲဟးတလိၣ်လိၣ်ဒီးဟးဒ့တနၢ်, ပတဲဒိတၢ်ဖံးတၢ်မၤလၢသီခါဖၠၣ်မ့ၢ်တအိၣ်ဘၣ်န့ၣ်နီၤ အဝဲမ့ၢ်အိၣ်လၢအဒၢးဒီးအမိၢ်ခံဂၤန့ၣ်နီၤ အဝဲဒ့ယါတနၢ်န့ၣ်လဲၤလိၤနၤ. ပှၤအမိၢ်ကနၣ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 ်ဘျီဒီး အမိၢ်န့ၣ်နီၣ်ဘၣ်ဝဲဒၣ်လၢညါအိၣ်တနံၤ အပၢ်လဲၤလၢဃုာ်ပူၤဟးက့ၤဘျီဒီး အပၢ်အဲၣ်ဒိၣ်အီၤဘျီဒီး အပၢ်အူထီၣ်ဝဲဒၣ်ပလွံၢ် အပၢ်ယၢၤထီၣ်ပၠးအီၤထါဘျီဒုဒီး အပၢ်တဲဝဲဒၣ်လၢ ယဖိခွါအံၤ မ့ၢ်ဒိၣ်ထီၣ်ဒုကကဲဝဲဒၣ်ပှၤလၢ အဝဲစဲးတၢ်သူၣ်ဝံၣ်သးဆၢ တၢ်ဒ့တၢ်အူ, တၢ်ဃိသတးန့ၣ်ဒီး ခဲခါအံၤန့ၣ်နီၤ အဖိခွါန့ၣ်ဒ့တနၢ်ဘၣ်ဘျီဒုန့ၣ် အဝဲနီၣ်ဘၣ်ဝဲဒၣ်လၢအဝၤန့ၣ်လီၤ. အဝဲနီၣ်ဘၣ်အဝၤဘျီဒီး အမဲာ်ထံလီၤဝဲဒၣ်န့ၣ်, အမဲာ်ထံလီၤဘျီဒီး အဖိခွါဒီးဒ့တနၢ်ဝံၤဟးက့ၤထီၣ်လၢဒၢးဘျီဒီး တဲဝဲဒၣ်မိၢ် ဘၣ်လဲၣ်နၤ နဘၣ်ဟီၣ်, ဖိခွါဧၢနၤ ဘၣ်မနုၤအဃိမိၢ်ဘၣ်ဟီၣ်လဲၣ်န့ၣ်နီၤ, ဖဲမိၢ်နၢ်ဟူဝဲဒၣ်နတနၢ်သီၣ်န့ၣ်နီၤ အဝဲဒၣ်မိၢ်နီၣ်ဘၣ်ဝဲဒၣ်လၢနပၢ်အဃိသတးန့ၣ်ဒီး မိၢ်မဲာ်ထံလီၤလီၤ. တဘၣ်တၢ်နီတမံၤဘၣ်ယၤမိၢ်, အဃိသတးန့ၣ်ဒီး ပှၤနၤ အိၣ်ယုာ်ထီၣ် ယုာ်ထီၣ်ယုာ်ထီၣ်ဖဲန့ၣ်ဘျီန့ၣ်နၤ အဝဲဒၣ်ခုၣ်ထံလၢ်န့ၣ် ဆိကမိၣ်ဝဲဒၣ် သးမ့ၢ်ဒ့တနၢ်ဖဲဒၢးတဖျၢၣ်အံၤန့ၣ် သးမိၢ်နီၣ်ဘၣ်အပၢ် သးပၢ်အဃိသတးန့ၣ်ဒီး ခုသးမိၢ်န့ၣ်ကဘၣ်ဟီၣ်ကိးနံၤဒဲးဒီး တၢ်အဃိသတးန့ၣ်ဒီး အဝဲ မ့ၢ်ချုးမ့ၢ်ဒၣ် တၢ်ဆၢကတီၢ်မ့ၢ်အိၣ်ဒီး ယကလဲၤထီၣ်ဒ့တနၢ်လၢပှၢ်ပူၤယၤနီၤ. စးထီၣ်ဖဲဒီးနၤ ဒ်သိးအဝဲပာ်လီၤဝဲဒၣ်အဖျဲအသိးန့ၣ်နီၤ, လၢခံတနံၤဘျီဒီး အဝဲယီၤထီၣ်ဝံထီၣ်ဒီးတနၢ်တဖျၢၣ်ဘျီဒီး လဲၤထီၣ်ဝဲဒၣ်လၢပှၢ်ပူၤန့ၣ်လီၤနီၤ. လဲၤထီၣ်ဝဲဒၣ်လၢပှၢ်ပူၤဘျီန့ၣ်နၤ ပှၤ တၢ်ဝဲဒၣ်ထိၣ်ဖိလံၣ်ဖိသ့ၣ်တဖၣ်န့ၣ် ကနၣ်ဝဲဒၣ်အဝဲဒ့တနၢ်န့ၣ်နီၤ. အဝဲဒ့ထီၣ်ဝဲဒၣ်တနၢ်တထံၣ်ဃီန့ၣ် ထိၣ်ဖိလံၣ်ဖိတဖၣ်န့ၣ် ပှ့ၤသီၣ်ကိးသီၣ်ဘျီဒီး ပှၢ်ဒီးတနၢ်သီၣ်န့ၣ်လဲၤဂ့ၤမးနၤ ဖိးတဃံၣ် မ့မ့ၢ်ဖဲတနၢ်တမံၤန့ၣ် အသီၣ်မုာ် ဘၣ်ဆၣ်နာ်က့ ပှၢ်တမုာ်အါအါဒံးဘၣ်. တုၤလၢထိၣ်ဖိလံၣ်ဖိပှ့ၤသီၣ်ပၠးဒီးတနၢ်သီၣ်ထီၣ်ပၠးတထံၣ်ဃီန့ၣ် ပှၢ် မ့ၢ်ဘၣ်တဲတီတီပှၤလၢမ့ၢ်ကနၣ်ဘၣ်တဂၤဒုနီၤ တၢ်ကိၢ်တၢ်ဂီၤလၢအသးဒွဲပူၤအိၣ်ဖဲလဲၣ်အိၣ်န့ၣ်နီၤ မ့ၢ်နၢ်ဟူဘၣ်တနၢ်အကလုၢ်တထံၣ်ဃီန့ၣ် ပှၢ်တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢာ်ကၠီပျီနီၤ တဲဒၣ်ပိၢ်စၢ်န့ၣ် အဃိသတးန့ၣ်ဒီးလၢခံတနံၤဘျီဒီး ဟဲထီၣ်ဝဲဒၣ်လၢဖၠၣ်န့ၣ်လီၤနီၤ. ဟဲထီၣ်ဝဲဒၣ်လၢဖၠၣ်ဘျီဒီး အဝဲတထံၣ်ဒီးဖါတံၢ်လၢအတၢ်မၤလိအီၤတနၢ် ဟ့ၣ်လီၤဝဲဒၣ်အီၤတနၢ်တဂၤန့ၣ်လၢၤဘၣ်နီၤ. ဖဲန့ၣ်ခါဒီး အဝဲစံးဝဲဒၣ်ဖုသီခါန့ၣ် ဖုသီခါတဲအီၤလၢ တဂၤဖဲအဒ့တနၢ်တဂၤန့ၣ် တအိၣ်ဖဲလၢၤဘၣ်. အက့ၤလၢအကစၢ်ဒူအကစၢ်တဝီလံ. တၢ်အဃိသတးန့ၣ်ဒီး နအဲၣ်ဒိးထံၣ်အီၤသ့ၣ်န့ၣ် တထံၣ်ဘၣ်လၢၤဘၣ်နီၤ. ပှၤစးထီၣ်ဖဲန့ၣ်ဘျီန့ၣ်ဒီး ခုၣ်ထံလၢ်ဟီဒီး ဆိကမိၣ်ဝဲ ယသရၣ်တဂၤဒီး က့ၤဒီး တတဲယၤတၢ်နီတမံၤ လီၤမၢ်မၤဝဲဒၣ်ပ့ၤ. တဘၣ်တၢ်နီတမံၤဘၣ်ယါ, အဝဲကဲပှၤတမှံၤဘျီဒီး တၢ်လၢပှၤတမှံၤမ့ၢ်မုၢ်တနံၤဒီး ကဘၣ်က့ၤဒီးကဘၣ်က့ၤလီၤယါ. အဃိသတးန့ၣ် အဝဲတတဲတၢ်နီတမံၤလၢၤဘၣ်. ဖံးတၢ်မၤတၢ်ခွဲးတၢ်သ့ဃၢၤ လီၤဘံၣ်လီၤခီဖဲဖုသီခါဖၠၣ်ဝံၤ တၢ်အီၣ်လၢအပိၢ်န့ၣ် ကၠီၤထီၣ်ဝဲဒၣ်ဘျီဒီး ဟဲက့ၤကၠီၤလၢအမိၢ်ဘျီဒီး အီၣ်ဝဲဒၣ်ဒီဖိမိၢ်ခံဂၤန့ၣ်လီၤနီၤ. အီၣ်ဝဲဒၣ်ဝံၤဘျီဒီးတုၤလၢတၢ်ဆၢကတီၢ်အိၣ်ဒံး ဘၣ်ဖံးဘၣ်မၤမ့ၢ်တအိၣ်ဘျီန့ၣ်နီၤ အဝဲလဲၤထီၣ်လၢပှၢ်ပူၤဘျီဒီးဒ့တနၢ်ဒီးလံနၤ. လဲၤထီၣ်လၢပှၢ်ပူၤဒီးဒ့တနၢ်, လဲၤထီၣ်လၢပှၢ်ပူၤဒီးဒ့တနၢ် တနံၤနံၤ တနံၤနံၤဘျီဒီးလၢခံဘျီန့ၣ်နီၤ ဘၣ်တိၢ်နီၣ်ဝဲဒၣ်လၢဖုယဲၢ်သ့ၣ်တပၤအီၤနၤ. ဖုယဲၢ်သ့ၣ်တပၤန့ၣ်ဒီး ဟဲဝဲဒၣ်လၢ ခုၣ်ထံလၢ်အအိၣ်န့ၣ်ဒီး တဲဝဲဒၣ်, ဖုလံၤဧၢ, ပှၢ်နဒ့တနၢ်အံၤ ကနၣ်မုာ်ဒိၣ်မး ဒီးထိၣ်ဖိလံၣ်ဖိပှ့ၤအုၣ်သကိးပၠးနၤန့ၣ် ဖုကနၣ်ဒီးဘၣ်ဖုသးမုာ်မး, ဖုဟဲအါထိးဘ့ၣ်ဝဲဒၣ်ကစၢၢ်တလူၢ်န့ၣ် ဖးယံာ်လံ ဖုနၢ်ဟူ ဝဲဒၣ်နတနၢ်ကလုၢ်သီၣ်န့ၣ်နီၤ, ပှၢ်ဖုမိၣ်သးထံၣ်ဘၣ်သးလၢနကစၢ်, အဃိသတးန့ၣ်ဒီး တၢ်တနံၤညါအံၤနီၤ ဖဲနဟဲဒ့တနၢ်လီၢ်အံၤဒီး ဖုဟဲအိၣ်ခိးနၤဘျီဒီး ဖုဘၣ်တိၢ်နီၣ်လၢနၤန့ၣ်လီၤ. အိ ဖု, ဒီးမ့ၢ်နဟဲအါထိးဖဲ နဟဲနးဖဲမီၢ်သံဖဲတဂၤလၢ်. အိၣ်တဂၤလီၤဖုလံၤဧၢနၤ, တၢ်မၢခီဒီး ဒ်သိးဖုတဲနၤန့ၣ် ဖုမိၣ်သးထံၣ်ဘၣ်သးနကစၢ်အဃိသတးန့ၣ်ဒီး ဖုဟဲလီၤ. တမံၤဂ့ၤတမံၤဂ့ၤဒီး ဒ့အီၤ မၤမ့ၢ်ဆူၣ်အီၤနဟူဧါ, တၢ်တခါန့ၣ် ပှၢ်ကနၣ်ဒီးဘၣ်သူၣ်ဘၣ်သးမုာ်မး နတနၢ်ကလုၢ်သီၣ်န့ၣ်. ဖု, ယဲဒၣ်နၤအံၤ တမ့ၢ်လၢယသ့ယီၤကိးအံၤဘၣ်, အိၣ်ကဟးဒ့ကၠီၤပျံၢ်ကၠီၤပြီ ကၠီၤပျံၢ်ကၠီၤပြီယဲဒီး ကနၣ်ဒီးသီၣ်မုာ်ဒီးက့, အဃိသတးန့ၣ်ဒီး လၢခံဒီး ယကဒ့အါထီၣ်ဒံးဧါနီၤ. ဖဲန့ၣ်ခါန့ၣ် တဲသကိးဒီးဖုယဲၢ်သ့ၣ်တပၤန့ၣ်ဝံၤဘျီဒီး လၢခံဒီးမုၢ်ဟါလီၤဘျီဒီး ဟဲက့ၤကဒါဝဲဒၣ်လၢအဒၢးန့ၣ်လီၤနီၤ. မ့ၢ်အသးလဲၤလိၣ်ထီၣ်တကလဲၣ်တသ့ၣ်ညါဘၣ်, ဟဲက့ၤတုၤလၢအဒၢးဘျီဒီး တဲဝဲဒၣ်အမိၢ်န့ၣ်, မိၢ် ပှၢ်နၤ, ဘၣ်ဒီး ယမ့ၢ်အိၣ်ဖဲဖဲအံၤ ပမ့ၢ်အိၣ်ဖဲ ပဒီဖိမိၢ်ခံဂၤအံၤ မ့ၢ်အိၣ်ဖဲလဲၤလိၤဒုး, ဘၣ်ဒီးလဲၤထီၣ်လဲၤထီတသ့ဘၣ်နၤ, မ့ၢ်သ့မ့ၢ်ဘၣ်ဒီးအဝဲမိၢ် နဟးပၠးယခံမး, ယဲအီၤဒုးဒီး ယကဟးဒ့တနၢ်, ပှၤမ့ၢ်ငါယၤဒီး မ့ၢ်န့ၢ်ပဲာ်ဆူးပဲာ်ဆၣ်ဒီး ပကစူၤဂၤဘျီဒီး လၢခံဒီး ပကတ့ထီၣ်လၢ ဒၢးဖးဒိၣ်တဖျၢၣ်ကဲကဲန့ၣ်မး, မ့ၢ်အတကဲဧါနၤ. ဖိခွါဧၢနၤ, မ့ၢ်ဘၣ်တဲတီတီဒုးလၢနနီၢ်ဆံးခါဒုး, နကကဲထီၣ်ပှၤလၢအဒ့တၢ် အသူၣ်ဝံသးဆၢတၢ်ကဲကဲ အုၣ်ထါယၢၤထါယဲန့ၣ်နီၤ မိၢ်မိၢ်တစဲးဘၣ်. တၢ်မၢခီဒီးမိၢ်မိၢ်မဲာ်တထံၣ်ကျဲဘၣ်ကဲဒီး ကွၢ်လၢနၤလီၤယၤ ဖိခွါ, နမ့ၢ်ဆိကမိၣ်လၢအဂ့ၤအဘၣ်ဒီး မိၢ်မိၢ်ကပၠးနခံလဲၤလိၤလီၤယၤ တဘၣ်တၢ်နီတမံၤဘၣ်မး. ပှၢ်နၤ ကတဲကဒီးလၢအချ့ဒီးလၢခံတနံၤဘျီန့ၣ်နၤ ခုၣ်ထံလၢ်ဒီးအမိၢ်န့ၣ်နီၤ ကဟးထီၣ်ဝဲဒၣ်ဖဲတဝီတဖျၢၣ်န့ၣ်အပူၤန့ၣ်လီၤ. ဖဲန့ၣ်ခါန့ၣ်မးဒီး ပှၤတဝီဖိသ့ၣ်တဖၣ်န့ၣ်လၢအသးကညီၤဝဲဒၣ်ခုၣ်ထံလၢ်လၢအမိၢ်န့ၣ်နီၤ, ဒီးသုမ့ၢ်လဲၤတလဲၤယၤ တၢ်မၢခီဒီးသုလဲၤလၢကျဲဒီး သုမ့ၢ်လီၤဘဲဘၣ်ဖုးဒီးအံၤ လဲၤကၠီၤအီၣ်မ့ၤဘိၣ်တဘိအံၤ, တနီၤနီၤဒုးဒီးဟ့ၣ်လီၤဝဲဒၣ်ပဲာ်ဆၣ်လၢအသံးလၢအဘၣ်လၢအပၢၤသ့ၣ်တဖၣ်န့ၣ်ဘျီဒီးအံၤ သုမ့ၢ်လီၤဘဲဒီးပှ့ၤအီၣ်ထံဖိနိဖိ ပှ့ၤအီၣ်တၢ်အီၣ်တၢ်အီဝဲဧါနီၤ. ဖဲန့ၣ်ခါန့ၣ်နီၤ ခုၣ်ထံလၢ်ဒီးအတကိးသ့ၣ်တဖၣ်နာ်ဂ့ၢ်တဲလိာ်သးအံၤနၤ, တကိးခွါဧၢနီၤ, နဟးဒ့တနၢ်မနုၤဒုး နန့ၢ်က့နစူၤဃာ် နမ့ၢ်ကဲဒိၣ်ထီၣ်န့ၣ်နီၤ သးပ့ၤနီၣ်ဟးက့ၤဟးလၢပတဝီတဂ့ၤနီၤ တကိးခွါဧၢ. ဖဲန့ၣ်ခါန့ၣ် ခုၣ်ထံလၢ်တဲဝဲဒၣ်အတကိးသ့ၣ်တဖၣ်န့ၣ် ယဘၣ်ဟးက့ၤဝဲသ့နီၤ, မ့ၢ်ဘၣ်တဲတဲတီ ယဖှံထီၣ်ဖဲတဝီတဖျၢၣ်အံၤ ယဒ့ပီၤအိၣ်ဝဲဒၣ်ဖဲတဝီတဖျၢၣ်အံၤလီၤ. တၢ်အဃိသတးန့ၣ်ဒီး တမံၤဂ့ၤတမံၤဒုးနီၤ ယတသးပ့ၤနီၣ်ယစိၤဃၣ်ဘၣ်, ယကဟးက့ၤဟးလၢသုအိၣ်တပှၢ်ကတၢၢ်လီၤ. ယမ့ၢ်ကဲထီၣ်ပှၤမံၤဟူသၣ်ဖျါလၢဒ့တနၢ်တကပၤဘျီန့ၣ်, ဖဲန့ၣ်ခါန့ၣ်ဘျီ နနိးစဲးလိာ်သး ယၤတဲလိာ်သးဘျီဒုန့ၣ်နီၤ ဒီဖိမိၢ်ခံဂၤန့ၣ် ပိာ်ထီၣ်ကျဲဘျီဒီးလဲၤဝဲဒၣ်လၢတၢ်လီၢ်အဂၤန့ၣ်လီၤ. ပှၢ်နၤ ဒီဖိမိၢ်ခံဂၤန့ၣ် လဲၤတုၤဝဲဒၣ်လၢတဝီတဖျၢၣ်က့နၤ, တဝီတဖျၢၣ်န့ၣ်ဒီး ပကတဲမးဒ်သိးလၢ အဝဲအိၣ်ဘူးဝဲဒၣ်ဒီးကစီၤပၤအနူၢ်က့နီၤ. အဃိသတးန့ၣ်ဒီး အဝဲသ့ၣ်လဲၤအိၣ်ဝဲဒၣ်လၢဒဲဖိကၠီၣ်တဖျၢၣ်အံၤ, တ့ထီၣ်ဝဲဒၣ်ဒီဖိမိၢ်ခံဂၤန့ၣ်ဘျီဒီး အိၣ်ဝဲဒၣ်လၢဒဲဖိကၠီၣ်တဖျၢၣ် လၢကစီၤပၤအနူၢ်တနူၢ်န့ၣ်အကတီၢ်န့ၣ်, ဖဲန့ၣ်ခါန့ၣ်ဒီး ပှၢ်အိၣ်ဝဲဒၣ်တနံၤနံၤတနံၤနံၤ မ့မ့ၢ်လၢမုၢ်ဆါခီန့ၣ်နီၤ ဒီဖိမိၢ်ခံဂၤန့ၣ် ကွဲထီၣ်လိာ်သးဘျီန့ၣ်နီၤ လဲၤလၢတဝီပူၤဘျီဒီး ပှၢ်အဖိခွါဒီးဟးလူၤဒ့ဝဲဒၣ်တနၢ်န့ၣ်, အဖိခွါဒီးလူၤဒ့ဝဲဒၣ်တနၢ်ဘျီဒီး ပှၢ်ပှၤတဝီဖိသ့ၣ်တဖၣ်န့ၣ်ဒီး ဆိကမိၣ်ဝဲဒၣ် ဒီး တၢ်ဖိသၣ်ဖိတဂၤအံၤဒီး အတၢ်ဒ့တနၢ်ကနၣ်မုာ်လၢၤဒၣ်ဒုးနီၤ, အတၢ်အုၣ်ထီၣ်ဒီးထါ ယၢၤထီၣ်ဒီးထါန့ၣ် ပပမုာ်လၢၤဒၣ်မးနီၤ. ဖဲန့ၣ်ခါဒီး ပှၤတဝီဖိသ့ၣ်တဖၣ်န့ၣ်ဒီး သးကညီၤဘျီဒီး ဟ့ၣ်လီၤဝဲဒၣ်စ့တဂၤတသ့တဂၤတပၢၤတဂၤတသ့တဂၤတဘါ အိၣ်ဝဲဒၣ်တဂၤဝံၤတဂၤ တဂၤဝံၤတဂၤန့ၣ်လီၤနီၤ. ယုာ်ထီၣ် ယုာ်ထီၣ် ယုာ်ထီၣ်ဘျီဒီး ပကတဲမးသး အဝဲသ့ၣ်စူၤဂာ်ပဲာ်ဆူပဲာ်ဆၣ်အိၣ်ဒီးတုၤလၢ အဝဲသ့ၣ်တ့ထီၣ်ဝဲဒၣ်ဒၢးဖိကၠီၣ်န့ၣ်တဖျၢၣ်က့နၤ, ဖဲဒဲဖိကၠီၣ်တဖျၢၣ်န့ၣ် ဘၣ်ကဲထီၣ်ဝဲဒၣ်လၢဒၢးဖိကၠီၣ်န့ၣ်လီၤနီၤ. စးထီၣ်ဖဲန့ၣ်ဘျီဒီး ပကတဲကဒီးလၢစီၤပၤဂ့ၢ်လီၤနၤ, ကစီၤပၤဒ်န့ၣ်နၤ အိၣ်လၢနူၢ်ပူၤန့ၣ် ဘၣ်ဒီးအတၢ်အိၣ်တဆူၣ်အိၣ်တချ့က့ဘၣ် တၢ်တနၤန့ၣ် ပှၤနၤ ဘၣ်လၢအမူကၠံမၤယၤအပျဲၢ်သ့ၣ်တဖၣ်တအိၣ်လၢအကပၤဘၣ်ခါဒီး မုၢ်ဟါဘၣ်ဝဲဒၣ်လၢဖးဖီမုၢ်န့ၣ်နီၤ, ဟးကွၢ်ကၠိတၢ်လၢအနိၣ်ပူၤန့ၣ် ဟးကနၣ်ဝဲဒၣ်တၢ်ယၢ်ခီ ယၢ်ခီဘၣ်ဝဲဒၣ်လၢတၢ်ဘှ့ၣ်တၢ်ဘှီၣ်အခါဘျီဒ်န့ၣ်ဒီး ကနၣ်ကၠိဝဲဒၣ်ဒ်သိးလၢအနိၣ်ကပၤန့ၣ်နီၤ, ဒ်သိးလၢပှၤဒ့တနၢ် ပှၤအုၣ်ထါယၢထါ တဂၤအကလုၢ်သီၣ်ထီၣ်နၤဧၢ, တၢ်ဃိသတးန့ၣ်ဒီး ကစီၤပၤကနၣ်ညါမုာ်လၢၤတၢ်ဒုး, နၤပှၤဖိသၣ်တဂၤဒီး အတၢ်ဒ့တနၢ်ဒီး မ့ၢ်အတၢ်မုာ်လၢၤတၢ်ဒုးနီၤ, ပှၢ်နၤ တၢ်ဒ်သိးကစီၤပၤန့ၣ် ဖဲန့ၣ်ခါန့ၣ် အဝဲအိၣ်တဆူၣ်အိၣ်တချ့ဘၣ်, မၤသးဒ်သိးလၢ အဝဲမ့ၢ်နၢ်ဟူဒၣ်တနၢ်အကလုၢ်သီၣ်န့ၣ်နၤ, နၤ တၢ်အိၣ်ဆူၣ်အိၣ်ချ့န့ၣ်လီၤဃာ်ဒ်သိးလၢ တၢ်ဆူးတၢ်ဆါတအီၣ်နီတမံၤမံၤလၢၤဘၣ်န့ၣ်လီၤနီၤ. ပှၢ်နၤ ယုာ်ထီၣ် ယုာ်ထီၣ် ယုာ်ထီၣ်ဘျီဒီး ပှၢ်ကစီၤပၤသ့ၣ်တဖၣ်န့ၣ် မၢလီၤဝဲဒၣ် ကစီၤပၤန့ၣ်မ့ၢ်နီၤ, မၢလီၤဝဲဒၣ်အခ့အပှၤ အမူကၠံအမၤယၤသ့ၣ်တဖၣ်န့ၣ်နီၤ, အပျဲၢ်အဘီၣ်သ့ၣ်တဖၣ်န့ၣ်, ပျဲၢ်ဖိသ့ၣ်ဧၢနၤ, ကစၢ်စီၤပၤကိးထံၣ်သုတၢ်တနံၤညါဒုး တၢ်ဂ့ၢ်လီၤဆီဒုးအိၣ်ဝဲဒၣ်တမံၤနၤ, ဒ်သိးမုၢ်ဟါ မုၢ်ဟါလၢဖးဖီမုၢ်ပှၤမံဘှ့ၣ်အခါန့ၣ်နီၤ, ကစၢ်စီၤပၤနၢ်ဟူဝဲဒၣ်လၢပှၤဒ့တနၢ် ပှၤအုၣ်ထီၣ်ထါယၢထီၣ်ထါကလုၢ်သီၣ်တဂၤနၤ, တၢ်ဃိသတးန့ၣ်ဒီး ကစီၤပၤကနၣ်န့ၣ်နီၤ, မၤသးဒ်သိးလၢတၢ်ဆူးတၢ်ဆါလၢအအီၣ်ကစီၤပၤသ့ၣ်တဖၣ်န့ၣ် လီၤမၢ်ဝဲဒၣ်လီၤ. အဃိသတးန့ၣ်ဒီး ကစီၤပၤကိးထံၣ်သုတၢ်တနံၤညါန့ၣ်နီၤ, သုဟးဒီးသုမ့ၢ်ထံၣ်ဘၣ်ဖုးတၢ်လၢပှၤဒ့တနၢ်တဂၤန့ၣ်နီၤ, ဟးက့ၤကိးလၢနူၢ်ပူၤတထံၣ်နီၤ. ဖဲန့ၣ်ခါန့ၣ် စးထီၣ်ဝဲဒၣ်ဖဲတၢ်တနံၤန့ၣ်နီၤ, ကစီၤပၤအခ့အပှၤအပျဲၢ်အမူကၠံမၤယၤသ့ၣ်တဖၣ်န့ၣ် ကအံၣ်လီၤဝဲဒၣ်လၢနူၢ်ပူၤဘျီဒီး ဟးလူၤဃုဝဲဒၣ်ပှၤဒ့တနၢ်ဖိတဂၤန့ၣ်လီၤနီၤ. ဘၣ်ဆၣ်နာ်က့ဒီး လဲၤကးဝဲဒၣ်လၢတဝီပူၤဒုး ပှၤတဝီဖိသ့ၣ်တဖၣ်န့ၣ်တဲဝဲဒၣ်အီၤန့ၣ်, မုၢ်ဆါခီဒုးထံၣ်နၤ ပှၤဟဲဒ့တနၢ်ဒီဖိမိၢ်ခံဂၤ, အမိၢ်န့ၣ်နီၤ အတၢ်မဲာ်တထံၣ်ကျဲဘၣ်နၤ, မ့မ့ၢ်လၢအဖိခွါတဂၤန့ၣ်နီၤ အတၢ်ဒ့တနၢ်ဒုးကနၣ်မုာ်လၢၤတၢ်မးနၤ, တၢ်ဃိသတးန့ၣ်ဒီးအဝဲ မ့ၢ်အအိၣ်တၢ်လီၢ်လိၤဆူလဲၣ်ဒုးပတယာ်တဘၣ်က့ဘၣ်, ပှၤတဲဝဲဒၣ်ကစၢ်ယွၤအပျဲၢ်အဘီၣ်သ့ၣ်တဖၣ်န့ၣ်ဒ်န့ၣ်နီၤ. လၢခံတနံၤဘျီဒီး ကစီၤပၤအပျဲၢ်မိၢ်ကၠံမၤယၤဒီးအဝံလၢထိၣ်တၢ်ကါတၢ်ဒွးတၢ်ဘၣ်သ့ၣ်တဖၣ်န့ၣ် ပှၤဟဲက့ၤကဒါဝဲဒၣ်လၢနူၢ်ပူၤန့ၣ်လီၤနီၤ. ဟးက့ၤတဲ ဟးက့ၤလၢနူၢ်ဘျီဒီး ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်, ကစၢ်စီၤပၤဧၢနၤ, အဝဲဒၣ်နပျဲၢ်နဘီၣ်သ့ၣ်တဖၣ်အံၤဒ် ပဟးဃုတၢ်မး ဒီဒူၣ် တဝီတဖျၢၣ်အပူၤန့ၣ်နီၤ, ပှၤထံၣ်ဝဲဒၣ်လၢအဝဲသ့ၣ်ဟဲဒ့တနၢ်တဘျီတဘျီလီၤ. မ့ၢ်အအိၣ်လိၤဆူလဲၣ်ဒုး ပတသ့ၣ်ညါက့ဘၣ် ကစၢ်စီၤပၤဧၢ, အဃိသတးန့ၣ်ဒီး ပဃုတဘၣ်ဒံးဘၣ်နီၤ. စးထီၣ်ဒီးဖဲန့ၣ်လီၤဒီး ပှၤကစီၤပၤဒီး လိၣ်ဘၣ်ဝဲဒၣ်ပှၤဒ့တနၢ်တဂၤအံၤတသ့တဘၣ်လၢၤဘၣ်န့ၣ်လီၤနီၤ. အဃိသတးန့ၣ်ဒီး လၢခံတဘျီလီၤဒီး ပကတဲကဒါဒီးလၢ အဝဲဒၣ်ခုၣ်ထံလၢ်အဂ့ၢ်ဒီး ခုၣ်ထံလၢ်ဒီးအမိၢ်ခံဂၤန့ၣ် အိၣ်ဝဲဒၣ်လၢဒီး တၢ်တနံၤန့ၣ်နီၤ, ဘၣ်ဝဲဒၣ်လၢခုၣ်ထံလၢ်အီၤဒီး လဲၤထီၣ်ဒ့ဝဲဒၣ်တနၢ်လၢပှၢ်ပူၤန့ၣ်နီၤ. လဲၤထီၣ်ဒ့ဒၣ်တနၢ်လၢပှၢ်ပူၤန့ၣ် ဟးဒ့ဒၣ်ဒ့ဒၣ်ဒီး ပှၢ်ဒ်သိးအဝဲဟးတၢ်လီၢ်တတီၤတီၤတီၤနာ်က့နီၤ, ထိၣ်ဖိလံၣ်ဖိလၢမ့ၢ်နၢ်ဟူဘၣ်ဝဲဒၣ်ခုၣ်ထံလၢ်အတနၢ်သီၣ်န့ၣ်နီၤ, ပှၤဟဲကိးဝဲဒၣ်ကွံကွံကွၢ်ကွၢ် ဟဲအုၣ်ထီၣ်ထါ ဟဲယၢၤထီၣ်ဝဲဒၣ် ဟဲကိးဝဲဒၣ်ကွံကွံကွၢ်ကွၢ်ဒီး တနၢ်သီၣ်ဘျီဒီး နကနၣ်လဲၤဃုာ်တပူၤဃီန့ၣ်မုာ်ဂ့ၤမးနီၤ. ဖဲန့ၣ်ခါန့ၣ်လီၤဒီး ပှၢ်ဖုယ့ၤသ့းတဖၣ်န့ၣ် အတၢ်ဟဲဒီးလံနၤ. ဖုယ့ၤသ့းတဖၣ်န့ၣ် အတၢ်ဟဲဘျီဒီး ဖုယ့ၤသ့းတဖၣ်န့ၣ်တဲဝဲဒၣ် အၢ တၢ်လံၤခွါဧၢ, ပၢ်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  ဖုတထံၣ်ဘၣ်နၤလၢၤဘၣ်အံၤဖးယံာ်လံဒီး စးထီၣ်လၢညါဖုလဲၤအါထိးလၢကစၢၢ်တလူၢ်န့ၣ်နီၤ, နဟဲဒ့တနၢ် ယံာ်ထီၣ်ယံာ်ထီၣ်လီၤဒီး ဖုတထံၣ်နၤလၢၤဒီး တၢ်ဃိသတးန့ၣ်ဒီး ခဲခါအံၤဒီး ဖုဟဲက့ၤအါထိးဒီးလၢကစၢၢ်တဖျၢၣ်အံၤဒီး ဖုနၢ်ဟူဒီးလၢနတနၢ်သီၣ်ဘျီန့ၣ်ဒီး ဖုဆိကမိၣ်ဝဲဒၣ်ကဘၣ်မ့ၢ်ဒီးတၢ်လံၤခွါတဂၤန့ၣ်လီၤ. အဃိသတးန့ၣ်ဒီး ဖုဟဲကွၢ်ဒီး ဘၣ်ဝဲဒၣ်လၢနၤတီတီ, ဒီးဖုဒီး ယၤနာ်က့ဒီး ကအိၣ်လၢယတဝီတဖျၢၣ်န့ၣ်ဒီး ပှၢ်ဖံးအီၣ်မၤအီၣ်တဘၣ်ဂီၢ်ဖီၣ်ဆဲးဘၣ်ယၤ, တၢ်ဃိသတးန့ၣ်ဒီး ယၤဒီးယမိၢ်ခံဂၤ ပကွဲထီၣ်လိာ်သးဘျီဒီး ပဟဲဝဲဒၣ်လၢကစီၤပၤနူၢ်တနူၢ်အံၤအကပၤဘျီဒ်န့ၣ်ဒီး ဟဲလုၢ်အီၣ်အံၤဒီးသးတမူလၢၤဘၣ်အံၤမး, ခဲခါအံၤဒီး ထိၣ်နဲဟးဒ့ဒၣ်န့ၣ်နီၤ, ပှၤဖ့ၣ်ဒုးလီၤယၤစ့ဖိပဆၣ်ဖိတစဲးတမှဲးအိၣ်ဒီး ပျံၢ်ထီၣ်ဝဲဒၣ်ဒၢးဖိကၠီၣ်န့ၢ်ဝဲဒၣ်တဖျၢၣ်လံ. အဃိသတးန့ၣ်ဒီး ခဲခါအံၤဒီး က့ၤထံၣ်ဘၣ်ကဒါလၢနၤဒီး သးခုဒိၣ်မးလီၤ ဖုဧၢ. ဖဲန့ၣ်ခါန့ၣ် ပှၢ်တဲသကိးဒၣ်ဒီဖုလံၤခံဂၤန့ၣ်ဝံၤလီၤဒီး နၤက့ၤယၤက့ၤဒီးက့ၤဝဲဒၣ်လၢတဂၤလီၢ်တဂၤကျဲကဒီးန့ၣ်လီၤနီၤ. ဖဲခုၣ်ထံလၢ်ဟးက့ၤတုၤလၢအဒၢးခါန့ၣ်နီၤ, ထံၣ်ဝဲဒၣ်လၢ ပှၤတမှံၤတဂၤနၤဧၢ အတၢ်ဆ့ၣ်နီၤတဲဒၣ်ဒီးအမိၢ်ရဲၣ်ရဲၣ်ရဲၣ်နၤ. ဖဲန့ၣ်ခါန့ၣ်ဒီး ခုၣ်ထံလၢ်ကွၢ်ထီၣ်လၢဒၢးဘျီဒီး ဝ့ၢ်မိၢ်, နတဲဒၣ်လၢမတဂၤလဲၣ်နၤ. ဖဲန့ၣ်ခါန့ၣ်မးဒီး အမိၢ်တဲဝဲဒၣ် အိ ဖိခွါ, နဟးက့ၤတုၤလံဧါ. ဟဲက့ၤ ဟဲက့ၤလံ, ပှၤတမှံၤဒုးဟဲတဂၤနၤ, တၢ်မုၢ်ခီဒုးမ့ၢ်မတဂၤမတဂၤဒီး မိၢ်တသ့ၣ်ညါက့ဘၣ်, တၢ်မိၢ်တထံၣ်ကျဲဒီး မိၢ်ကနၣ်လၢအကလုၢ်ဒီး အဝဲဟဲတဲသကိးအါလၢမိၢ်ကဲကဲလီၤနၤ. ဖဲန့ၣ်ခါဒီးခုၣ်ထံလာ်န့ၣ်နီၤ ဟးက့ၤထီၣ်ကၠီၤဝဲဒၣ်ဒီးတနၢ်တဖျၢၣ်လၢ ဒၢးအိၣ်ဘျီဒုန့ၣ်ဒီး ပှၤတမှံၤတဂၤန့ၣ်တဲဝဲဒၣ်အီၤ, ကဲနၤတကိးခွါဧၢ, ဘၣ်မနုၤဃိကဟဲလၢလဲၣ်န့ၣ် ကဟးဃုနၤလီၤမၢ်. နဟဲဃုယၤဒီးဘၣ်မနုၤဒုလဲၣ်နၤ. ဖဲန့ၣ်ခါန့ၣ်နီၤ တၢ်ပိာ်ခွါတဂၤန့ၣ်ဒုကဘၣ်တရၢၢ်ဃီဒ်သိး ဝဲဒၣ်ခုၣ်ထံလာ်က့လီၤ တဲဒၣ်ပိၢ်စၢ်န့ၣ်. ခုၣ်ထံလာ်န့ၣ် ကးဝဲဒၣ်ဒီး ဘၣ်မနုၤဒုနဟးဃုယၤလဲၣ်. ဘၣ်မနုၤဃိကဟးဃုလၢန့ၣ်လံနီၤ အဝဲဒၣ် ကနၢ်ဟူဒၣ်နဂ့ၢ်နကျိၤဒုအါမး, တဝီတဖျၢၣ်တဖျၢၣ် ပှၤတဲလၢနဒ့တနၢ်န့ၣ်ဖျဲးမး, တၢ်ဃိသတးန့ၣ် ယဲဒၣ်နဂ့ၢ်နီၤ ကဝီၢ်တနၢ်အိၣ်လၢဒ့တနၢ်အဃိသတးန့ၣ် ကဟဲလၢနအိၣ်လၢ ကကမၤလိဝဲဒၣ်တနၢ်အံၤလီၤမၢ်. အိ ကဲကဲန့ၣ်ဒီး မ့ၢ်ကဲန့ၣ်ဒီး န့ၣ်နကဲမတၤတဂၤလဲၣ်နၤ, မ့ၢ်သ့မ့ၢ်ဘၣ်ဒီး ပာ်သ့ၣ်ညါလိာ်သးကိးပၠးလီၤမံၤသ့နီၤ, မ့မ့ၢ်ယၤဒုကမံၤလၢခုၣ်ထံလာ်လီၤ, မ့မ့ၢ်လၢနၤမး နမံၤကဲကဲလဲၣ်နၤ. ဖဲန့ၣ်ခါန့ၣ်ဒီး တၢ်ပိာ်ခွါဖိတဂၤန့ၣ်တဲဝဲဒၣ် အၢ တကိးခွါဧၢ, ယဲဒၣ်ဒုကမံၤဝဲဒၣ်လၢ ဖါသွ့ဘိန့ၣ်လီၤနီၤ, ကအိၣ်ဒၣ်ခီလၢ တဝီလၢ လၢ်ခီလၢ်ခီတကပၤန့ၣ်လီၤ. မ့မ့ၢ်ကပၤန့ၣ်နီၤ ကဲဝဲဒၣ်ပှၤထူစံာ်ဖိနၤ, အိၣ်ဒီးစံာ်လီၢ်ကျီၢ်လီၢ်ပနၢ်လီၢ်ကကနးနးလီၤ. တၢ်မၢခီဒု တၢ်ဖံးတၢ်မၤသ့ၣ်တဖၣ်န့ၣ် ကဝီၢ်တနၢ်တအိၣ်ဘၣ်. ကဝီၢ်တနၢ်အိၣ်ဘၣ်သးလၢ မိၣ်သးဒ့တနၢ် မိၣ်သးမၤအံၣ်အုယၢၤထါသ့ၣ်တဖၣ်န့ၣ်အဃိသတးန့ၣ်ဒီး ကဟးဃုဝဲဒၣ်ကဲသရၣ်လၢ ကမၤလိယၤတၢ်ဒ့တၢ်အူဒ်သိးလၢ တနၢ်တမျိုးအံၤက့နၤ. အဃိသတးန့ၣ်ဒီး ကဟဲတုၤလၢနအိၣ်မး. နဟဲတုၤလၢကအိၣ်ဒုဒီး မၤတဘၣ်ဝဲယါနီၤ, တၢ်မၢခီဒု နဝီၢ်တနၢ်မ့ၢ်အိၣ်ဒု ကမၤလိနၤသ့. တၢ်မၢခီဒီး ဝဲဒၣ်ကကကွၢ်စါလၢကမိၢ်ကတဲယၤကကလဲၣ်မးနီၤ, တၢ်ဘၣ်မနုၤဃိလဲၣ် ယၤသ့ၣ် ကနီၣ်ဆံးခါသ့ၣ် ကကဒ့တနၢ်န့ၣ် ကမိၢ်တအဲၣ်က့ဘၣ်. ဖဲန့ၣ်ခါန့ၣ်မးဒီး အမိၢ်န့ၣ်တဲဝဲဒၣ် ဖိခွါဧၢ, တချုးလၢနဟးက့ၤတုၤဝဲဒီး အဖိဒိၣ်ခွါတဂၤအံၤဒီး တဲဝဲဒၣ်မိၢ်န့ၣ်လီၤ. တဲဝဲဒၣ်ဒီး နဖိခွါန့ၣ်ကဲဝဲဒၣ်ပှၤသူၣ်ဂ့ၤသးဂ့ၤ, အဝဲဒၣ်ကဲဝဲဒၣ်ပှၤသူၣ်ဂ့ၤသးဂ့ၤ သူၣ်ဂ့ၤသးဝါနီၤ, ကဲဝဲဒၣ်ဖိခွါတဂၤလၢအဲၣ်အမိၢ်အဃိသတးန့ၣ်, မိၢ်မ့ၢ်တဲ, နမ့ၢ်တဲစၢၤမိၢ်, နမ့ၢ်တဲစၢၤယၤဒု ဘၣ်သ့ၣ်သ့ၣ်နဖိခွါမၤလိယၤလီၤ. အဝဲတဲမိၢ်ကကဲန့ၣ်အဃိသတးန့ၣ်ဒီး တသ့တဘၣ်ဝဲယါ ဖိခွါဧၢဒီး နဒၣ်ဒီးနမဲာ်ချံထံၣ်ကျဲယါ, နကွၢ်ဒီး နမ့ၢ်အဲၣ်ဒိးမၤလိဒီးမၤလိ, နမ့ၢ်တအဲၣ်ဒိးမၤလိဘၣ်ဒီးမၤလိတဂ့ၤယါ. တၢ်အဃိသတးန့ၣ်နီၤ မ့မ့ၢ်လၢခုၣ်ထံလာ်ဒီး ကွၢ်ဝဲဒၣ်ပှၤတဂၤအံၤအမဲာ်သၣ်ဒီး တမ့ၢ်ပှၤဂ့ၤပှၤဝါဘၣ်နၤ. တၢ်မၢခီဒီး အဝဲအမိၢ်ဒီးတဲအီၤလၢ မၤလိယါ တဘၣ်တၢ်နီတမံၤဘၣ်အဃိသတးန့ၣ်ဒီး တကိးခွါဧၢ, ကမိၢ်မၢကမၤလိနၤယဲၢ်ဒီး ကကမၤလိလီၤယါ, တၢ်ခဲလၢာ်န့ၣ်အိၣ်ဒၣ်လၢကမိၢ်အစုပူၤလီၤ. အဃိသတးန့ၣ်ဒီး နမ့ၢ်အဲၣ်ဒိးမၤလိဒီး ကကမၤလိနၤယါနီၤ. စးထီၣ်ဖဲန့ၣ်တဘျီန့ၣ်နီၤ ခုၣ်ထံလာ်န့ၣ် စးထီၣ်မၤလိဝဲဒၣ်ဖါသွ့ဘိတနၢ်န့ၣ်လီၤနီၤ. ဝဲဒၣ်မၤလိ မၤလိ မၤလိ မၤလိလၢသူၣ်အိၣ်သးအိၣ်လီၤနၤ. လၢဖါသွ့ဘိနာ်က့ဒီး ပှၤ အဝဲမၤလိတၢ်လၢ ခုၣ်ထံလာ်အိၣ်န့ၣ် မၤလိလၢတၢ်သူၣ်အိၣ်သးအိၣ်က့လီၤနီၤ. ပကတဲမးလၢအချ့ဒီး မၤလိဝဲဒၣ်တနံၣ်အတီၢ်ပူၤန့ၣ် အဝဲသ့ဝဲဒၣ်လၢာ်ကၠီပျီက့လီၤနၤ. လၢခံတနံၤဘျီဒီး ခုၣ်ထံလာ်န့ၣ်တဲဝဲဒၣ် ကဲနၤ တကိးခွါဖါသွ့ဘိဧၢ, တၢ်သ့တၢ်ဘၣ်လၢအိၣ်လၢယၤဒီး ကမၤလိနၤလၢာ်လံ. ဒ်သိးကကဲသရၣ်တဂၤအသိးဒီး ကယဲၢ်လၢအိၣ်လၢယၤန့ၣ် ကမၤလိနၤခဲလၢာ်လီၤ. ကတပာ်ခူသူၣ်ခူလံၤတၢ်နီတမံၤမံၤဘၣ်. တၢ်ဃိသတးန့ၣ်ဒီး နဲဒၣ်ဒီးနသ့လၢာ်လံနီၤ. တၢ်လၢယကဘၣ်မၤလိနၤလၢတအိၣ်လၢၤဘၣ်. ကွၢ်က့ၤလၢနၤလီၤ. ဖဲန့ၣ်ခါန့ၣ်မးဒီး ဖါသွ့ဘိန့ၣ်တဲထီၣ်ဝဲဒၣ် မ့ၢ်ကဲန့ၣ်ယသ့ခဲလၢာ်ခဲဆ့ဒ်သိးနၤလံမ့ၢ်. နသ့ဒ်သိးယၤလံ. အဃိသတးန့ၣ်ဒီး တၢ်ဘျုးနၤဒိၣ်မးလီၤနၤ. အဃိသတးန့ၣ်ဒီး ခဲခါအံၤယသ့ထီၣ်ဖးဒိၣ်လံကဲအံၤဒီး လိၣ်ဝဲလဲၣ်, ယကမၤလိအါထီၣ်အံၤလၢယကစၢ်ကျိာ်ယါ. ဒီးတၢ်ခါန့ၣ်ဒုးကဘၣ်မ့ၢ်လၢနကစၢ်ကျိာ်လီၤယါ. ဃဲၤတဘ့ၣ်ဒုးနကျ့အီၤမ့ၢ်မုာ်ဒီး အဝဲအ့ၣ်မးမးလီၤမ့ၢ်. နမ့ၢ်တကျ့ဘၣ်ဒုးဒီး နကျီတၢ်တနုာ်ဝဲဒၣ်ဘၣ်န့ၣ်. ဖဲန့ၣ်ခါန့ၣ်ဘျီဒီး ကဲနၤ လၢခံတနံၤဂီၤဂီၤသီသီဘျီန့ၣ်နၤ, ဝဲဒၣ်ခုၣ်ထံလာ်ဒီးအမိၢ်ခံဂၤန့ၣ် ဂဲၤထၢၣ်ပျၢ်မဲာ်ပျၢ်နါဖီတ့ၢ်ဝဲဒၣ်ဝံၤဘျီဒီး ကအီၣ်မ့ၤဘျီဒီး ခုၣ်ထံလာ်န့ၣ်စံးဝဲဒၣ် ဝဲမိၢ်, ဒီးဝဲဒၣ် ယတကိးခွါဖါသွ့ဘိတဂၤန့ၣ်မး, ဒီးအတအိၣ်အီၤဖိခွါ, အတအိၣ်ဘၣ် အံၤဂဲၤထၢၣ်တၢ်တဂီၤညါအံၤဒီး တထံၣ်အီၤ မ့ၢ်အတၢ်စံၣ်လီၤလၢဒၢးက့ၤလၢအကစၢ်တဒူ ကစၢ်တဝီလံဟီဧါ, ဒီးပတယာ်ဘၣ်ဝဲလဲၣ် မိၢ်ဧၢ. ဖဲန့ၣ်ခါန့ၣ်မးဒီး ဒီးအမိၢ်န့ၣ်တဲဝဲဒၣ်, ဒီးပှၤတဂၤအံၤဒီး မၤလိတၢ်ကူၣ်ပီညါသ့တဘျီဃီဒီး အကက့ၤကလဲၤဒီးကဘၣ်တဲကျၢၤနၤယဲၢ်, နကဲလၢအသရၣ်တဂၤညါဒီး ဘၣ်လဲၣ်နၤ အဝဲတတဲကျၢၤဒၣ်. ယတယာ်တဘၣ်အံၤဘၣ်မိၢ်, တၢ်မုၢ်ဃီဒုဒီးလၢအဝဲဟဲတုၤသီသီလံ, ယကွၢ်မဲာ်သၣ်န့ၣ် တကဲပှၤမုၢ်နီၢ်ဘၣ်န့ၣ်. ဖိခွါဧၢ, တၢ်သ့ၣ်တဖၣ်အံၤမိၢ်တၢ်ကမၣ်လီၤ. ဒီးနတၢ်ကမၣ်ဒ်လဲၣ်မိၢ်, ဒီးမိၢ်မဲာ်ထံၣ် မိၢ်မဲာ်သၣ်ချံမ့ၢ်ထံၣ်ကျဲဒီး မိၢ်ကကွၢ်မဲာ်သၣ်ဒီး မိၢ်ကပဲာ်ထံနီၤဖးစၢၤနၤ, မ့ၢ်ကြၢးမၤလိဧါတမၤလိဘၣ်ဒီး မိၢ်တဲနၤသ့ဝဲ. ခီဖျိလၢမိၢ်မဲာ်တထံၣ်ကျဲဘၣ်ဘျီဒီး ဝဲဒၣ်ပကဲဝဲဒၣ်ပှၤလၢတၢ်တအိၣ်တၢ်တယၢၤဘၣ် သူၣ်ကညီၤသးကညီၤတၢ်သ့ဒီး မိၢ်နာ်က့ဆိကမိၣ်ဝဲဒၣ်လၢအကဂ့ၤအဃိသတးန့ၣ်ဒီး မိၢ်မၢမၤလိတၢ်လၢနအိၣ်ကဲန့ၣ်လီၤမုၢ်. တဘၣ်နီတမံၤဝဲယါမိၢ်, ဒီးအဝဲတအဲၣ်ဒိးစံးဘျုးစံးဖှိၣ်ပၢၤဘၣ်သ့ၣ်ဒီးဘၣ်နီတမံၤဝဲလဲၣ်, လဲၤဒၣ်ဝဲလၢအကစၢ်ကျိာ်န့ၣ်မးနီၤ, အိၣ်ဒီးဖိမုၣ်ခံဂၤမးသၣ် ဘုသးမနၤလီၤစၢ်နီၢ်ဆါဒံး မ့ၢ်တလၢာ်ဂီၤမ့ၤဘၣ်. ဖဲန့ၣ်ခါန့ၣ်နီၤ ဒီဖိမိၢ်ခံဂၤန့ၣ် အီၣ်မ့ၤအီထံဝံၤဘျီဒီး မုၢ်ဟါဘျီဒီးမံဝဲဒၣ်ကဒီးန့ၣ်လီၤနီၤ, လၢသီတနၤဒီး ပှၢ်နၤ တုၤလၢမုၢ်ဝါထီၣ်ဘျီဒုန့ၣ်နၤ, တၢ်တနံၤန့ၣ်နၤ, လၢနူၢ်ပူၤန့ၣ်နီၤ ကစီၤပၤတဂၤန့ၣ်နီၤ မၢဝဲဒၣ်အပျဲၢ်ဒိထီၣ်မိၤညါန့ၣ်နၤ, ဒိ ဒိန့ၣ်နၤ, တုၤလၢပှၤဒိထီၣ်မိၤလီၤဒီး ပှၤတဝီဖိသ့ၣ်တဖၣ်န့ၣ်နီၤ ဟဲကနၣ်ဝဲဒၣ်တၢ်ဒီဒူၣ်န့ၣ်လီၤနၤ. တၢ်တနံၤန့ၣ်ဟီဒုဒီး ကစၢ်စီၤပၤန့ၣ်တဲလီၤဝဲဒၣ်, ယကိးထံၣ်ဝဲဒၣ်ထံဖိကီၢ်ဖိပှၤကမျၢၢ်ဖိသ့ၣ်တဖၣ်အံၤဒ်နီၤ, တမ့ၢ်တၢ်နီတမံၤဘၣ်, အဝဲဒၣ်တၢ်တနံၤညါန့ၣ်နီၤ ယကဒုးအိၣ်ထီၣ်ဝဲဒၣ်တၢ်ပြၢတမံၤလီၤနီၤ. တၢ်ပြၢတမံၤန့ၣ် ဘၣ်ဃးဝဲဒၣ်လၢပှၤဒိပြၢတနၢ်န့ၣ်လီၤနီၤ. ပှၤလၢဒိပြၢတနၢ်မ့ၢ်အိၣ်န့ၣ်နီၤ ဟဲဒိပြၢတနၢ်သ့ကိးဂၤဒဲးလီၤ. အဃိသတးန့ၣ်ဒီး ပှၤလၢအဝဲမ့ၢ်န့ၢ်ဝဲဒၣ်ခိၣ်ဖးတၢန့ၣ် ယကဒုးအဲၣ်ဝဲဒၣ်ဒီးယဖိမုၣ်တဒါန့ၣ်လီၤနီၤ. တၢ်ဃိသတးန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ်ကွၢ်လိာ်သးဒု ဝဲဒၣ်ဒုပဒ့တနၢ်တဘၣ်ဘၣ်နၤ, ဒ်သိးတၢ်ခွဲးတၢ်ယာ်တဂၤဒုနီၤ ဒ်သိးဖိသၣ်ဖိတဂၤန့ၣ်လၢ အဟဲဒ့တနၢ်လၢပတဝီလၢညါတဂၤန့ၣ် မ့ၢ်ဟဲဒု ကဘၣ်ကဲထီၣ်ဘၣ်ကစီၤပၤဖိမုၣ်တဒါတီတီနၤ. ပှၢ်နၤ တုၤလၢကစီၤပၤတဲလီၤဒၣ်ယဲန့ၣ်ဝံၤဘျီန့ၣ်နီၤ ပှၤကညီဖိသ့ၣ်တဖၣ်န့ၣ်လၢ အအဲၣ်ဒိးဒ့တနၢ်တဖၣ်န့ၣ်ဒီးအိၣ်တီၢ်ဝဲဒၣ်န့ၣ်, တုၤလၢတအဲၣ်ဒိးဒ့ပြၢတနၢ်ဘၣ်သ့ၣ်တဖၣ်ဒီးက့ၤလၢာ်ကၠီပျီဘျီဒုန့ၣ်ဒီး ကစၢ်စီၤပၤန့ၣ်တဲထီၣ်ဝဲဒၣ် ဘၣ်မနုၤဃိယဒုးအိၣ်ထီၣ်ဝဲဒၣ်ပှၤဒိပြၢတနၢ်လဲၣ်န့ၣ်နီၤ, တၢ်ဒ်သိးယနၢ်ဟူဝဲဒၣ်ပှၤဒိတနၢ်တဂၤန့ၣ်နီၤ, တုၤယမ့ၢ်နၢ်ဟူတဘျီဘျီန့ၣ် တုၤလၢယတၢ်ဆူးတၢ်ဆါမးအီၣ်ယၤသ့ၣ်တဖၣ်န့ၣ် လီၤမၢ်ဝဲဒၣ်ကွံာ်အဃိသတးန့ၣ်ဒီး ယဒုးအိၣ်ထီၣ်ဝဲဒၣ်တၢ်ပြၢတခါအံၤန့ၣ် လၢယအဲၣ်ဒိးထံၣ်ဝဲဒၣ်ပှၤဒ့တနၢ်ဖိတဂၤန့ၣ် အမဲာ်သၣ်န့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ ပှၤလၢအဲၣ်ဒိးဒ့ပြၢတနၢ်တဖၣ်န့ၣ်နီၤ ဟဲဝဲဒၣ်တဘျုးဂၤညါက့ၤ တဲဒၣ်ပိၢ်စၢ်န့ၣ် ပှၤဟဲဝဲဒၣ်တဂၤဝံၤတဂၤ တဂၤဝံၤတဂၤဝံၤလၢာ်ကၠီပျီဘျီဒုန့ၣ်ဒီး ပှၤကစၢ်စီၤပၤန့ၣ်တဲဝဲဒၣ်, ကဲနၤ ပှၤလၢဒိပြၢတနၢ်သ့ၣ်မနုၤန့ၣ်အိၣ်ဒံးဧါ. ဖဲန့ၣ်ခါန့ၣ်မးဒီး ပှၤတအိၣ်နီတဂၤဂၤလၢၤဘၣ်. ဖဲန့ၣ်ဘျီဒီး ပှၤတဝီဖိအိၣ်တဂၤနၤဧၢ, တဲဝဲဒၣ်, ပှၤဒိတနၢ်ဖိဒုအိၣ်တဂၤဒံးနၤ, မ့ၢ်အဒိတနၢ်ဒုအမုာ်ထဲလဲၣ်ထဲလဲၣ်ဒုတယာ်တဘၣ်က့ဘၣ်, ယထံၣ်ဟးထီၣ်ဟးလီၤန့ၣ် ဟးကၠီၤလၢတနၢ်တဖျၢၣ်မးမးလီၤ. ဖဲန့ၣ်ခါန့ၣ်ဒီး ကစီၤပၤတဲဝဲဒၣ် နမ့ၢ်ထံၣ်အဒၢးန့ၣ် ခဲမုၢ်ဆ့ၣ်န့ၣ် နမၢဟဲလၢယအိၣ်အံၤတထံၣ်ဃီ. ပှၢ်နၤ ကစီၤပၤဟ့ၣ်လီၤတၢ်ကလုၢ်ကဲန့ၣ်ဝံၤဘျီဒီး လၢခံဘျီန့ၣ်နီၤ ဝဲဒၣ်ပှၤတဝီဖိတဂၤန့ၣ် ဟဲဝဲဒၣ်လၢတဝီကတီၢ်အိၣ်ဒီးဒၢးဖိကၠီၣ်ဖိတဖျၢၣ်န့ၣ်နီၤ. ဟဲတုၤလၢဒၢးဖိကၠီၣ်တဖျၢၣ်န့ၣ်ဘျီဒီး ထံၣ်ဝဲဒၣ်လၢ အဝဲဒၣ် ခုၣ်ထံလၢ်ဒီးအမိၢ်ခံဂၤန့ၣ် ဆ့ၣ်နီၤအီၣ်မ့ၤဃဲဃဲဃဲန့ၣ်လီၤနၤ. ဖဲန့ၣ်ခါဒီးဟဲကိးဝဲဒၣ် ဝ့ၢ်စံၣ်ကစၢ်. ဖဲန့ၣ်ခါဒီးခုၣ်ထံလၢ်ကိးဆၢအီၤ, ဘၣ်ဒီးမနုၤဒုလဲၣ်နၤ. တၢ်တနံၤညါအံၤန့ၣ်နီၤ ကစၢ်စီၤပၤမၢယဟဲကိးနၤအံၤ ဒ်သိးလၢအနူၢ်န့ၣ် အကမၤဝဲဒၣ်ပှၤဒ့ပြၢတနၢ်မး. တၢ်အဃိသတးန့ၣ်ဒီးအဝဲ ယထံၣ်လၢနဟးဝံဒီးတနၢ် နဟးထီၣ်ဟးလီၤန့ၣ် ယဆိကမိၣ်ဒ်နဒ့တၢ်ကဘၣ်. တၢ်အဃိသတးန့ၣ်ဒီး ယဟဲတဲကျၢၤနၤမး အဝဲဒၣ်ကစၢ်စီၤပၤမၢနလဲၤလၢအအိၣ်တၢ်တနံၤညါအံၤ. အဃိသတးန့ၣ်ဒီး မၤယုာ်မၤနီၢ်နသးတဂ့ၤ နဟါ, ကစၢ်စီၤပၤတၢ်ကလုၢ်မ့ၢ်ဆူၣ်ရမး. အီ ယအီၣ်မ့ၤမ့ၢ်ဝံၤမး ယကလဲၤယၤနီၤ. ဖဲန့ၣ်ခါန့ၣ်ဒီး ပှၤတဝီဖိတဂၤန့ၣ်က့ၤအိၣ်ဒၣ်လၢတဝီပူၤန့ၣ်နီၤ. မ့မ့ၢ်လၢကစီၤပၤအနူၢ်န့ၣ်နၤ ပှၤအိၣ်ဝဲတဂၤက့ၤနၤ ဟဲကၠီၤဝဲဒၣ်ဒီးတနၢ်ထူတဖျၢၣ် ပှၤဘီကဲအံၤကလါန့ၣ် ဟဲတုၤဝဲဒၣ်လၢကစၢ်စီၤပၤအိၣ်ဘျီဒီး တဲဝဲဒၣ် ကစၢ်စီၤပၤဧၢ, ယမံၤဝဲဒၣ်လၢ ဖးသုဘိန့ၣ်လီၤနီၤ. ယဟဲတၢ်တနံၤညါအံၤဒီး ယနၢ်ဟူဝဲဒၣ်လၢ ကစၢ်စီၤပၤတဂၤဒုးအိၣ်ထီၣ်ဝဲဒၣ်တၢ်ပြၢလၢ ဘၣ်ဃးဒီးပှၤဒိပြၢတနၢ်အဃိသတးန့ၣ်ဒီး ယဟဲန့ၣ်လီၤ. နဒိတနၢ်န့ၣ်သ့တထဲလဲၣ်. ယဒိတနၢ်ဒုးသ့ဖးဒိၣ်ညါ, မ့ၢ်ဘၣ်တဲတတီ ယသရၣ်လၢ အဝဲဒၣ်အမံၤဝဲဒၣ်လၢခုၣ်ထံလၢ်တဂၤန့ၣ် ဒိပြၢယၤမး. တၢ်အဃိသတးန့ၣ်ဒီး ယနၢ်ဟူလၢကစီၤပၤဒုးအိၣ်ထီၣ်တၢ်ပြၢတခါအံၤနီၤ, အဝဲဒၣ်မ့ၢ်န့ၢ်တၢတဂၤန့ၣ် ကဘၣ်အဲၣ်ဘၣ်ဒီးကစီၤပၤဖိမုၣ်တဒါအဃိသတးန့ၣ်ဒီး ယဟဲန့ၣ်လီၤနီၤ. ကဲ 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 မ့ၢ်ကဲန့ၣ် နသရၣ်ခုၣ်ထံလၢ်န့ၣ် အအိၣ်ဖဲလဲၣ်. အအိၣ်ဖဲကစီၤပၤနူၢ်ကပၤအံၤလဲၣ် တယံာ်တဘူးဘၣ်. ယလဲၤမၤလိသးလၢအအိၣ်န့ၣ်တနံၣ်န့ၣ် အဝဲမၤလိယၤတၢ်ကူၣ်ပီညါ ယသ့အပတီၢ်တုၤသီအီၤလီၤ. တၢ်အဃိသတးန့ၣ်ဒီး ယအဲၣ်ဒိးပြၢလီၤန့ၣ်လီၤ. ဒီး ကစီၤပၤတဲဝဲဒၣ် အကဲလၢနသရၣ်တဂၤဒံးဒီး နကက့ၤပြၢကဒါလၢအီၤကကလဲၣ်. တမံၤဂ့ၤတမံၤဒီး တၢ်ကူၣ်ဘၣ်ကူၣ်သ့လၢအဝဲအိၣ်ယၤလၢာ် အဝဲအိၣ်လၢအီၤန့ၣ် အဝဲမၤလိယၤလၢာ်ကၠီပျီလံ. တၢ်အဃိသတးန့ၣ်ဒီး ယအဲၣ်ဒိးပြၢလၢအီၤန့ၣ်လီၤ. ဒီးနကပြၢလၢအီၤကကလဲၣ်. အကဲနသရၣ်ဒီး နကဘၣ်ပာ်ဒိၣ်ပာ်ကဲအီၤတမ့ၢ်ဧါ. ဘၣ်မနုၤဃိနအဲၣ်ဒိးပြၢလဲၣ်. တဲတဘီၣ်ဘၣ် ယဲဒၣ်အရ့ဒိၣ်ကတၢၢ်လၢယကဘၣ်န့ၢ်ဘၣ်ဒီးနဖိမုၣ်သဒါဘျီဒီး ယကကဲထီၣ်ဘၣ်ဝဲဒၣ်ကစီၤပၤ အဝဲဒၣ်အမၤသဒါအဃိသတးန့ၣ်ဒီး ယဟဲန့ၣ်လီၤ. ဒီးမၤတဘၣ်ဝဲယၤ ဒ်သိးယကဲကစီၤပၤတဂၤ ယထုးထီၣ်ဝဲဒၣ် တၢ်သိၣ်တၢ်သီလၢယဒုးအိၣ်ထီၣ်ဝဲဒၣ်တၢ်ဒဲအိၣ်ပြၢသနၢ်ယဲယဲဒီး မၤတဘၣ်ဝဲယၤဒီး ပှၤဟဲဒိးန့ၢ်ကိးဂၤဒဲးလီၤယၤဒီး စးထီၣ်ဖဲန့ၣ်ဘျီန့ၣ် အိၣ်တစ့ဖိဘျီဒ်န့ၣ်ဒီး ခုၣ်ထံလၢ်နၤဟဲတုၤလၢကစီၤပၤနူၢ်အံၤလီၤနၤဧၢ, ဟဲကၠီၤဒီးအတနၢ်ဃးသံတဖျၢၣ်လၢ ဖုသးပှၢ်တဂၤ ဖါတံၢ်တဂၤန့ၣ်ဟ့ၣ်အီၤလၢအတဝီလၢညါသီခါဖၠၣ်န့ၣ်လီၤနီၤ. ဟဲတုၤလၢအဝဲဒၣ်ကစီၤပၤနူၢ်ဘျီန့ၣ်နီၤ, ကဝဲတဲပၠးဝဲဒၣ်ကစီၤပၤန့ၣ် ယၤဒုးယမံၤဝဲဒၣ်လၢခုၣ်ထံလၢ်န့ၣ်လီၤ. အဃိသတးန့ၣ်ဒီး ပှၤတဝီဖိတဂၤမၢလီၤယၤလၢဟဲအဃိသတးန့ၣ်ဒီး ယဟဲန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ကစီၤပၤတဲဝဲဒၣ်အီၤ, နသ့ၣ်ညါဝဲဒၣ်ဖါသုးဘိက့ဧါ. ယသ့ၣ်ညါဝဲယၤကစၢ်စီၤပၤဧၢ, ကဲဝဲဒၣ်ပှၤတဂၤလၢ အဝဲဒၣ်ယမၤလိအီၤ, အဝဲကဲဝဲဒၣ်ယတကိးခွါမး မံၤဝဲဒၣ်လၢ အဝဲဒၣ်ဖါသုးဘိန့ၣ်လီၤ. နတဲအီၤဒီးဖါသုးဘိတဂၤနတကိးခွါဒီး အတကဲနပျဲၢ်အီၤ. တၢ်တရၢန့ၣ် တမ့ၢ်တၢ်နီတမံၤဘၣ်, ပှၤဟဲမၤလိသးလၢယအိၣ်န့ၣ် ယပာ်အီၤလၢတမုၢ်တကိးလီၤ. တၢ်အဃိသတးန့ၣ်ဒီး ယတကိးလၢပျဲၢ်ဘၣ်, ဘၣ်သ့ၣ်သ့ၣ်ဒီး အဝဲကသ့ဒိးန့ၢ်ယၤဒံး. တၢ်မၢခီဒီးဖါသုးဘိနာ်က့ဂ့ၤ အဝဲဟဲစဲးလီၤအမံၤဝံၤလံ လၢကဒိပြၢတနၢ်လၢနၤန့ၣ်. မ့ၢ်ယဲန့ၣ် ယကဘၣ်ဒိပြၢတနၢ်န့ၣ် ကဲဝဲဒၣ်ဖါသုးဘိလၢအကစၢ်စီၤပၤဧၢ, ဒီးဖါသုးဘိယၤ, မ့မ့ၢ်ဒ်န့ၣ်ဒီး ယတဒိပြၢဘၣ်နီၤ, အဝဲဒၣ်ဖါသုးဘိမ့ၢ်န့ၢ်တၢ်န့ၣ် န့ၢ်တၢ်ဒၣ်ဝဲနၤ. ဖဲအဝဲဘျံးအီၤလီၢ်ခံကဟါက့ၤဒီး ဖါသုးဘိန့ၣ်ဟဲပၢၢ်ထီၣ်ဘျီတနံၤထီၣ်ဝဲဒၣ် ဖဲလဲၣ်နၤ ခုၣ်ထံလၢ်, နပျံၤလၢယၤဒ်မ့ၢ်ဝဲလဲၣ်နၤ, မ့ၢ်ဘၣ်တဲတီတီဒီး တၢ်ကူၣ်ဘၣ်ကူၣ်သ့လၢနဟ့ၣ်ယၤလီၤဒီး နက့ၤပျံၤလၢယၤအီၤဒ်လဲၣ်နၤ. မ့ၢ်ဘၣ်တဲတီတီဒီး ယမၤလိနၤဝံၤ ယကဘၣ်က့ၤပြၢလၢနၤဒုးနီၤ, ယတမၤညီဒံးဘၣ်, တၢ်အဃိသတးန့ၣ်ဒီး နမ့ၢ်အဲၣ်ဒိးန့ၢ်ဘၣ်ဒီးကစၢ်စီၤပၤပျဲၢ်ဖိမုၣ်သဒါဒီးနန့ၢ်ဘၣ်ယၤ, မ့မ့ၢ်ယၤဒုး ယတဒိပြၢညီလၢနၤဘၣ်. ဖဲန့ၣ်ခါဒီး ကစၢ်စီၤပၤဒုးတဲဝဲဒၣ် အလးတသ့ဝဲလဲၣ် တသ့ဝဲလဲၣ်, မ့ၢ်ဘၣ်တဲတီတီ ယနၢ်ဟူဝဲဒၣ် တနၢ်ကလုၢ်သီၣ်န့ၣ်နီၤ, ယတၢ်ဆူးတၢ်ဆါအီၤဒီးဘျါ, ယမိၣ်သးထံၣ် ယမိၣ်သးကနၣ်ဝဲဒၣ်ပှၤလၢအဒ့တနၢ်လၢအဘၣ်ယနၢ်ပူၤမုာ်မုာ်တဂၤန့ၣ် အမဲာ်သၣ်အဃိသတးန့ၣ်ဒီး ယဒုးအိၣ်ထီၣ်ဝဲဒၣ်တၢ်ရဲၣ်တၢ်ကျဲၤတခါအံၤလီၤ. တၢ်အဃိသတးန့ၣ် တမံၤဂ့ၤတမံၤဂ့ၤ, ဒ်သိးယကဲကစီၤပၤတဂၤ ယဟ့ၣ်လီၤတၢ်ကလုၢ်အသိးန့ၣ်နီၤ, နသုခံဂၤအံၤကဘၣ်ဒ့ပြၢလီၤ. ပှၤဃၣ်ဃၢၤန့ၣ် ယတဃုယွ့နီတဂၤလၢၤဘၣ်. ဝဲနၤ, ဖဲန့ၣ်ခါန့ၣ်မးဒီး ခုၣ်ထံလၢ်အီၤဒုးဆိကမိၣ်ဝဲဒၣ် တၢ်အံၤဒုးယတပြၢဘၣ်, ယတပြၢဘၣ်. ဖဲန့ၣ်ခါန့ၣ်မးဒီး ခုၣ်ထံလၢ်န့ၣ်တဲထီၣ်ဝဲဒၣ် ကစၢ်စီၤပၤဧၢ, မ့ၢ်ဘၣ်တဲတီတီဒုး ယတအဲၣ်ဒိးပြၢဘၣ်နၤ. ဟ့, နတပြၢဘၣ်တန့ၢ်ဘၣ်, ကဲဝဲဒၣ်ကစီၤပၤတၢ်ကလုၢ်, ပှၤလၢအမ့ၢ်နၢၤတဂၤန့ၣ်နီၤ, ကဘၣ်အဲၣ်ဘၣ်ဝဲဒၣ်ဒီးယဖိမုၣ်သဒါန့ၣ်လီၤ. ပှၤလၢအမ့ၢ်စိတဂၤန့ၣ် ကဘၣ်ဟးထီၣ်ဝဲဒၣ်ဖဲတဝီတဖျၢၣ်အံၤန့ၣ်လီၤနၤ. ဖဲန့ၣ်ခါန့ၣ်မးဒီး ပှၤကစၢ်စီၤပၤဒုးနၤ ဟ့ၣ်လီၤတၢ်ကလုၢ်ဒူဒူလီၤနၤ. မ့မ့ၢ်လၢခုၣ်ထံလၢ်ဒုးနီၤ, ခုၣ်ထံလၢ်တအဲၣ်ဒိးပြၢဘၣ်, တၢ်ကဘၣ်ပြၢက့ၤလၢအတကိးခွါ အပျဲၢ်နီၢ်ဆါလီၤယဲန့ၣ်, အဝဲတအဲၣ်ဒိးပြၢဝဲဒၣ်က့ဘၣ်. တၢ်မၢခီဒုး ဖဲန့ၣ်ခါန့ၣ်မးဒီး ဖါသုးဘိန့ၣ်တဲဝဲဒၣ် ကစၢ်စီၤပၤ, တၢ်ပြၢတခါအံၤန့ၣ် အတၢ်ဆၢတဲာ်န့ၣ် ပှၤလၢအစိန့ၣ် ဟးထီၣ်ဖဲတဝီတဖျၢၣ်ပူၤဒုး ပှၢ်တၢ်ခါန့ၣ် အတဆူၣ်ဒံးဘၣ်. မ့မ့ၢ်ယၤဒုး ယလိၣ်ဘၣ်ဆူၣ်ဒိၣ်န့ၢ်တၢ်န့ၣ်ဒံး. ဖဲန့ၣ်ခါန့ၣ်မးဒီး ကစၢ်စီၤပၤစံးအီၤ ဒီးနလိၣ်ဘၣ်ဒ်လဲၣ်ခီလဲၣ်. ပှၤကဒ့ပြၢတနၢ်န့ၣ် ပှၤလၢအမ့ၢ်စိတဂၤန့ၣ် မၤသံကွံာ်, ပှၤလၢအမ့ၢ်နၢၤတဂၤန့ၣ် အဲၣ်ဘၣ်က့ၤဒီးနဖိမုၣ်သဒါ, နမ့ၢ်ထုးထီၣ်တၢ်ကလုၢ်ကဲန့ၣ်မး ကဂ့ၤဒၣ်ခီဒံး. ဝဲနၤ ဖဲန့ၣ်ခါန့ၣ်မးဒီး ကစၢ်စီၤပၤန့ၣ်ပှံၢ်ထီၣ်တၢ်ယဲၢ်, နတဲအီၤဒုးဒီး နကဲလၢပှၤတဂၤအံၤအပျဲၢ်ညါဒီး အံၤနထုးထီၣ်တၢ်သိၣ်တၢ်သီတခါအံၤ အတဆူၣ်တလၢယၤ. အဆူၣ်ဂ့ၤတဆူၣ်ဂ့ၤ ယကဲလၢအပျဲၢ်ဒံးဒီး ယဘူၣ်အီၤတဘၢဘၢဒီး အဝဲတဘူၣ်ယၤဘၣ်လဲၣ်. ဖဲန့ၣ်ခါန့ၣ်မးဒီး ကစၢ်စီၤပၤတဲဝဲဒၣ် မ့ၢ်ကဲန့ၣ်ဒုးဂ့ၤလံ. ကဲ ယကထုးထီၣ်တၢ်ကလုၢ်လၢ တၢ်ပြၢတခါအံၤန့ၣ်နီၤ, ပှၤလၢမ့ၢ်နၢၤတဂၤန့ၣ် အဲၣ်ဘၣ်ဝဲဒၣ်ဒီးယဖိမုၣ်သဒါ, ပှၤလၢအမ့ၢ်စိတဂၤန့ၣ်နီၤ ကဘၣ်တၢ်ကျီတိာ် ခိၣ်သၣ်ဃံဒီး ကဘၣ်တၢ်မၤသံကွံာ်အီၤန့ၣ်လီၤ. ဝဲကစၢ်စီၤပၤကလုၢ်ဧဲ ပှၤလဲၤကပၤ ပှၤလဲၤပူၤဖျဲးန့ၢ်နီတဂၤဝဲလဲၣ်. အဝဲဆိကမိၣ်ဒီးဝဲဒၣ်ဒီး ခုၣ်ထံလၢ်န့ၣ်ဆိကမိၣ်ဝဲ ယမ့ၢ်တမၤတၢ်တခါအံၤဘၣ်နီၤ, ယမ့ၢ်တပြၢတၢ်တခါအံၤဘၣ်, ယမ့ၢ်တဒိပြၢတနၢ်ဘၣ်နီၤ, ယမ့ၢ်ဟးထီၣ်လၢဃၣ်ဃၢၤဒုးနီၤ, ကစီၤပၤဒုးဟးဃုယၤကဘၣ်လီၤ ဒီးအခံအပှၤန့ၣ်. တၢ်အဃိသတးန့ၣ် မၤတဘၣ်ဝဲယၤနီၤ, အဝဲဆိကမိၣ်ဝဲဒၣ်ဒီးကွၢ်လၢကစၢ်စီၤပၤအသးလီၤယၤ. တၢ်အီၤဒုး အဝဲမၤလိဝဲဒၣ်တၢ်ကူၣ်ပီညါလၢာ်လံဒီး အဃိသတးန့ၣ်ဒီးလၢဖါသုးဘိဒုးဘၣ်သ့ၣ်သ့ၣ်န့ၣ် အဝဲကသ့အါန့ၢ်အီၤဒံးယၤသ့, အဝဲဆိကမိၣ်ဝဲဒၣ်လၢဖါသုးဘိန့ၣ်ကသ့န့ၢ်ယၤဒံး, တၢ်ကယဲၢ်လၢတၢ်သ့တၢ်ဘၣ်အိၣ်လၢယၤ ယဟ့ၣ်လီၤညါခဲလၢာ်ဒီး ခဲခါအံၤမး အဝဲက့ၤဃ့ပြၢကဒါလၢယၤဒုးနီၤ. ဘၣ်ဒီးယပြၢအီၤတနၢၤဘၣ် ပျဲန့ၣ်ဒီး ဖဲန့ၣ်ခါဒီး ကစီၤပၤဆၢတဲာ်တၢ်သ့ၣ်မနၤဝံၤလၢာ်ဘျီဘျီ ဒီးန့ၣ်ဒီး ဖါခုၣ်ထံလၢ်န့ၣ် ဟဲက့ၤဝဲဒၣ်လၢအဒၢးန့ၣ် ဟဲက့ၤဝဲဒၣ်လၢအဒၢးဘျီဒီး အဝဲတဲပၠးဝဲဒၣ်အမိၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘျီဒီး အမိၢ်န့ၣ်တဲအီၤ ဖိခွါဧၢ, ကစၢ်ကစၢ်ဧၢ, တၢ်သ့ၣ်တဖၣ်အံၤလိၣ်လၢမိၢ်လီၤ. မိၢ်မဲာ်မ့ၢ်ထံၣ်ကျဲန့ၣ်နီၤ ပှၤတဂၤန့ၣ်မ့ၢ်နကြၢးမၤလိဧါ တကြၢးမၤလိဧါန့ၣ် မိၢ်ဆၢတဲာ်န့ၢ်နၤဘၣ်ဝဲ. ခဲခါအံၤမိၢ်မဲာ်တထံၣ်ကျဲဘၣ်အဃိသတးန့ၣ်နီၤ မိၢ်မၢန့ၢ်ဆူၣ်နၤဒီးအံၤ တၢ်ဂ့ၢ်ကီလီၤဘၣ်လၢနလိၤလံမုၢ် ဖိခွါဧၢ. မၤတဘၣ်လၢၤဘၣ်ယၤမိၢ်, စးထီၣ်ဖဲန့ၣ်န့ၣ်နီၤ ကစီၤပၤတၢ်ကလုၢ်တလီၤလၢဘၣ်ဟဲဒံးဘၣ်အဃိသတးန့ၣ်ဒီး မ့ၢ်ချုးတသီသီန့ၣ်နီၤ ခုၣ်ထံလၢ်န့ၣ်လဲၤဝဲဒၣ်လၢပှၢ်ပူၤဒီး မဲာ်တမုာ်နါတမုာ်နီၤ, လဲၤတုၤဝဲဒၣ်လၢပှၢ်ပူၤနာ်က့နီၤ အတနၢ်ကလုၢ်န့ၣ်တဒ့သီၣ်ဝဲဒၣ်နီတထံၣ်ထံၣ်လၢၤဘၣ်. ထိၣ်ဖိလံၣ်ဖိလၢဟဲကနၣ်တနၢ်သီၣ်တဖၣ်န့ၣ်ဒီး ဟဲအိၣ်ဝဲဒၣ်ဖဲန့ၣ်တကိးတကဲးနီတမံၤမံၤလၢၤဘၣ်, တနၢ်ဟူဝဲဒၣ်တနၢ်သီၣ်ဘၣ်ဘျီဒုန့ၣ်ဒီး ဖဲန့ၣ်ခါန့ၣ်ဒီး ပှၤကွဲဖိသ့ၣ်တဖၣ်န့ၣ်အီၤဒီးဟဲက့ၤ, ကွဲဖိသ့ၣ်တဖၣ်န့ၣ် ဟဲကွၢ်လီၤဝဲဒီးပှၤတဂၤမဲာ်တမုာ်နါတမုာ်နၤ, ကိးနံၤကိးနံၤဒီး ဆ့ၣ်ထဲအံၤန့ၣ် ပဟဲဒီးပကနၣ်ဘၣ်ဝဲဒၣ်ပှၤဒ့တနၢ်သီၣ်လံနီၤ, တၢ်တနံၤညါဒီးတနၢ်ဟူတနၢ်သီၣ်လဲၣ် ဒီးပှၤတဂၤဒီးအမဲာ်တမုာ်နါတမုာ်. ဖဲန့ၣ်ခါန့ၣ်ဘျီဒီး ပှၤဝဲအိၣ်တကၠိဖိဘျီဒီး ဖုယသ့းန့ၣ်ဟဲဂီၤဝဲဒၣ်လၢအအိၣ်န့ၣ် တၢ်လံၤခွါဧၢ, ဒီးနမဲာ်တမုာ်နါတမုာ်နဘၣ်မနုၤလဲၣ်နၤ. ဖုဧၢနၤ, ပှၤလၢဘၣ်အံၤ ကစီၤပၤမၤကိၢ်မၤဂီၤယၤလံ, ယၤဒုးယကဘၣ်လဲၤဒ့ပြၢတၢ်လၢအနူၢ်ပူၤန့ၣ်လီၤ. လဲၤဒ့ပြၢအီၤဒီးတမ့ၢ်လၢဘၣ်ဒ့လၢပှၤနီတဂၤဘၣ်, ဘၣ်ဒ့ဒီးပှၤတဂၤဃီလၢယမၤလိအီၤန့ၣ်လီၤ. ဖဲယမၤလိခါဒီး ယဟ့ၣ်အီၤတၢ်ကူၣ်ပီညါလၢာ်ကၠီပျီဒီး ခဲခါအံၤမး အဝဲကက့ၤပြၢကဒါလၢယၤဘျီဒုဒီး အဝဲသ့ၣ်ညါယတၢ်ကူၣ်လံကကဲန့ၣ်ဒီး အဝဲပြၢယၤဘျီဒု ယပြၢအီၤကနၢၤဝဲလဲၣ်နၤ. ပြၢမ့ၢ်တနၢၤဘၣ်ဒီး ကစီၤပၤကမၤသံဒီးယၤ. တၢ်ဃိသတးန့ၣ်ဒီး တၢ်အံၤယကဘၣ်မၤကကလဲၣ်, ယတယာ်တဘၣ်ဘၣ်. ဖဲန့ၣ်ခါန့ၣ်ဒီး ဖုယသ့းန့ၣ်တဲအီၤ, တဘၣ်ကိၢ်တၢ်နီတမံၤဘၣ် တၢ်လံၤခွါ, မ့ၢ်ဘူးထီၣ်တနံၤလၢနကဘၣ်လဲၤပြၢဘျီဒီး နဟဲလၢဖုအိၣ်ယၤ, ဖုကတဲပၠးနၤဘၣ်မၤကကလဲၣ် ကကလဲၣ် ကကလဲၣ်န့ၣ်. ပှၢ်နၤ ဖဲန့ၣ်ခါဘျီဒီး တဲတကိးတၢ်ဝံၤလီၤဒီး ဖုယသ့းန့ၣ်တဲအီၤ, နတလိၣ်သးဖှီၣ်ဘၣ်, က့ၤမံမုာ်မုာ်အီၣ်မ့ၢ်ဝံၣ်ဝံၣ်အီၤ တဘၣ်ကိၢ်တၢ်နီတမံၤဘၣ်. ဖဲန့ၣ်ခါန့ၣ်ဒီး ဖုယသ့းက့ၤကဒါလၢအတၢ်လီၢ်တၢ်ကျဲဘျီဒီး မ့မ့ၢ်လၢခုၣ်ထံလၢ်ဒီး ဟဲက့ၤကဒါဝဲဒၣ်လၢအမိၢ်အိၣ်န့ၣ်လီၤ. ဖဲန့ၣ်ဘျီန့ၣ်နီၤ လၢခံတနံၤဘျီန့ၣ် ကစီၤပၤအပျဲၢ်သ့ၣ်တဖၣ်န့ၣ် ဟဲဆှၢဝဲဒၣ်တၢ်ပရၢန့ၣ်လီၤ. လၢခုၣ်ထံလၢ်အိၣ်န့ၣ် တဲဝဲဒၣ်ကဲနၤ ဆူညါသၢသီဒုနီၤ နသုခံဂၤန့ၣ် ဘၣ်စးထီၣ်ဒ့ပြၢတၢ်လီၤ, ဘၣ်စးထီၣ်ဒိပြၢတနၢ်လီၤ. တၢ်အဃိသတးန့ၣ် ကစီၤပၤဟ့ၣ်လီၤတၢ်ကလုၢ်လၢ ဘၣ်ဟဲတဲကျၢၤသု ဘၣ်တဲကျၢၤနၤအဃိသတးန့ၣ်ဒီး ပဟဲတဲကျၢၤနၤန့ၣ်လီၤ. ဖဲန့ၣ်ခါဒီး ကစီၤပၤအခ့အပှၤသ့ၣ်တဖၣ်န့ၣ် ထီၣ်လၢကသ့ၣ်လိၤကဆီလိၤလီၤဒီးက့ၤထီၣ်ဝဲဒၣ်လၢအတၢ်လီၢ်တၢ်ကျဲန့ၣ်လီၤ. တုၤလၢကစီၤပၤက့ၤလီၤဒီး ကစီၤပၤအပျဲၢ်တဖၣ်န့ၣ်က့ၤဒီး ပကတဲဒီးဖဲန့ၣ်ပှ့ၤဒီးခံသီနီၤ အိၣ်တီၢ်တသီလၢဂီၤခီဘျီဒ်န့ၣ်ဒီး ကဘၣ်လဲၤဒ့ပြၢတၢ်လီၤ. ဖဲန့ၣ်ခါန့ၣ်နီၤ အဝဲဒၣ် ခုၣ်ထံလၢ်န့ၣ် ဝံထီၣ်ဝဲဒၣ်ဒီးအတနၢ်တဖျၢၣ်ဘျီဒီး ဟဲဝဲဒၣ်လၢပှၢ်ပူၤလၢအလဲၤဒိတနၢ်အလီၢ်န့ၣ်လီၤ. ဖဲန့ၣ်ခါန့ၣ်ဒီး ဟဲတုၤဘျီန့ၣ်နီၤ ပှၤသူၣ်တမုာ်သးတမုာ်ဘၣ် တဂၤန့ၣ်ဒုး သးမ့ၢ်ပြၢဒုးသးကစိၤနၤ တၢ်ဒ်သိးယဟ့ၣ်မၤလိအီၤတၢ်ကူၣ်ပီညါလၢာ်လံ အဝဲသ့ၣ်ညါယတၢ်အိၣ်သးလၢာ်လံနီၤ တၢ်ခူသူၣ်ခူလံၤတအိၣ်နီတမံၤမံၤဘၣ်. ယဒိပြၢအီၤတနၢၤဘၣ် ပှၤတဂၤအံၤဒုး ဖဲန့ၣ်ခါန့ၣ်မးဒီး ပှၤတစ့ဝဲလီၤဒီး ဖုယသ့းဟဲတုၤက့လီၤနၤ. ဖုယသ့းဟဲတုၤဘျီဒီး ဖုယသ့းတဲအီၤကဲ တၢ်လံၤခွါဧၢ, မၤသးယဲယလဲၣ်နၤ နတၢ်န့ၣ် တလဲၤထီၣ်လဲၤထီ အဝဲတလီၤဆီနီတမံၤမံၤဧါနၤ. တလီၤဆီဘၣ် ဖုဧၢ တလီၤဆီဘၣ်. ခဲဂီၤဒုးယကဘၣ်လဲၤဒိပြၢတၢ်လီၤ. တၢ်အဃိသတးန့ၣ် ယဲယသူၣ်ဆံးသးဆံးဒိၣ်မးနီၤ. တလိၣ်သူၣ်ဆံးသးဆံးဘၣ် ဖုလံၤဧၢ, ဒီးဘၣ်သးဆံးဝဲယၤဖုဧၢ, ခုၣ်ကအုဒီးယဒိပြၢအီၤမ့ၢ်တနၢၤဘၣ်နီၤ, ယမ့ၢ်တအိၣ်လၢၤဘၣ်န့ၣ်နီၤ, လၢယမိၢ်တဂၤအံၤဒီးအမဲာ်တထံၣ်ကျဲဘၣ်ပၠးန့ၣ် အကဘၣ်အိၣ်ဝဲကကလဲၣ် ကဘၣ်အိၣ်ဝဲကကလဲၣ်, ပှၤလုၢ်အီၣ်အီၤအိၣ်ဝဲနီတဂၤလၢၤဝဲလဲၣ်. ဖဲန့ၣ်ခါမးဖုယသ့းန့ၣ်တဲဝဲဒၣ် တဘၣ်ကိၢ်ဘၣ်ဖုလံၤ ကွၢ်လၢဖုစုညါသးအံၤ ဖုကဟ့ၣ်လီၤနၤလၢၢ်သၢဖျၢၣ်. ဖဲန့ၣ်ခါန့ၣ်ဒီး အဝဲကွၢ်ဝဲဒၣ်လၢၢ်သၢဖျၢၣ်ဘျီန့ၣ် ဖုယသ့းဟ့ၣ်လီၤဝဲဒၣ်အီၤန့ၣ်လီၤ. ကဲ, စးထီၣ်လၢနမ့ၢ်ဒိပြၢတနၢ်တနံၤန့ၣ်နီၤ, ပှၤနၤ အဝဲဒၣ်ဒိဒိဒိခီၣ်ထံးခါဒ်နသုကဒိဒ်ကလဲၤသးဒ်သိးသိးလီၤ. နမ့ၢ်ဆိကမိၣ်လၢနဒိအီၤတနၢၤလၢၤဘၣ်ခါန့ၣ်နီၤ အံၤ နကွံာ်လီၤဝဲဒၣ်လၢၢ်တဖျၢၣ်အံၤလၢနခီၣ်ထံးန့ၣ်, လၢၢ်တဖျၢၣ်အံၤမ့ၢ်ကပီၤထီၣ်ဘျီန့ၣ် တၢ်လီၤဆီကအိၣ်တမံၤ. ဖဲတၢ်လီၤဆီမ့ၢ်ဟဲထီၣ်တမံၤန့ၣ်နီၤ နဘီၣ်လီၤဂ့ၤနတနၢ်ပျံၤတဘိ, နဘီၣ်လီၤဂ့ၤနတနၢ်ပျံၤတဘိလီၤဒီးနဒ့ ခံပတီၢ်တပတီၢ်ဒီး နဘီၣ်ဒီးတဘိဒီး နဘီၣ်ဒီးတနၢ်ပျံၤတဘိဒီး မ့ၢ်ဝံၤဘျီဒီးနကွံာ်လီၤထးဒီးလၢၢ်တဖျၢၣ်ဒီး သၢပတီၢ်တပတီၢ်န့ၣ်နီၤ နကွံာ်လီၤလၢၢ်တဖျၢၣ်လီၤ နဘီၣ်ဒီးတနၢ်ပျံၤတဘိဒီး နလၢၢ်သၢဖျၢၣ်အံၤမ့ၢ်လၢာ်န့ၣ်နီၤ ပှၤတဂၤန့ၣ်ကဘၣ်ဟ့ၣ်နၤအစိတဘျီဃီန့ၣ်လီၤ. ဝၤဖုတဂၤန့ၣ်ဟ့ၣ်လီၤလၢၢ်ဘျီဒီးကဲ နတဘၣ်ကိၢ်တၢ်နီတမံၤဘၣ်ဖုလံၤ. ဖဲန့ၣ်ခါန့ၣ်နီၤ ထိၣ်ဖိလံၣ်ဖိသ့ၣ်တဖၣ်လၢ အဝဲဟဲကနၣ်တနၢ်ကလုၢ်သီၣ်မုာ်မုာ်သ့ၣ်တဖၣ်န့ၣ်နီၤ ကွၢ်လီၤဝဲဒၣ်ဒီး တဘျီညါဒုးနီၤ ပှဲၤကံပှဲၤကီလီၤနၤ လၢအသုသ့ၣ်သးပူၤဒုး လၢကျိၤလၢကျါက့လီၤနၤ. ဖဲန့ၣ်ခါန့ၣ်ဒီး ဖုယ့ၤသ့းက့ၤဘျီဒီး လၢအဝဲဒၣ်ခုၣ်ထံလၢ်ဒီးဟဲက့ၤဝဲဒၣ်လၢအဒၢးန့ၣ်လီၤနၤ. လၢဂီၤခီဘျီန့ၣ်နၤ ခုၣ်ထံလၢ်တဲဝဲဒၣ် မိၢ်ဧၢ, ယကလဲၤလီၤနီၤ, ယကလဲၤလီၤ, တမံၤဂ့ၤတမံၤဂ့ၤ ယမ့ၢ်တဟးက့ၤလၢနအိၣ်ဘၣ်ဒီး နကွၢ်ထွဲလီၤဂ့ၤနသးလၢအဂ့ၤဧါနၤ. ပှၢ်နၤ မ့မ့ၢ်လၢအမိၢ်အီၤဒုးဒီး ထုကဖၣ်သးကမဲာ်ဒီးဝဲဒၣ်ကကနနၤနၤ လၢအဖိခွါအဂီၢ်န့ၣ်. ဖဲန့ၣ်ခါဒီး အဖိခွါကၠီၤထီၣ်တနၢ်ဘျီဒီး စံၣ်လီၤဘျီဒီး လဲၤထီၣ်ဝဲဒၣ်လၢကစီၤပၤအနူၢ်ပူၤန့ၣ်လီၤနီၤ. တုၤလၢလဲၤတုၤဘျီန့ၣ်နီၤ ကစီၤပၤဒိထီၣ်မိၢ်ဖးဒိၣ်တဘ့ၣ်န့ၣ် အပျဲၢ်တဖၣ်န့ၣ် ဒိထီၣ်မိၢ်ဘျီဒီး ပှၤတဝီဖိလၢအဲၣ်ဒိးကနၣ်ဝဲဒၣ်ပှၤခံဂၤဒ့ပြၢတနၢ်ဒုးနၤ ဟဲဝဲဒၣ်ဒီဒူၣ်န့ၣ် ပှဲၤဝဲဒၣ်ကစီၤပၤနူၢ်တၢ်ပျီတဘ့ၣ်န့ၣ်ပူၤန့ၣ်နီၤ. မ့ၢ်ဝံၤဘျီန့ၣ်န့ၣ် ပှၤတ့ထီၣ်ဝဲဒၣ်ဒီးတၢ်လီၢ်လၢအိၣ်ဒီးအပကၠီၣ်တခါဘျီန့ၣ်နၤ ကစီၤပၤန့ၣ်တဲလီၤဝဲဒၣ်, ကဲနၤ ဝဲဒၣ်တၢ်တနံၤညါဒုးနီၤ ဝဲဒၣ်ခုၣ်ထံလၢ်ဒီး ဖါသုးဘိခံဂၤအံၤ ကဒ့ပြၢဝဲဒၣ်တနၢ်န့ၣ်လီၤနီၤ. ပှၤလၢအမ့ၢ်နၢၤတဂၤဒုး ကဘၣ်အဲၣ်ဘၣ်ဝဲဒီးယဖိမုၣ်သဒါနီၤ. ပှၤလၢအမ့ၢ်စိတဂၤဒုးနီၤ ကဘၣ်တၢ်မၤသံအီၤတဘျီဃီန့ၣ်လီၤ. ဖဲန့ၣ်ခါန့ၣ်မးဒီး ကဲနၤ နဲဒၣ်နကဲပှၤလၢအဝဲအဲၣ်ဒိးပြၢတၢ်ဒိၣ်ဒိၣ်လၢကတၢၢ်တဂၤ ဖါသုးဘိ နစးထီၣ်ဒ့ဆိတထံၣ်နၤ. ဖဲန့ၣ်ခါန့ၣ်နီၤ ပှၤဖါသုးဘိန့ၣ် စးထီၣ်ဒိထီၣ်ဝဲဒၣ်တနၢ်န့ၣ်နီၤ အံၣ်အုယၢၤထီၣ်ပၠးဝဲဒၣ်လၢထါန့ၣ်နၤ အ့ၣ် ကစီၤပၤကနၣ်ဝဲဒၣ်ဒုး မုာ်ဒုးမုာ်ကနၤလံနၤ. ဘၣ်ဆၣ်နာ်က့ဒုး တလီၤတံၢ်ဘၣ်ဒံးဘၣ် အဝဲတတူၢ်ဘၣ်ဝဲဒၣ်ဒ်သိးလၢ အဝဲနၢ်ဟူဝဲဒၣ်လၢမုၢ်နၤခီ ဒ်သိးအဝဲဒၣ်တနၢ်သီၣ်မိၢ်မိၢ်နီၢ်နီၢ်တခါန့ၣ်ဒံးဘၣ်နီၤ. ဒ်သိးလၢနၢ်ဟူဝဲဒၣ်တဘျီဃီတၢ်ဆူးတၢ်ဆါဘျါ တနၢ်ဟူဝဲဒၣ်တၢ်ကလုၢ်တခါန့ၣ် တုၤလီၤတီၤလီၤလၢ 100% ဒံးဘၣ်မး. ဖဲန့ၣ်ခါန့ၣ်မးဒီး ဖါသုးဘိဒ့ဝံၤဘျီန့ၣ်နီၤ ကဲ ခုၣ်ထံလၢ် ဘၣ်အံၤနကလဲၤလီၤ. ဖဲန့ၣ်ခါဒီး ခုၣ်ထံလၢ်န့ၣ်နီၤ ဖီထီၣ်ဝဲဒၣ်တနၢ်ဘျီဒီး ဒ့ထီၣ်ဝဲဒၣ်ဒီး အံၣ်အုယၢၤထီၣ်ပၠးလၢထါန့ၣ်နၤ ကစီၤပၤကနၣ်ဝဲဒၣ် ကနၣ် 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 ကနၣ်နၤ ပှၢ် အတၢ်ဘူးကလီၤဃာ်အီၤနၤ. ဘၣ်ဆၣ်နာ်က့ တတုၤလီၤတီၤလီၤဒံးဘၣ်. တၢ်ဘၣ်မနုၤအဃိတတုၤလီၤတီၤလီၤဘၣ်န့ၣ်နီၤ ဖဲကစီၤပၤကနၣ်ဝဲဒၣ်အီၤဒုးဒီး ကနၣ်ဝဲဒၣ်လၢမုၢ်နၤခါလၢပှၤမှံဘှ့ၣ်ခွါဒီးတၢ်တသီၣ်တသဲဝဲဒၣ်နီတမံၤမံၤဘၣ်. ခဲခါအံၤဒီးအဝဲသ့ၣ်ကနၣ်ဝဲဒၣ်ဒီး ပှၤဟဲကွၢ်ပၠးဒီဒူၣ်ဘျီဒီး ပှၤသီၣ်ပၠးလၢန့ၣ်စဲးလၢန့ၣ်စဲးဘျီဒီး ကနၣ်ဝဲဒီးအတၢ်ဝၢ်လီၤတဘၣ်သူၣ်ဘၣ်သးကိးထံၣ်ဒဲးဒံးဘၣ်နၤ. လၢခံဘျီဒီး ပှၢ် နၤဒ့ယၤဒ့ နၤဒ့ယၤဒ့ နၤဒ့ယၤဒ့န့ၣ်နၤ ကစီၤပၤကနၣ်ဒီးမုာ်ခံကပၤဒဲးလီၤနၤ. အဝဲတတုၤလီၤတီၤလီၤတဘၣ်န့ၢ်အသူၣ်အသးဒ်သိးလၢ အဝဲနၢ်ဟူဝဲဒၣ်လၢမုၢ်နၤအီၤနီတထံၣ်ဒံးဘၣ်. ပှၢ်နၤ ပျၢ်ညါအံၤန့ၣ် ကစီၤပၤတဲထီၣ်ဝဲဒၣ် ကဲ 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 ကယဲၢ်ဖါသုးဘိဒ့ဒုးနီၤ အဝဲဒၣ်ဖါခုၣ်ထံလၢ်န့ၣ် ဒ့ပၠးဝဲဒၣ်ဘၣ်ခဲလၢာ်လီၤ. တၢ်အဃိသတးန့ၣ် ခဲခါအံၤတဘျီအံၤ ကမၢကဒါဝဲဒၣ်လၢ ခုၣ်ထံလၢ်ဘၣ်ဒ့ဆိနီၤ. ဖဲန့ၣ်ခါန့ၣ်မးဒီး ခုၣ်ထံလၢ်န့ၣ်နီၤ နီၣ်ဘၣ်ဝဲဒၣ်လၢ ဖုယ့ၤသ့းဟ့ၣ်အီၤလၢၢ်သၢဖျၢၣ်ဘျီန့ၣ် အဝဲကွံာ်လီၤဝဲဒၣ်လၢၢ်သၢဖျၢၣ်န့ၣ် တီတီ ပှၤဒ့ပြၢဒၣ်လီၢ်အဖီလာ်န့ၣ်နီၤ လီၤတဲာ်ဝဲဒၣ်ဖးအူလၢ်ဘျီဒီး တၢ်ခူၣ်ထီၣ်ဝဲဒၣ်စွံန့ၣ်နီၤ. ဖဲန့ၣ်ခါန့ၣ် ခုၣ်ထံလၢ်ဒ့ထီၣ်တနၢ်လံနီၤ. ခုၣ်ထံလၢ်ဒ့ထီၣ်တနၢ်ဒ် ဒ် တစဲးဖိဘျီန့ၣ်နီၤ ပှၢ်ကစီၤပၤကနၣ်ဝဲဒၣ်စ့မးနၤ. တၢ်မုၢ်ခီဒုန့ၣ်ဒီး အတလီၤဆီဒံးဘၣ်နၤ အတၢ်အိၣ်ဒ်သိးအလီၢ်လီၢ်ဒီး ဖဲန့ၣ်ခါန့ၣ်ဒီး ဖါသုးဘိနာ်က့ဒ့ထီၣ်ကဒီးနၤ. အဝဲဖါသုးဘိဒ့ထီၣ်ဒီးလၢခံတထံၣ်ဘျီန့ၣ် ပှၢ်အတၢ်သီၣ်အတယၢၢ်ဒုး ညါန့ၢ်ဝဲဒၣ်ခုၣ်ထံလၢ်တစဲးဒီး မၤလီၤလၢခံတထံၣ်ဘျီန့ၣ်နၤ ခုၣ်ထံလၢ်န့ၣ် ကွံာ်လီၤဝဲဒၣ်လၢၢ်တဖျၢၣ်ဒီး အတၢ်ဟဲခူၣ်ထီၣ်ဘျီဃီန့ၣ်နၤ ထိၣ်ဖိလံၣ်ဖိလၢပှၢ်ပူၤတဖၣ်န့ၣ်ဒုး ဟဲယူၤနုာ်ဝဲဒၣ်လၢကစီၤပၤနူၢ်ပူၤဒီဒူၣ်လံ ယါန့ၣ်ဒုး ဖဲန့ၣ်ခါန့ၣ်ဘျီန့ၣ်ဒီး ပှၢ်ဝဲဒၣ်ခုၣ်ထံလၢ်ဘီၣ်လီၤက့ၤဝဲဒၣ်အတနၢ်ပျံၤတဘိ, အတဘီၣ်လီၤဝဲဒၣ်အတနၢ်ပျံၤတဘိဘျီဒုန့ၣ်နၤ ခုၣ်ထံလၢ်န့ၣ် ဒ့ထီၣ်ဝဲဒၣ် ဒ့ထီၣ်ဝဲဒၣ်ဒီး အံၣ်အုထီၣ် ယၢၤထီၣ်ဝဲဒၣ်ထါဘျီဒီး ထိၣ်ဖိလံၣ်ဖိသ့ၣ်တဖၣ်န့ၣ် ပှ့ၤကိးသီၣ်ပၠးတထံၣ်ဃီန့ၣ် ဝဲသီၣ်တယုၢ်မုာ်ဒိၣ်ဒီးတစဲးဒီးနၤ. ဖဲန့ၣ်ခါဒီး ကစီၤပၤကနၣ်ညါအံၤအံၤဒီး တၢ်တခါအံၤ ပှၢ် ဘၣ်ထံးယသးဖိတစဲးတစဲးလံမ့ၢ် လီၤဃာ်ဒ်သိးယပလ့ၤလီၤနၢ်ပူၤမုာ်ထီၣ်ကယီကယီလံမ့ၢ်, ဒီးလီၤဃာ်ဒ်သိးယပလ့ၤလီၤယနၢ်ကုပူၤလၢဆီဒံးမုာ်ထီၣ်ကယီကယီလံမ့ၢ်. ဖဲန့ၣ်ခါန့ၣ်ဒီး ပှၢ်ဘၣ်က့ၤဝဲဒၣ်လၢဖါသုးဘိဒီး ဖါသုးဘိဒ့ထီၣ်ဒီး တနၢ်တထံၣ်ဃီန့ၣ် အံၣ်အုထီၣ်ယၢၤထီၣ်ဝဲဒၣ်ဒီးထါန့ၣ်နီၤ ထိၣ်ဖိလံၣ်ဖိတကိးဘၣ်ဘျီဒီး တၢ်အံၤတဘၣ်ဒီတလီၤဃာ်တၢ်နီတမံၤမ့ၢ် ဒ်သိးလီၤအလီၢ်လီၢ်လီၤမ့ၢ်. ပှၢ်နၤလၢခံတဝီဒီး ခုၣ်ထံလၢ်န့ၣ်နီၤ ထဲးလီၤက့ၤဝဲဒၣ်အတနၢ်ပျံၤခံဘိ. ဖဲန့ၣ်ခါန့ၣ် ကွံာ်လီၤဝဲဒၣ်လၢဟီၣ်ခိၣ်ဖျၢၣ်ဒီးလၢၢ်လၢအအိၣ်တီၢ်တဖျၢၣ်န့ၣ်ဘျီဒီး ဆိကမိၣ်ဝဲဒၣ်ဒုးနၤ မနုၤဒုးကဟဲထီၣ်လဲၣ်နၤ. ဖဲအကွံာ်လီၤဝဲဒၣ်လၢၢ်လၢအလီၢ်ခံကတၢၢ်တဖျၢၣ်န့ၣ်နီၤ ပိၢ်ဖးထီၣ်သီၣ်မးသၢဖးအူလၢခုၣ်တဘျုးဖဲတၢ်လီၢ်သ့ၣ်တဖၣ်န့ၣ်, တုၤလၢခုၣ်တဘျုးဖးပိၢ်ဖးပှ့ၤထီၣ်ဘျီန့ၣ်နီၤ ဟဲထီၣ်ဝဲဒၣ်လၢပှၤပိာ်မုၣ်သ့ၣ်တဖၣ်ဒုးနၤ ဒိၣ်တၢ်ဂ့ၤမးနၤ ဒီဒူၣ်ဒီထၢ အတၢ်ဟဲရဲၣ်လီၤသးလၢအမဲာ်ညါန့ၣ်သၢဂ့ၢ်ပၠးန့ၣ်. ဖဲန့ၣ်ခါန့ၣ်ဒီး ပှၢ် ခုၣ်ထံလၢ်န့ၣ်နီၤ, ဒ့ထီၣ်တနၢ်တဘျီဃီန့ၣ်နီၤ, တၢ်ပိာ်မုၣ်သ့ၣ်တဖၣ်န့ၣ်ဂဲၤကရံၣ်, ထိၣ်ဖိလံၣ်ဖိသ့ၣ်တဖၣ်န့ၣ်အီၤဒီး ပှ့ၤသီၣ်ဘျီဒီး အဝဲအံၣ်အုယၢၤထီၣ်ဒီးထါန့ၣ်နၤ, ပှၤကစီၤပၤကနၣ်တထံၣ်ဃီန့ၣ်နၤ, လၢဘီအံၤမးနၤ လီၤတံၢ်ကျါဝဲဒုး လီၤတံၢ်ကျါဝဲန့ၣ်မး, ပှၤကစီၤပၤကနၣ်ညါမုာ်မးနီၤ. ဖဲန့ၣ်ခါန့ၣ်ဒီး ကစီၤပၤကနၣ်ကနၣ်ကနၣ်တုၤလၢခုၣ်ထံလၢ်အံၣ်အုထီၣ်ထါ ယၢၤထီၣ်ထါသ့ၣ်မနၤဝံၤ လဲၤကၠီပျီပတုာ်ဘျီဒီး ထိၣ်ဖိလံၣ်ဖိသ့ၣ်တဖၣ်န့ၣ်အီၤဒီးပတုာ်က့ၤ, မ့ၢ်ဘျီဒီး ပှၤတၢ်ပိာ်မုၣ်လၢဟဲထီၣ်ဂ့ၤဂ့ၤ ဂ့ၤကရံၣ်မုၣ်တဖၣ်န့ၣ်အီၤဒီး ဟ့ၣ်တၢ်ယူးယီၣ်လၢခုၣ်ထံလၢ်အိၣ်ဘျီဒီး အိၣ်တစ့ဖိဘျီဒီး လီၤမၢ်က့ၤဝဲဒၣ်လၢာ်ကၠီပျီနၤ, ပှၤမ့ၢ်ဧါတမ့ၢ်ဧါဒုးသ့ၣ်ညါဘၣ်နီၤ, ပှၤတဲကဲန့ၣ် ယတဲကဲန့ၣ်ယ့ၣ်လီၤ. အဃိသတးန့ၣ် ကဲ ကစၢ်စီၤပၤတဲဝဲဒၣ် ဘၣ်ဂ့ၤလၢနကလဲၤလီၤ, ဘၣ်ဂ့ၤလၢနကလဲၤလီၤ. ဖဲန့ၣ်ခါန့ၣ်မးဒီး ပှၤခုၣ်ထံလၢ်ကဒ့ထီၣ်ဘၣ်ဟီဒီး ကစီၤပၤတဲအိၣ်ခိးအိၣ်ခိး, လၢဘၣ်အံၤ ပှၤဒ့န့ၣ် ပှၤဘီၣ်လီၤပှၤတနၢ်ပျံၤခံဘိညါဒီး နဒ့တနၢ်ပျံၤကိးဘိဒီးလီၤ, ကဲကဲကဲ နဘီၣ်လီၤစၢ်နတနၢ်ပျံၤတဘိ. ဖဲန့ၣ်ခါဒုးနၤ ဖါသုးဘိဒုး ပှၤဆိကမိၣ်ဝဲဒၣ် ကမၣ်လံဧါသု, တၢ်တဘျီညါဒုး ကမၣ်လံဧါသု, ကဒဲတနၢ်ပျံၤအိၣ်ပှဲၤပှဲၤမးဒီးဒ့ အဝဲပှၤကနၣ်တဘၣ်သူၣ်ဘၣ်သး, ကစီၤပၤတပတြၢၤနီတစဲးဒီး နဘီၣ်လီၤပၠးတဘိဘျီဒုး ဝဲန့ၣ်ဒုး ဒွးဘၣ်လံကိးဘိဒုး ဘၣ်တဃဲၤကနၣ်လံဧါသုဘျီညါအံၤ. ဖဲန့ၣ်ခါန့ၣ်နီၤ ဒ်သိးကစီၤပၤဟ့ၣ်လီၤတၢ်ကလုၢ်အသိးဒီး ဘၣ်ဘီၣ်လီၤတဘိလီၤဒီး အဝဲဘီၣ်လီၤဝဲဒၣ်တဘိန့ၣ် အဝဲဘီၣ်လီၤဝဲဒၣ်တဘိလီၤဒီး ဒ့ဝဲဒၣ်တထံၣ်န့ၣ် သီၣ်က့ၣ်နူက့ၣ်နၢ်တထံၣ်န့ၣ် ကစီၤပၤတဲဘၣ်လံ, ဘၣ်လံ ဘၣ်လံ, ကတယာ်ဘၣ်လံ, ကဲကဲကဲ ခုၣ်ထံလၢ် နစးထီၣ်ဒ့စၢ်တဘျီဒီးနၤ. ဖဲန့ၣ်ခါန့ၣ်မးဒီး ခုၣ်ထံလၢ်တဲဝဲဒၣ်ကဲနီၤ မ့ၢ်ဒ်န့ၣ်အီၤဒီး မၢပှၤသီၣ်ပှၤသဲနီတဂၤတဂ့ၤ, ဒ်သိးကစီၤပၤကနၣ်ကဘၣ်သူၣ်ဘၣ်သးအဂီၢ်န့ၣ် အဝဲဒၣ်ယကဒ့နၤလၢယကနၤလီၤ. ဖဲန့ၣ်ခါန့ၣ်မးဒီး ပှၤခုၣ်ထံလၢ်စးထီၣ်ဒ့ဝဲဒၣ်ဒီး အတနၢ်ပျံၤလၢအယီၤက့ၤခံဘိပၠးတခါန့ၣ်ဒီး ဒ့ထီၣ်ဘၣ်ဒီး တၢ်ကဲဝဲလီၤဒီး ထိၣ်ဖိလံၣ်ဖိသ့ၣ်တဖၣ်န့ၣ် ပှ့ၤသီၣ်ပၠးလီၤန့ၣ်နီၤ. ပှၤကစီၤပၤကနၣ်ထံၣ်ဒီးတၢ်ဘှ့ၣ်တၢ်ဘှီၣ်ပၠးန့ၣ် ပှၤတသီၣ်ပှၤတသဲ ကစီၤပၤဘံၣ်လီၤပၠးမဲာ်ကနၣ်တထံၣ်ဃီန့ၣ်နီၤ အတၢ်နုာ်လီၤလၢအနၢ်ကုပူၤ, နုာ်လီၤလၢနၢ်ကုပူၤန့ၣ်နီၤ ဘၣ်သူၣ်ဘၣ်သးနုာ်လီၤကဒါလၢသးပူၤလီၤဒီး ပှၤဒ်သိးတၢ်ကလုၢ်သ့ၣ်တဖၣ်န့ၣ် ဟးစံၣ်လၢဖံးညၣ်ထံကျါလၢသွံၣ်လၤသ့ၣ်မနုၤလီၤဒီး ပှၤကစီၤပၤဘၣ်သူၣ်ဘၣ်သးလီၤဒီး ကစီၤပၤတဲဘၣ်လံ, ဘၣ်လံ, လီၤတံၢ်လံနီၤ လၢမုၢ်နၤခီ ယကနၣ်ဝဲဒၣ်တၢ်ကလုၢ်လၢပှၤဒ့တနၢ်သီၣ်ဒီး မ့ၢ်ဝဲဒၣ်နၤလီၤ ခုၣ်ထံလၢ်ဧၢ. ခဲခါအံၤဒုး မ့ၢ်ဘၣ်တဲတတီဒီး ပှၤလၢအမၤနၢၤ ပှၤလၢအမၤနၢၤတၢ်ဖဲ ပှၤဒိပြၢတနၢ်တဘျီအံၤဒုး မ့ၢ်ဝဲဒၣ်နၤန့ၣ်လီၤနီၤ. ဖဲန့ၣ်ခါဒီး ဖါသုးဘိဒုးတဲဝဲဒၣ် ယၤဒုးလွဲၤလံ ဘျီညါဒုး. ဖဲန့ၣ်ခါန့ၣ်မးဒီး ဖါသုးဘိကိးကးဝဲဒၣ်လၢအကစံၣ်ဧါ, ကိးကးဝဲဒၣ်လၢအကစံၣ်လီၤဖဲကစီၤပၤနူၢ်တထံၣ်ဃီန့ၣ် ကစီၤပၤတဲဝဲဒၣ်အပျဲၢ်ဖိသ့ၣ်တဖၣ်န့ၣ် ကဲကဲကဲ ဖီၣ်ဃာ်ဝၤတဂၤန့ၣ် ပျဲစံၣ်နီတစဲးတဂ့ၤ, ပျဲစံၣ်နီတစဲးတဂ့ၤ. စးထီၣ်ဖဲန့ၣ်ဘျီန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ် ကွၢ်ဝဲဒၣ်လံနီၤ ဆိကမိၣ်ဒုး ကစီၤပၤကဆၢတဲာ်တၢ်ကလဲၣ်နၤ. ဖဲန့ၣ်ခါန့ၣ်ဒီး ကစီၤပၤတဲဝဲဒၣ် ပှၤကမျၢၢ်ဖိသ့ၣ်ဧၢ, ခဲခါအံၤဒုးသုကနၣ်ဒုးသုတယာ်ကဘၣ်လီၤနီၤ. ပှၤလၢအဒ့တနၢ်ဘၣ်မိၢ်မိၢ်နီၢ်နီၢ်န့ၣ် မတၤတဂၤလဲၣ်နၤ. ဖဲန့ၣ်ခါန့ၣ်မးဒီး ပှၤတဝီဖိသ့ၣ်တဖၣ်န့ၣ် နဲၣ်ဃီၤစုဝဲဒၣ်လၢ အဝဲဒၣ်ခုၣ်ထံလၢ်အိၣ်ခဲလၢာ်လီၤ. တၢ်အဃိသတးန့ၣ်ဒီးကဲ မ့မ့ၢ်လၢပှၤလၢအဒ့တနၢ်တသ့ဘၣ်န့ၣ် ဖဲလဲၣ်တဂၤဂၤလဲၣ်ဒီး ပှၤတဝီဖိနဲၣ်ကဒါဝဲဒၣ်လၢဖါသုးဘိအိၣ်ခဲလၢာ်ခဲဆ့န့ၣ်လီၤနၤ. ဖဲန့ၣ်ခါန့ၣ်ဒီး ကစီၤပၤန့ၣ်တဲဝဲဒၣ် ဖါသုးဘိ နအဲၣ်ဒိးတဲတၢ်တမံၤမံၤဒံးဧါ, ပှၤလၢအဒ့တနၢ်သ့န့ၣ် မတၤတဂၤလဲၣ်န့ၣ် နအဲၣ်ဒိးတဲတၢ်တမံၤဒံးဧါ. ဖဲန့ၣ်ခါဒီး ဖါသုးဘိန့ၣ်တဲဝဲဒၣ် ယအဲၣ်ဒိးတဲဝဲယၤ ကစၢ်စီၤပၤ, တဲထီၣ်တထံၣ်ဃီ. ဖဲန့ၣ်ခါန့ၣ် အဝဲတဲဝဲဒၣ် မ့ၢ်ဘၣ်တဲတတီ ခုၣ်ထံလၢ်ဟဲပြၢတဘျီအံၤ တမ့ၢ်အပြၢလၢစံကၤဘၣ်, နကွၢ်အတၢ်ဟဲဒီးထိၣ်ဖိလံၣ်ဖိ ဟဲပၠးဒီးပှၤဂဲၤကရံၣ်, တၢ်ဃိသတးန့ၣ် ယပြၢအီၤကနၢၤဝဲလဲၣ်. လဲၤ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  နကတဲတၢ်ယဲန့ၣ်ဧါ, ပှၤဝဲဒၣ် ပှၤကဲလၢနသရၣ်, န့ၣ်နကဲန့ၢ်ပှၤပျဲၢ်လီၤ. တၢ်ဃိသတးန့ၣ် နပြၢနသရၣ်ကနၢၤဝဲလဲၣ်. နတဲလၢပှၤဟ့ၣ်လီၤနၤတၢ်ကူၣ်ပီညါခဲလၢာ်, လၢဘၣ်အံၤ ပှၤတၢ်ကူၣ်ပီညါလၢပှၤတထုးထီၣ်ဘၣ်န့ၣ် အိၣ်တဘျုးကွဲးညါ, နဲဒၣ်န့ၣ်နဘူၣ်တၢ် နနၢၤတၢ်ယၤအံၤ ခဲခါအံၤမၤသးဒ်လဲၣ်, နတလိၣ်တဲအါတၢ်ဘၣ်. ကဲပျဲၢ်ဖိသ့ၣ်, ပှၤတဂၤအံၤဒ်သိးတၢ်ကလုၢ်အိၣ်ဘၣ်အသိးန့ၣ် လဲၤမၤဝံၤက့ၤ လဲၤမၤကတၢၢ်အံၤန့ၣ် အတၢ်ဖံးတၢ်မၤစဲးဖိ. ဖဲန့ၣ်ခါန့ၣ်မးဒီး ကစီၤပၤပျဲၢ်ဖိသ့ၣ်တဖၣ်န့ၣ် မူၤထီၣ်ဝဲဒၣ်ဖါသုးဘိဒီး လဲၤကိးဝဲဒၣ်လၢ ပှၤစံၣ်ညီၣ်ပှၤမၤသံတၢ်အလီၢ်န့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ကစီၤပၤတဲဝဲဒၣ် ခုၣ်ထံလၢ်ဧၢ, ပှၢ်နၤ နၤဒုးနကဲဝဲဒၣ်ပှၤတဂၤလၢ မၤဘျါဝဲဒၣ်ယတၢ်ဆါ, တၢ်ဃိသတးန့ၣ် နကြၢးလၢဘၣ်အဲၣ်ဘၣ်ဒီးယဖိမုၣ်သဒါန့ၣ်လီၤ. ဖဲန့ၣ်ခါန့ၣ်ဒီး ကစီၤပၤဖိမုၣ် ကစီၤပၤန့ၣ် ကိးထီၣ်ဝဲဒၣ်အဖိမုၣ်သဒါန့ၣ်လီၤ. အဖိမုၣ်သဒါဟဲထီၣ်ညါဒီး အဖိမုၣ်သဒါဟဲထီၣ်ညါန့ၣ်နီၤ လၢအကပၤန့ၣ် အပျဲၢ်မုၣ်ယဲၢ်ဂၤ, လၢအကပၤဝဲတကပၤန့ၣ် အပျဲၢ်မုၣ်ယဲၢ်ဂၤ. ဖဲန့ၣ်ခါန့ၣ်နီၤ ပှၢ်တဝီဖိသ့ၣ်တဖၣ်န့ၣ်ဒၣ် တထံၣ်ဘၣ်ကစီၤပၤအဖိမုၣ်သဒါနီတဘျီဧါ. တုၤလၢထံၣ်ဘၣ်ကစီၤပၤဖိမုၣ်သဒါဒ်နီၤ ဒီးအတၢ်လီၤအဲၣ်လီၤကွံတၢ်ဒုးနီၤ ခိၣ်သၣ်ခံဆိၣ်ဒီးဖးထီဖးထီလီၤအဲၣ်လီၤကွံနီၤ. ဖဲန့ၣ်ခါဒီးခုၣ်ထံလၢ်ကွၢ်ဝဲဒၣ်ဒီး ဒီးတၢ်လီၤအဲၣ်မးတပှၢ်ကတၢၢ်ဒီး မ့ၢ်ဘၣ်တဲတတီတကြၢးလၢယၤမုၢ်နီၤ. ဖဲန့ၣ်ခါန့ၣ်မးဒီး ကဲ ကစီၤပၤတဲထီၣ်ဝဲဒၣ် ခုၣ်ထံလၢ်, ယဖိမုၣ်သဒါဒုးကဲပှၤတဂၤအံၤလီၤ, နအဲၣ်ဒိးတဲတၢ်တမံၤမံၤဒံးဧါ. ကစၢ်စီၤပၤဧၢ, မ့ၢ်ဘၣ်တဲတတီနဖိမုၣ်တဂၤအံၤ ဒိၣ်တၢ်ဂ့ၤဒိၣ်တၢ်ဝါတၢ်မးနီၤ, မ့ၢ်တဲတတီန့ၣ်တကြၢးလၢယၤဘၣ်နီၤ. အဝဲဒၣ်နမ့ၢ်အဲၣ်ဒိးဆီတလဲ နတၢ်ဖျဲဒ်သိးလၢ နတၢ်စံၣ်ညီၣ်နတၢ်ဆၢတဲာ်သ့ၣ်မနုၤ နဆီတလဲသ့လီၤ. ဖဲန့ၣ်ခါန့ၣ်မးဒီးကစီၤပၤတဲဝဲဒၣ် သ့ဝဲလဲၣ် သ့ဝဲလဲၣ်, ယတၢ်ဆၢတဲာ်လၢပှၤလၢအနၢၤဘၣ်အဲၣ်ဒီး ယဖိမုၣ်သဒါဒီးဘၣ်အဲၣ်လီၤ, နဆဲးလဲၣ်လီၤနကံၢ်ပူၤတဂ့ၤနီၤ, ယကမၢပှၤမၤသံနၤဒ်သိးဖါသုးဘိက့ၤ. ဖဲန့ၣ်ခါဒီး ဖါခုၣ်ထံလၢ်အီၤဒုး ယသံတန့ၢ်ဘၣ်, ယအိၣ်လၢယမိၢ်မဲာ်တထံၣ်ကျဲဘၣ်တဂၤန့ၣ်လီၤ. ဖဲန့ၣ်ခါန့ၣ် နတဘၣ်ကိၢ်တၢ်နီတမံၤဘၣ်. တုၤလၢနမ့ၢ်အဲၣ်ဘၣ်လၢယဖိမုၣ်သဒါဘျီန့ၣ် နဟးက့ၤအိၣ်ဒီးနမိၢ်လၢယနူၢ်ပူၤအံၤသ့ဝဲဒၣ်ကစီဒီန့ၣ်လီၤ. ပှၤနၤပကတဲမးလၢအချ့ဘျီဒီးလၢခံဘျီန့ၣ်နီၤ ကစီၤပၤဒုးအိၣ်ဃုာ်ဝဲဒၣ်ခုၣ်ထံလၢ်ဒီးအဖိမုၣ်သဒါန့ၣ်လီၤ. မ့မ့ၢ်လၢခုၣ်ထံလၢ်အမိၢ်အီၤဒီးကစီၤပၤလဲၤကိးန့ၢ်အီၤဘျီဒုန့ၣ်နီၤ ဟဲက့ၤပာ်ဝဲဒၣ်အီၤလၢနူၢ်ပူၤန့ၣ်လီၤ. ဒီးဖိမုၣ်ခံဂၤန့ၣ် ပှၤပာ်ဝဲဒၣ်အီၤကကနနၤနၤ ဘၣ်န့ၣ်ဒုး အီၣ်ဘၣ်သမနၤဝံၣ်ဝံၣ်ဘဲဘဲ, အီၣ်ဘၣ်ဝဲသ့ၣ်မနၤကကနနၤဒီး အိၣ်ဝဲဒၣ်ဒီးဆူၣ်ဆူၣ်ချ့ချ့ကကနနၤန့ၣ်လီၤ. ဖဲန့ၣ်ခါန့ၣ်မးဒီး မ့မ့ၢ်လၢခုၣ်ထံလၢ်ဟီဒုန့ၣ်နီၤ ကဲထီၣ်ကစီၤပၤအမၤဘျီဒီး ပှၤဒုးကူဒုးကၤထီၣ်ဒီးကစီၤပၤအကူကၤဒီး ပှၤဖြါညါကပြုၢ်ကပြီၤယါနီၤ. တၢ်တနံၤန့ၣ်နီၤ အဝဲဒၢးထီၣ်ဝဲဒၣ်ကသ့ၣ်ဘျီဒီး ကိးထီၣ်ဝဲဒၣ်ဒီးအပျဲၢ်အဂၤ 20 30 ဘျီဒီး လဲၤဝဲဒၣ်လၢပှၢ်ပူၤလၢဖုယသ့း အထံၣ်လိာ်သးလၢဖုယသ့းအလီၢ်န့ၣ်လီၤနီၤ. လဲၤဘျီဒုန့ၣ်နီၤ ဒ့ထီၣ်ဝဲဒၣ်တနၢ်န့ၣ် ဒ့ထီၣ်ဝဲဒၣ်တနၢ်ဘျီဒီး ထိၣ်ဖိလံၣ်ဖိသ့ၣ်ပနၢ်ဒီး ဟဲကွၢ်ဟဲပှ့ၤဟဲအုၣ်အုယၢၤထီၣ်ထါဘျီဒီး တကၠိဘျီန့ၣ် ဖုယသ့းန့ၣ်ဟဲတုၤန့ၣ်လီၤနီၤ. ဖဲန့ၣ်ခါဒီး အဝဲတဲဝဲဒၣ်ဖုယသ့း ဖုဧၢ, တၢ်ဘျုးနၤဖးဒိၣ်ကံလီၤ. မ့တမ့ၢ်လၢနၤဘၣ်ဒုနီၤ ယတမၤနၢၤတၢ်ဘၣ်. တဘၣ်ကိၢ်တၢ်နီတမံၤဘၣ်ဖုတဲနီၤ. တၢ်ဒီးမဟီဒီး ဖုဟဲထံၣ်လိာ်သးလၢနၤဒီး ခဲခါအံၤဒု လီၢ်ခံကတၢၢ်တဘျီက့ဒီး ဆူညါတနံၤဒု ဖုနၤအံၤကဘၣ်လဲၤဒီးဆူတၢ်လီၢ်အဂၤန့ၣ်လီၤနီၤ. ဖဲန့ၣ်ခါန့ၣ်နီၤ ဖါခုၣ်ထံလၢ်န့ၣ် ဘါလီၤဝဲဒၣ်ဖုယသ့းဝံၤဘျီဒုန့ၣ်နီၤ ဖုယသ့းလီၤမၢ်ဘျီဒီး အဝဲသ့ၣ်ဟဲက့ၤကဒါလၢအနူၢ်ပူၤန့ၣ်လီၤနီၤ. ဒ်သိးလၢခံတနံၤဘျီန့ၣ်နီၤ ခုၣ်ထံလၢ်န့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢကစၢ်စီၤပၤအိၣ်န့ၣ် အဝဲဒၣ်ပၢ်ကစၢ်စီၤပၤဧၢနီၤ, တၢ်တနံၤညါအံၤန့ၣ်နီၤ အဝဲဒၣ် နဖိမၤ ဒ်သိးအဝဲဒၣ်နဖိမၤသဒါလၢအကဲဝဲဒၣ်ယၤတဂၤအံၤနီၤ, မိၣ်သးက့ၤဟးဘၣ်သးလၢဖှံစၢ်တဝီမး, တၢ်ဃိသးန့ၣ်ဒီးမ့ၢ်နဟ့ၣ်အခွဲးတသ့ဧါနၤ. တဘၣ်တၢ်နီတမံၤဘၣ် ဖိမၤဧၢနီၤ, နမ့ၢ်အဲၣ်ဒိးက့ၤဟးလၢ နမ့ၢ်အဲၣ်ဒိးက့ၤဟးလၢနဖှံစၢ်တဝီဒု နက့ၤသ့ဝဲ, တၢ်မုၢ်ခီဒု ပျၢ်က့ၤနၤတဂၤဒုတသ့ဘၣ်. ယကဘၣ်လဲၤပျးနခံယ့ၤ, မ့ၢ်ဘျီဒီး နကဘၣ်လဲၤကိးဒီးယဖိမုၣ်ယ့ၤ, နကဘၣ်က့ၤကိးဒီးနမိၢ်သ့ၣ်မနုၤက့ၤ. ဒီးကစၢ်စီၤပၤကွၢ်လၢအသးလီၤယါ, မ့ၢ်အဲၣ်ဒိးလဲၤဟးဘၣ်သးလၢ အဝဲဒၣ် ကတဝီ လၢဖှံစၢ်တဝီဒီးနလဲၤသ့လီၤနီၤ. စးထီၣ်ဖဲန့ၣ်ဘျီဒုန့ၣ်ဒီး ပှၤလၢခံတနံၤလီၤန့ၣ် ကတဲာ်ကတီၤတၢ်ဒီးသုးမုၢ်သံၣ်ဘိဒီးခ့ဒီးပှၤဒီးကသ့ၣ်ဒီးကဆီနၤဧၢ ယါန့ၣ် မ့မ့ၢ်လၢကဆီတဒုအပျိၢ်ခိၣ်န့ၣ်နီၤ, အိၣ်ဝဲဒၣ်ဒီး ခုၣ်ထံလၢ် ဒီးကစီၤပၤဖိမုၣ်သဒါ, မ့မ့ၢ်လၢကဆီဝဲတဒုအပျိၢ်ခိၣ်န့ၣ် အိၣ်ဝဲဒၣ်ဒီးခုၣ်ထံလၢ်အမိၢ် ဒီးခုၣ်ထံလၢ်အပၢ်ကစၢ်စီၤပၤန့ၣ်လီၤ. ကန့ၣ်ထွဲအီၤခီၣ်ဘျီဒီးလဲၤဝဲဒၣ်လၢ အဝဲဒၣ်ခုၣ်ထံလၢ်ဖှံစၢ်တဝီန့ၣ်လီၤ. ဝါလဲၤတုၤလၢတဝီကတီၢ်ဘျီဒီး ပှၤတဝီဖိတဖၣ်န့ၣ်ဒီးထံၣ်ဝဲဒၣ်လၢ ဝ့ၢ် ကစၢ်စီၤပၤဟဲလီၤမုၢ် ဒီးကသ့ၣ်ဒီးကဆီအူထီၣ်မျိာ်အူထီၣ်ကွဲၤအူထီၣ်မနၤကယၢ်ပာ်ဒီး က့ၤက့ၤတဲလီၤဝဲဒၣ်လၢတဝီပူၤန့ၣ်နီၤ. ဝ့ၢ် လၢဘၣ်န့ၣ် ကစၢ်စီၤပၤဟဲလံ, ကစၢ်စီၤပၤဟဲလံနၤဧၢ, တစီၤပၤဒီးတထံၣ်ဟဲလၢပတဝီနီတဘျီဒီး တၢ်တဘျီညါဟဲဒီးလီၤဆူၣ်လီၤဆီရၤလံနၤ. ဟဲဟဲတစဲးဖိဘျီဒီး ပှၤမၤလီၤန့ၢ်အသုလီၢ်အသုကျဲသ့ၣ်မနၤ ကကနနၤဘျီန့ၣ်နီၤ. တချုးကစီၤပၤသ့ၣ်တဖၣ်န့ၣ်စံၣ်လီၤဒံးဘၣ်ခါန့ၣ် အပျဲၢ်သ့ၣ်တဖၣ်န့ၣ်လၢ ဘၣ်ဝံသုးကစီၤပၤလၢနီၣ်ဝံသုးသ့ၣ်တဖၣ်န့ၣ် လဲၤရဲၣ်လီၤဘၣ်သးလၢ ကစီၤပၤကဘၣ်ဆ့ၣ်နီၤအလီၢ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီးတကၠိဘျီန့ၣ်နီၤ ကစီၤပၤလဲၤစံၣ်လီၤဘျီဒီး ကစီၤပၤဆ့ၣ်နီၤ, ကစီၤပၤဆ့ၣ်နီၤမ့ၢ်ဘျီဒီးတကၠိဘျီန့ၣ်နီၤ အဝဲဒၣ် ခုၣ်ထံလၢ်အမိၢ်ဟဲစံၣ်လီၤအံၤလံ. ခုၣ်ထံလၢ်အမိၢ်ဟဲစံၣ်လီၤဘျီဒီး ပှၤတဝီဖိသ့ၣ်တဖၣ်န့ၣ်ကွၢ်ဝဲဒၣ် အံၤဟ့ၣ် တၢ်မုၢ်ပှၢ်တဂၤလီၤဃာ်လၢပသ့ၣ်ညါအီၤဟီမုၢ်. ဖဲန့ၣ်ခါန့ၣ် အတၢ်မဲာ်တထံၣ်ကျဲဘၣ်ဒီးလဲၤ ပှၤလဲၤမူအီၤဘျီဒီးလဲၤဆ့ၣ်နီၤဖဲကစီၤပၤကပၤန့ၣ် တစ့အိၣ်ဘျီန့ၣ်နီၤ ကစီၤပၤဖိမုၣ်ဟဲလီၤ, ကစီၤပၤဖိမုၣ်ဟဲလီၤဘျီဒုန့ၣ်နီၤ တတးအိၣ်ဘျီန့ၣ်နီၤ ခုၣ်ထံလၢ်န့ၣ်ဟဲလီၤလံ. ခုၣ်ထံလၢ်ဟဲလီၤဘျီဒုဒီး ပှၤကွၢ်ဝဲဒၣ်ကစီၤပၤမၤတဒါတဂၤဒိၣ်တၢ်ဂ့ၤရၤလံနီၤ. ဖဲန့ၣ်ခါန့ၣ်မးဒီး ခုၣ်ထံလၢ်န့ၣ်တဲဝဲဒၣ်, ကဲနီၤ ယဟဲလၢသုတဝီတၢ်တနံၤညါ မ့ၢ်သုသ့ၣ်ညါဧါ. ဖဲန့ၣ်ခါန့ၣ်နီၤ တဝီသးပှၢ်ဒီးပှၤတဝီဖိသ့ၣ်တဖၣ်န့ၣ်တဲဝဲဒၣ်, ကစၢ်စီၤပၤဧၢ ပတသ့ၣ်ညါဘၣ်နၤ လၢမနုၤအဃိလဲၣ်နၤ မ့ၢ်ဘၣ်တဲတီတီန့ၣ်, ကဲ လၢမနုၤအဃိလဲၣ်န့ၣ် သုကွၢ်ထံစါယၤမ့ၢ်ထံ သုတသ့ၣ်ညါယၤနီတဂၤဂၤယၤနၤ ဖဲန့ၣ်ခါန့ၣ်မးဒီး တဝီသးပှၢ်န့ၣ် ကွၢ်ထံ ကွၢ်ထံ ကွၢ်ထံဘျီဒီး လီၤဃာ်လၢယသ့ၣ်ညါနၤနၤ, နၤန့ၣ်ခုၣ်ထံလၢ်တမ့ၢ်ယၤ. တဝီသးပှၢ်တဲကဲန့ၣ်ဘျီဒီး မ့ၢ်ဝဲယၤ တဝီသးပှၢ်ဧၢ, ယၤအံၤခုၣ်ထံလၢ်လီၤနၤ. ဖဲန့ၣ်ခါန့ၣ်မးဒီး ခုၣ်ထံလၢ်အတကိးတဖၣ်န့ၣ် ဟဲထီၣ်ဘျီဒုဒီး ပှၤကစီၤပၤပျဲၢ်သ့ၣ်တဖၣ်န့ၣ် ဖီၣ်တံၢ်ဃာ်အီၤနၤဧၢ. ဖဲန့ၣ်မးဒီး ခုၣ်ထံလၢ်ဟ့ၣ်လီၤတၢ်ကလုၢ်လၢ ပျဲၢ်အသုသ့ၣ်ဟဲဒၣ်ဝဲနၤ. ဖဲန့ၣ်ခါန့ၣ်မးဒီး ပှၤဟဲချံးလီၤခီၣ်လၢခုၣ်ထံလၢ်ခီၣ်ထံးဘျီဒီး ဒီးခုၣ်ထံလၢ်ဧၢ, နကဲထီၣ်ဒီးလၢကစီၤပၤအမၤသဒါဒီးဆံးဂ့ၤလဲၣ်နၤ. ဒီးယကဲထီၣ်အမၤသဒါန့ၣ် မ့ၢ်ဘၣ်တဲတီတီဒီးလၢ ယဒ့တနၢ်သ့အဃိန့ၣ်လီၤမုၢ်နီၤ. ဘၣ်မနုၤအဃိလဲၣ် တၢ်လၢတနၢ်န့ၣ် ကဲဝဲဒၣ်ပှၤကညီလုၢ်လၢ်ထူသနူတၢ်ဒ့တၢ်အူတမျိုးက့. အဃိသတးန့ၣ်ဒီး မ့ၢ်ဘၣ်တဲတီလၢတနၢ် ယဒ့တနၢ်သ့အဃိန့ၣ်ဒီး ယကဲထီၣ်ဘၣ်ဝဲဒၣ်လၢကစီၤပၤအမၤသဒါန့ၣ်လီၤနီၤ. အဝဲတဲပၠးက့ၤဝဲဒၣ်တၢ်ဂ့ၢ်တၢ်ကျိၤလၢ လဲၤခီဖျိဒၣ်ဝဲဒၣ်တဆီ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 ဘျီဒုန့ၣ်ဒီး တဲဝဲဒၣ်ဝံၤဘျီဒီး အတဲဝဲဒၣ်အတကိးတဖၣ်န့ၣ်, ဒ်သိးယအၢၣ်လီၤဘၣ်သုန့ၣ်မး ယတဲသုဝံၤလံယၤ, ယမ့ၢ်ကဲဒိၣ်ထီၣ်ဘျီန့ၣ် ယကဟးက့ၤလၢသုအိၣ်ယၤ, ခဲခါအံၤန့ၣ် ယဟးက့ၤဟးလၢသုအိၣ်လီၤမုၢ်. သုတဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, သုတဝီတဖျၢၣ်အံၤန့ၣ် ယကကွၢ်ထွဲက့ၤသုခဲလၢာ်ခဲဆ့န့ၣ်လီၤနီၤ. စးထီၣ်တၢ်တနံၤန့ၣ်ဝံၤဘျီန့ၣ်နီၤ ကစီၤပၤ ဒီးခုၣ်ထံလၢ် ဒီးအဖိမုၣ်သဒါ ဒီးဝဲဒၣ်ခုၣ်ထံလၢ်အမိၢ်က့ၤထီၣ်ကဒါလၢနူၢ်ပူၤလၢာ်ကၠီပျီန့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ အဝဲသ့ၣ်အိၣ်ဘၣ်ဝဲဒၣ်ဘီၣ်ဘီၣ်ညီညီနီၤ, ပှဲၤဒီးတၢ်အဲၣ်တၢ်ကွံ ပှဲၤဒီးတၢ်အိၣ်ဆူၣ်အိၣ်ချ့ဘျီဒီး အိၣ်မုာ်ဆိးပၢၤဘျီန့ၣ် ကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤ. ကဲနီၤ အဝဲအံၤမ့ၢ်ဝဲဒၣ် ဖိၣ်ဃဲခုၣ်ထံလၢ်ဒီးကစီၤပၤလၢအကနၣ်တနၢ်အကလုၢ်မုာ် အပူဒုကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤနီၤ. တမံၤဂ့ၤတမံၤဒု ပှၤတဲပၠးဒု ယတိၢ်နီၣ်ဘၣ်ပှဲၤပှဲၤဒီး ယတဲစၢၤသုပှဲၤပှဲၤအံၤလီၤနီၤ. မ့ၢ်ဘၣ်လၢသုကနၣ်ဝံၤလံ ယတဲဒီးမ့ၢ်တဘၣ်ဒီဘၣ်ဒီး ဃ့ဝံသးစူၤဆိသုကိးဂၤဒဲးန့ၣ်လီၤနီၤ. ကဲ တမံၤဂ့ၤတမံၤဂ့ၤနီၤ ဒ်သိးယဆၢဂ့ၤဆၢဝါတ့ၢ်သုလၢညါအသိးန့ၣ် ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.